August အမုၢ်ခိၣ်ထံ မၤသဘှံးပသး ဖဲတၢ်မၤပှၤဒူပှၤဃိ မုၢ်နံၤ သ့ၣ်နီၣ်က့ၤစီၤပၤအူကၠံ ဒီးသိၣ်ဒူတဖၣ် ဒုးလီၤမဲာ်ထံဝံၤက့ၤသုကိးဂၤ ထံကီၢ်ဒီးတၢ်သဘျ့လီၤ ပှၤကလုာ်တၢ်ထူၣ်ဖျဲး တၢ်ကလုၢ်သုဟ့ၣ်လီၤသုဝဲလံ တနံၤအံၤဂံၢ်ထီၣ်ဒွးဒီး သုတၢ်အဲၣ်သုတၢ်မၤလိ ဆှၢလီၤခိၣ်က့ၤသုတၢ်ယူးယီၣ်လံ. အိ ကီၢ်ခိၣ်သးဘိ အိ သိၣ်ဒူသ့ၣ်ဧၢ, သုဘၣ်ဆၣ်ကတိၤတၢ် ဆူပဝဲကိးဂၤ ထီဘိကသ့ၣ်နီၣ် ထီဘိကယူးယီၣ် သုသးကံၢ်ဆၢန့ၣ် လီၤလၢပလိၤကိးဂၤ. ကညီအိၣ်ကကွဲၢ်အါမး ထဲတကကွဲၢ်မ့ၢ်ပဆၢတၢ် ကီၢ်သူလ့ၤအံၤကန့ၢ်က့ၤယဲလံ. ပမ့ၢ်အဲၣ်ပှၤဒူပှၤဃိ ဘၣ်တိၢ်န့ၢ်အတၢ်မၤလိ အိၣ်အကျဲမၤလၢပှဲၤအတၢ်တိာ်ပာ် ကညီဖိအစုကဝဲၤ ဘၣ်အိၣ်လၢကညီစုပူၤ တၢ်ပာ်လီၤစုကဝဲၤ ကတိၤတဂ့ၤ. ကညီဖိအဘူၣ်အတီၢ် ကညီကဘၣ်စံၣ်ညီၣ်ဒၣ်ဝဲ ကညီကီၢ်ဟီၣ်ခိၣ်ကဘၣ်ပာ်ကဲ အိ ကီၢ်ခိၣ်သးဘိ အိ သိၣ်ဒူသ့ၣ်ဧၢ, ဘၣ်ဆၣ်ကတိၤ ဆူပဝဲကိးဂၤ သးပ့ၤနီၣ်တသ့ ထီဘိကယူးယီၣ် သုသးကံၢ်ဆၢန့ၣ် လီၤလၢပလိၤကိးဂၤ. ဟါလၢအဂ့ၤကိးဂၤဒဲးနီၤ ဒီပုၢ်ဝဲၢ်သ့ၣ်တဖၣ်နီၤ လၢကီၢ်အမဲရကၤမ့ၢ်ဂ့ၤနီၤ လၢဟီၣ်ခိၣ်ချၢဒီဘ့ၣ်မ့ၢ်ဂ့ၤနီၤ ဒီးပဝဲန့ၣ်ဆၢဂ့ၤဆၢဝါသု ဒီးတဟါညါအံၤ ပဝဲလၢကီၢ်အမဲရကၤကညီ အဝဲန့ၣ်ကရၢနီၤ လၢ Karen Organization of America နီၤ ပအိၣ်ဒီးတၢ်ရဲၣ်တၢ်ကျဲၤတခါလၢပဟူးဂဲၤရဲၣ်ကျဲၤဝဲဒၣ်လၢ အဝဲန့ၣ်မၤထူရၤအမုၢ်နံၤ ပအိၣ်ဒီးတၢ်တဲသကိးနီၤ အဝဲန့ၣ်တၢ်တၢၣ်ပီၣ်သကိးနီၤ ဘၣ်ဃးပကိးလၢအဝဲန့ၣ် panel discussions တခါနီၤ ဘၣ်ဃးလၢ မၤထူရၤအဂ့ၢ်အကျိၤမ့ၢ်ဂ့ၤနီၤ ဒီးအဝဲန့ၣ်ဘၣ်ဃးလၢပပှၤကလုာ်နီၤ ပမ့ၢ်ကွၢ်လၢပ discussion topic နီၤ အခိၣ်တီန့ၣ် ပတဲအီၤလၢ အဝဲန့ၣ် diaspora Karen community နီၤ ခီပညီန့ၣ် remembering the Karen martyrs and promoting unity, justice and freedom နီၤ ခီပညီန့ၣ် ကညီဖိလၢ ထံချၢကီၢ်ချၢသ့ၣ်တဖၣ်နီၤ လၢတၢ်သ့ၣ်နီၣ်ထီၣ်က့ၤ အဝဲန့ၣ် မၤထူရၤ ဒီးတၢ်ဒုးဆူၣ်ထီၣ်နီၤ မၤဂ့ၤထီၣ်တၢ်ဃူတၢ်ဖိးနီၤ တၢ်ဒုးအိၣ်ထီၣ်တၢ်ဃူတၢ်ဖိး ဒီးတၢ်တီတၢ်တြၢ် ဒီးတၢ်သဘျ့နီၤ လၢကညီဖိသ့ၣ်တဖၣ်အဝဲန့ၣ်အဂီၢ်နီၤ ဒီးလီၤဆီဒၣ်တၢ်ကညီဖိလၢထံချၢကီၢ်ချၢသ့ၣ်တဖၣ် ဒ်သိးအဝဲသ့ၣ်အမူဒါနီၤ အ role ဒ်သိးလၢပက promote နီၤ ပကမၤလဲၤထီၣ်လဲၤထီ ဒီးပက ဟဲစိာ်န့ၢ်ဝဲဒၣ် justice ဒီး freedom နီၤ တၢ်တီတၢ်တြၢ်ဒီးလၢ တၢ်သဘျ့နီၤ လၢပပှၤကလုာ်သ့ၣ်တဖၣ် အဝဲန့ၣ်သ့လၢကျဲဒ်လဲၣ်နီၤ အဃိန့ၣ်လၢတဟါညါအံၤဒီး ပကတၢၣ်ပီၣ်တဲသကိးတၢ် ဒီးခဲအံၤန့ၣ် ပ panelist နီၤ ပှၤလၢပ guest speakers နီၤ ပှၤလၢကကတိၤတၢ်န့ၣ် အိၣ်ဝဲဒၣ်ဃုဂၤနီၤ ခီပညီန့ၣ်လၢ အဝဲန့ၣ်ပကီၢ်အမဲရကၤ ကညီတဝၢ အဝဲန့ၣ်အခိၣ်အနၢ်သ့ၣ်တဖၣ်နီၤ အဝဲန့ၣ်အိၣ်ဝဲဒၣ် ပသရၣ်မုၣ် အဝဲန့ၣ် စၢမူနီၤ အဝဲန့ၣ်လၢ California နီၤ ဒီးအဝဲန့ၣ် Miss လၢ Bakersfield နီၤ မ့ၢ်ဒၣ်အဝဲန့ၣ် Bakersfield, California ကညီတဝၢနီၤ ပှၤဟ့ၣ်ကူၣ်ဟ့ၣ်ဖးတၢ်နီၤ ပှၤဟ့ၣ်ကူၣ်တၢ်နီၤ ဒီးခံဂၤတဂၤန့ၣ် မ့ၢ်ဝဲပသရၣ်အဝဲန့ၣ် စီၤဆၣ် Bruce နီၤ အဝဲန့ၣ်လၢ Syracuse နီၤ New York နီၤ အဝဲန့ၣ် Syracuse, New York ဒီးအဝဲမ့ၢ်စ့ၢ်ကီးဝဲဒၣ် အဝဲန့ၣ် Karen အဝဲန့ၣ် Community of Syracuse နီၤ အဝဲန့ၣ်အ chairman နီၤ ပှၤပလီၢ်ဆ့ၣ်နီၤနီၤ ဒီးလၢ သၢဂၤတဂၤနီၤ မ့ၢ်ဝဲဒၣ်ပဒ့မုၣ်နီၤ သရၣ်မုၣ်လ့လ့မူနီၤ အဝဲန့ၣ်လၢ Iowa နီၤ အဝဲန့ၣ်မ့ၢ်စ့ၢ်ကီးဝဲဒၣ် Iowa Karen Association နီၤ Iowa ကညီတဝၢနီၤ ကရၢ အဝဲန့ၣ် ပှၤပလီၢ်ဆ့ၣ်နီၤ ဒီးလၢန့ၣ်စ့ၢ်ကီးလွံၢ်ဂၤတဂၤ ပအိၣ်ဝဲပသရၣ် Jerry Tu နီၤ အဝဲန့ၣ်လၢ Indianapolis နီၤ အဝဲန့ၣ်လၢ Indiana မ့ၢ်ဝဲဒၣ် ပကိးလၢအဝဲန့ၣ် Greater Indianapolis Karen Community နီၤ ပှၤပလီၢ်ဆ့ၣ်နီၤစ့ၢ်ကီးနီၤ ဒီးယဲၢ်ဂၤတဂၤနီၤ မ့ၢ်ဝဲဒၣ်ပသရၣ်သးသမူနီၤ အဝဲန့ၣ်လၢ Nebraska နီၤ အဝဲမ့ၢ်စ့ၢ်ကီးဝဲဒၣ်အဝဲန့ၣ် KSN ပှၤပလီၢ်ဆ့ၣ်နီၤနီၤ လၢ Omaha နီၤ Karen Society of အဝဲန့ၣ် Nebraska နီၤ ပှၤပလီၢ်ဆ့ၣ်နီၤ ဒီးဃုဂၤတဂၤန့ၣ် မ့ၢ်ဝဲဒၣ်ပဒ့မုၣ် အဝဲန့ၣ်သရၣ်မုၣ်မူမူအ့နီၤ အဝဲန့ၣ်မ့ၢ်စ့ၢ်ကီးဝဲဒၣ် အဝဲန့ၣ် Karen Community Activist ဒီး အဝဲန့ၣ် Media Personality နီၤ လၢအဝဲန့ၣ် Marshall, Minnesota နီၤ ဒီးတဟါညါဒ်ပကတဲသကိးတၢ်ဂ့ၢ်ဒ်ကအိၣ်တပူၤမံၤညါနီၤ ပကတဲဘၣ်ဃးလၢမၤထူရၤအဂ့ၢ်မ့ၢ်ဂ့ၤ ဒီးတၢ်တိစၢၤမၤစၢၤပပှၤကလုာ်လၢထံလီၢ်ကီၢ်ပူၤမ့ၢ်ဂ့ၤ ဒီးအဝဲန့ၣ် တၢ်ဒုးအိၣ်ထီၣ်တၢ်ဃူတၢ်ဖိးသ့ၣ်တဖၣ်လၢပပှၤကလုာ်အကျါမ့ၢ်ဂ့ၤ အဝဲန့ၣ်လၢ ပကဘၣ်မၤဒ်လဲၣ်နီၤ ဒီးပကနီၤဟ့ၣ်လီၤသးအဝဲန့ၣ်တၢ်ထံၣ် အဝဲန့ၣ်တၢ်ပဲာ်ထံနီၤဖးနီၤ အဝဲန့ၣ်သ့ၣ်တဖၣ်နီၤ ဒီးတၢ်တခါဒီးပကစးထီၣ်ပကလဲၤဆိဝဲန့ၣ်ဆူပသရၣ်မုၣ်စၢမူမးနီၤ အဝဲန့ၣ် ဒီးတချုးလၢပစးထီၣ်ဘၣ်ဒ်သိးပတဲန့ၣ် တနံၤညါအံၤနီၤ တနံၤညါအံၤမ့ၢ်စ့ၢ်ကီးဝဲဒၣ်ကညီမၤထူရၤပှဲၤထီၣ်အဝဲန့ၣ် 72 ဝီတဝီနီၤ အဃိဒီး တနံၤအံၤမ့ၢ်စ့ၢ်ကီးဝဲဒၣ်ပအဝဲန့ၣ် တၢ်မၤလၤကပီၤစ့ၢ်ကီးနီၤ တၢ်အဝဲန့ၣ် မၤလၤကပီၤသ့ၣ်နီၣ်ဘၣ်က့ၤစ့ၢ်ကီးအဝဲန့ၣ်မၤထူရၤနီၤ လၢတနံၤအံၤနီၤ ဒီးအဝဲန့ၣ်လၢတၢ်သံကွၢ်တၢတဖျၢၣ်ဒီး ပကလဲၤဆူအဝဲန့ၣ် ပသရၣ်မုၣ်စၢမူလၢ Bakersfield, California နီၤ ဘၣ်ဃးလၢ မၤထူရၤအခီပညီနီၤ တၢ်လၢမၤထူရၤန့ၣ် အခီပညီ မ့ၢ်ဒၣ်မနုၤလဲၣ် သရၣ်မုၣ်န ရှဲပၠးပှၤတစဲးဖိကသ့ဧါ ဒ်သိးပဝဲ ပှၤသူၣ်စၢ်သးဘီၣ်လၢဆူညါတစိၤမ့ၢ်ဂ့ၤ ကသ့ၣ်ညါထွဲဝဲနီၤ, ဒီးဘၣ်မနုၤဃိလၢပမၤလၤကပီၤမၤထူရၤလဲၣ်, ဒီးတၢ်လၢမၤထူရၤန့ၣ် ပ define အီၤဒ်လဲၣ်နီၤ, ပအဲၣ်ဒိးပာ်အခီပညီဒ်လဲၣ်မး, နရှဲပၠးပှၤတစဲးကသ့ဧါ. တၢ်ဘျုး, ပှၤတကလုာ်လၢ သ့ၣ်ညါတၢ်ဘျုးတၢ်ဖှိၣ်န့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤလီၤ. အဝဲ မၤထူရၤ မ့ၢ်ဝဲ အခီပညီ မ့ၢ်ဝဲဒၣ် ပှၤဒူပှၤဃိၤလၢအဟ့ၣ်လီၤတ့ၢ်အသး လၢထံကီၢ်ဒီးပှၤတကလုာ်အဂီၢ်န့ၣ် ပစံးလၢအဝဲန့ၣ်မ့ၢ်ဝဲမၤထူရၤ, ဒီး အခီပညီလီၤတံၢ်လီၤဆဲးလၢမၤထူရၤန့ၣ် တမ့ၢ်ယိယိဖိန့ၣ် တၢ်မုၢ်ဆ့ၣ်မုၢ်ဂီၤလၢပဟ့ၣ်လီၤပသးလၢ တၢ်ဂ့ၢ်တခါခါအဖီခိၣ်ယိယိဘၣ်. မ့ၢ်ဝဲဒၣ်ပှၤတဖုလၢ ပှၤကိးလၢမၤထူရၤန့ၣ် မ့ၢ်ဝဲပှၤတဖုလၢ အဟ့ၣ်လီၤအသးသမူလၢာ်လၢာ်ဆ့ဆ့, တသးလီတၢ်နီတမံၤဘၣ်, အသးသမူအလုၢ်အပှ့ၤတသးအိၣ်လၢတၢ်နီတမံၤဘၣ်, ထဲတမံၤဧိၤန့ၣ် အသး အတၢ်ဆၢမ့ၢ်န့ၣ် ကမၤန့ၢ်က့ၤအထံအကီၢ်, အပှၤကလုာ်ကအိၣ်ဘၣ်က့ၤလၢတၢ်သဘျ့ တၢ်ခွဲးတၢ်ယာ် တၢ်ပၢလီၤသးအလၢအပှဲၤအဃိဒီး အဝဲသ့ၣ်စံးပညိက့ၤအသးသမူလၢာ်လၢာ်ဆ့ဆ့, ဒီးတကွၢ်ဝဲလၢအဘျုးအဖှိၣ်နီတမံၤဘၣ်န့ၣ် အဝဲန့ၣ်မ့ၢ်ဝဲ ပစံးလၢမ့ၢ်ဝဲမၤထူရၤဒီးပှၤဒူပှၤဃိၤန့ၣ်လီၤ. အဝဲအံၤ မ့ၢ်အလီၢ်အိၣ်ဆဲးဃဲးလၢပကဘၣ်သ့ၣ်နီၣ်ဒီးမၤလၤကပီၤအီၤထီဘိတဘိယူၢ်ဃီန့ၣ်လီၤ. မ့ၢ်တၢ်ဘျုးနီၤ လၢနရှဲပၠးပှၤ တၢ်လၢမၤထူရၤအခီပညီန့ၣ် မ့ၢ်ဒ်လဲၣ်နီၤ, ဒီးအဝဲန့ၣ်နနၢ်ပၢၢ်ဒ်လဲၣ်နီၤ, န define နီၤ နပာ်အီၤဒ်လဲၣ်. ဒီးဒ်န့ၣ်အသိး ပအဲၣ်ဒိးနၢ်ဟူစ့ၢ်ကီးလၢပသရၣ် စီၤခၠၣ် Bruce နီၤ, အဝဲန့ၣ်လၢ Syracuse, New York နီၤ, အဝဲတၢ်လၢမၤထူရၤဃီန့ၣ် သရၣ်အဝဲန့ၣ် သရၣ်ခၠၣ် Bruce န့ၣ် နကအဲၣ်ဒိး ဟ့ၣ်ပှၤအခီပညီဒ်လဲၣ်နီၤ, မ့ၢ်တၢ်ဒ်လဲၣ်တကလုာ်လဲၣ်, ပှၤမ့ၢ်ပှၤဒ်လဲၣ်တကလုာ်မးလၢပပာ်လၢအဝဲန့ၣ်မၤထူရၤလဲၣ်. ပတနၢ်ဟူနၤဘၣ် သရၣ်ခၠၣ် Bruce န တဟူဒံးဘၣ် တသီၣ်ဒံးဘၣ်န့ၣ်. ဟူဒံးဘၣ်. အဝဲလၢနနၢ်ဟူပှၤ အဝဲဝ့ၢ်ကၠီ နဘၣ်မၢအ leave ဘျီ နဘၣ်မၢဟဲက့ၤကဒါတဝီဒီး မ့မ့ၢ်ဒ်န့ၣ်န့ၣ် သရၣ်န သရၣ်ခၠၣ် Bruce န အဝဲန့ၣ်ဟဲက့ၤနုာ်လီၤကဒါတဝီကဒီးမးနီၤ, ဘၣ်ဒီးနတၢ်န့ၣ် ယဆိကမိၣ် audio က clash တၢ်ကအိၣ်တစဲးဖိ. ဖဲသရၣ်ခၠၣ် Bruce အဝဲန့ၣ် ဘှီဘၣ်က့ၤ audio အခါန့ၣ် ပကလဲၤဆူပသရၣ်အဝဲန့ၣ် Jerry နီၤ, သရၣ် Jerry လၢအမ့ၢ်ဝဲ Indianapolis နီၤ, Greater Indianapolis Karen Community အဝဲန့ၣ် chairman စ့ၢ်ကီး, အဝဲန့ၣ်လၢ သရၣ် Jerry န့ၣ် တၢ်လၢမၤထူရၤဟီန့ၣ် နအဲၣ်ဒိးပာ်ပှၤဒ်လဲၣ်တကလုာ်လဲၣ်, ခီပညီပှၤဒ်လဲၣ်တကလုာ်မးပပာ်အီၤအခီပညီ ပပာ်အီၤဒ်အမ့ၢ်မၤထူရၤသ့လဲၣ်မး. မ့ၢ်တၢ်ဘျုးလီၤ. အဲၣ်ဒိးဟ့ၣ်ဆိတၢ်ယူးယီၣ် ဆူပပှၤကလုာ်ကညီမၤထူရၤကိးဒံနီၢ်ဂၤဒဲးနီၤ, အဝဲ တၢ်လၢအဝဲ ဒ်သိးပမ့ၢ်ပှၤတကလုာ်အိၣ်ဒီးက့ၢ်ဂီၤကလုာ်လၢပှဲၤအသိးဒီး ပပာ်ကဖၢလၢပသးသ့စ့ၢ်ကီးဒီး ပအိၣ်ဒီးပမၤထူရၤသ့ၣ်တဖၣ်လီၤနီၤ. တၢ်ကတိၤမၤထူရၤတဖျၢၣ်အံၤန့ၣ် ပမ့ၢ်ကွၢ်က့ၤလၢဒ်သိးအဂံၢ်ထံးခီၣ်ဘိ ဒ်သိးလၢ ဟဲသးလၢကီၢ်လၤဝါတၢ်ကိးပီၣ် ပကိးပီၣ်ကီၢ်လၤဝါတကပၤတၢ်ကိးခံလီၤမး ဆိကမိၣ်နီၤ. အဝဲ ပမ့ၢ်ကွၢ်န့ၣ် လၢအခီၣ်ထံးခီၣ်ဘိဟဲသးအီၤဒ်လဲၤသးလၢ ဘၣ်ဃးလၢခရံာ်ဖိတၢ်စူၢ်တၢ်နာ်တကပၤ တၢ်ကိးတယၤမး ဆိကမိၣ်နီၤ. ဟဲသးလၢအခီၣ်ထံးလၢ ပှၤလၢအဝဲသူၣ်သံ ဟ့ၣ်လီၤအသးသမူလၢ အဝဲသူၣ် အဝဲတၢ်စူၢ်တၢ်နာ်လၢသူၣ်ဂ့ၢ်သးကျိၤလၢခရံာ်ဖိတၢ်စူၢ်တၢ်နာ်သ့ၣ်တဖၣ် ဘၣ်သံဒ်မၤထူရၤအသိးလၢတၢ်စူၢ်တၢ်နာ်အဖီခိၣ်မးနီၤ. ဒ်န့ၣ်အသိးပက့ၤဒုးဘၣ်ထွဲက့ၤအီၤဒီးပပှၤကလုာ် ပပှၤကညီအဝဲဒၣ်အတၢ်ဂဲၤလိာ်သ့မးနီၤ. ပခိၣ်ပနၢ်လၢပပာ်လၢ ပပာ်ပနီၣ်ဒ်မၤထူရၤသ့ၣ်တဖၣ်အသိးန့ၣ် အဝဲသ့ၣ်န့ၣ် လုၢ်ထီၣ်အသးသမူ လၢတၢ်စူၢ်တၢ်နာ် အတၢ်နာ်တခါဂၢၢ်ဂၢၢ်ကျၢၤကျၢၤဖီခိၣ်မ့ၢ်နီၤ, အတၢ်နာ်ဒိၣ်ယိာ်တခါ, အတၢ်နာ်န့ၣ်မ့ၢ်ဒ်လဲၣ်, အတၢ်နာ်န့ၣ်မ့ၢ်ဒ်သိးလၢပှၤကလုာ်ပှၤကညီန့ၣ် အဝဲကဒိးပၢလီၤဘၣ်အကစၢ်သး, အိၣ်ဒီးတၢ်စံၣ်ညီၣ်ပၢလီၤသးလၢပှဲၤ, တမ့ၢ်လၢကလုာ်ဒိၣ်စိတဖုဂ့ၤတဖုဂ့ၤ ဟဲပၢဒီး အဝဲမၤလဲၤအဝဲဒၣ်လၢ ပၢဝဲဒၣ်ပပှၤကလုာ်ဘၣ်. အဝဲအတၢ်စူၢ်တၢ်နာ်ကဲန့ၣ်အဖီခိၣ်ဒီး အဝဲတကွၢ်တၢ်လၢအဘျုးဘၣ်ဒီး လၢသးသမူဒၣ်လဲာ် ဟ့ၣ်လီၤဝဲ, ဟ့ၣ်လီၤကွံာ်အသးသမူဒၣ်လဲာ်လၢတၢ်စူၢ်တၢ်နာ်ဒ်အဖီခိၣ်အဃိန့ၣ် အဝဲပသးဘၣ်ဒ်သိးမ့ၢ်ပပှၤကလုာ်မၤထူရၤမ့ၢ်နီၤ, ပှၤဒူပှၤဃိ, ယဲဒ်ယနၢ်ပၢၢ်ဒ်န့ၣ်လီၤမ့ၢ်နီၤ. မ့ၢ် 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 တၢ်ဘျုး အဝဲန့ၣ်သရၣ် Jerry နီၤ, ခီဖျိလၢန share ပၠးန့ၢ်ပှၤနီၤ, မၤထူရၤခီပညီ, ဒီးဖဲန့ၣ်ယဆိကမိၣ်ပသရၣ်အဲၣ်မှံနီၤ, ပသရၣ် Charles Brooks လၢ Syracuse န့ၣ် New York ဟဲက့ၤနုာ်လီၤကဒါလံ, အဝဲန့ၣ်နၢ်ဟူဧါသရၣ်. နၢ်ဟူဂ့ၤဂ့ၤလီၤနၤ, သုနၢ်ဟူယၤဘၣ်. နၢ်ဟူလံ နၢ်ဟူလံ, တၢ်ဘျုးလီၤ. ဒီးဒ်န့ၣ်အသိးန့ၣ် ခီပညီန့ၣ် တၢ်လၢမၤထူရၤနီၤ, ဒ်သိးပတဲန့ၣ် ပှၤဒူပှၤဃိနီၤ, အါတက့ၢ်န့ၣ် ပမၤလၤကပီၤပှၤဒူပှၤဃိမုၢ်နံၤဒ်ပဟံးန့ၢ်လၢ ဒ်သိး အဝဲန့ၣ်ပတၢ်စံၣ်စိၤတဲစိၤဖဲပကီၢ်ခိၣ်စီၤဘၣ်အူကၠံနီၤ, အဝဲန့ၣ် ဟ့ၣ်လီၤကွံာ်အသး, ဟ့ၣ်လီၤကွံာ်အသး ဒီးပမ့ၢ်တဲဟီန့ၣ် မၤထူရၤအီၤဒ်န့ၣ် တမ့ၢ်ထဲလၢကီၢ်ခိၣ်စီၤဘၣ်အူကၠံတဂၤဘၣ်နီၤ, ပှၤ အဝဲန့ၣ်သုးဖိသံၣ်ဖိ ပှၤလၢပကတဲမးလၢ ယိယိဖိ စးထီၣ်လၢသုးဖိစံးကတၢၢ် စးထီၣ်လၢပှၤမၤသကိးတၢ်လၢအစံးကတၢၢ်နီၤ, လၢတၢ်ပၢၢ်ဆၢပူၤတုၤလၢအဒိၣ်ကတၢၢ် ဒီးပှၤလၢအဟ့ၣ်လီၤသးသ့ၣ်တဖၣ်န့ၣ် ပပာ်စ့ၢ်ကီးလၢအမ့ၢ်အဝဲန့ၣ်မၤထူရၤလီၤ. သနာ်က့န့ၣ် ပမ့ၢ်ထိၣ်သတြီၤဃီန့ၣ် တၢ်လၢပကီၢ်ခိၣ်စီၤဘၣ်အူကၠံန့ၣ် လၢအဝဲအမၤထူရၤ အတၢ်ဟ့ၣ်လီၤသးန့ၣ် အါတက့ၢ်ပှၤထံၣ်ဝဲလၢမၤသး လီၤဆီန့ၢ်ဒံးပှၤဂၤနီၤ, လီၤဆီန့ၢ်ဒံးပှၤဂၤအဃိန့ၣ် နအဲၣ်ဒိးတဲပၠးဝဲတစဲးကတဲ အဝဲဟီန့ၣ် ဘၣ်မနုၤဃိလၢအဝဲန့ၣ်လီၤဆီန့ၢ်ဒံးပှၤဂၤလဲၣ်. တၢ်လၢပကီၢ်ခိၣ်စီၤဘးအူကၠံန့ၣ်နီၤ ပမ့ၢ်တဲန့ၣ် မ့ၢ်ပှၤတဂၤလၢအကူၣ်ဘၣ်ကူၣ်သ့ဒီးအဒိၣ်ကျိၣ်ဒိၣ်စ့ ပစံးသ့လီၤ. ပှၤလၢအကူၣ်ဘၣ်ကူၣ်သ့ဒီးဒိၣ်ကျိၣ်ဒိၣ်စ့လီၤ. ဘၣ်ဆၣ်နာ်သက့ဒီး လၢအတၢ်အဲၣ်ဘၣ်ဝဲဒၣ်အပှၤကလုာ် ဒီးထံၣ်ကၠိ ဝၢ်ကၠိဖျါဘၣ်တၢ်ဆူညါလၢကကဲထီၣ်သးဒီးအပှၤကလုာ်, အဝဲသ့ၣ်ညါဝဲလၢအိၣ်လၢထံကီၢ်တဘ့ၣ်ပူၤ တၢ်အိၣ်သးဒီးတၢ်မၤသးသ့ၣ်တဖၣ်, ဒီးလၢတၢ်ဂ့ၢ်န့ၣ်အဃိန့ၣ် အဝဲအိၣ်ဒီးတၢ်တူၢ်ကီၢ်ပာ်သးမုၢ်မုၢ်နီၢ်နီၢ် လၢအဝဲကဆှၢထီၣ်လၢပှၤကညီဖိပမ့ၢ်တဲန့ၣ် ဒီတကလုာ်အခၢၣ်စး, တၢ်လၢပှၤကညီဖိန့ၣ် ပကတဲအိၣ်ဝဲတဘျုးကလုာ် တဘျုးဒူၣ်လၢအကျိၤလီၤဆီလိာ်သး, ပမ့ၢ်ဘၣ်ယၢၤထီၣ်န့ၣ် ပိကၠီၤဘှဲတီသူ နမ့ၢ်ကကွၢ်တၢ်စိတၢ်ကမီၤန့ၣ် လၢဃုာ်ဒီးဆီ ကချ့ၣ် လၢဃုာ်ဒီးဝး ဒီးနၤကၣ် တၢ်တဖၣ်န့ၣ် နမ့ၢ်ကကွၢ်လၢပှၤကညီတၢ်စိတၢ်ကမီၤလီၤတၢၤလီၤသၢနီၢ်နီၢ်န့ၣ် အဝဲသ့ၣ်တဖၣ်န့ၣ် န့ၣ်မ့ၢ်ဒၣ်ပှၤဟဲလီၤစၢၤလၢ ပမ့ၢ်တဲန့ၣ်လၢ ပကိးလၢ Karen people နီၤ ပှၤကညီဖိ အဒူၣ်အထၢလီၤ. လၢပကီၢ်ခိၣ်စီၤဘးအူကၠံအတၢ်တူၢ်ကီၢ်ပာ်သးန့ၣ် အသ့ၣ်ညါဝဲဒၣ်အပှၤကလုာ်န့ၣ် မ့ၢ်ပှၤလၢသူၣ်တီသးလိၤ ဘၣ်ဆၣ်ဒီးမုၢ်ကအိၣ်ဝဲတနံၤန့ၣ် ပှၤလၢအထၢထၢၣ်ထိၣ်ဖံဖးခိၣ်မၤသးအဲၣ်ဒိးအိၣ်လၢအဖီခိၣ်န့ၣ် အိၣ်ဝဲလၢကအဲၣ်ဒိးမၤနၢၤအီၣ်ခိၣ်အပှၤကလုာ် မုၢ်ကအိၣ်တနံၤန့ၣ် တၢ်ကမၤသး တၢ်ကကဲထီၣ်လိၣ်ထီၣ်အသးန့ၣ်သ့ၣ်ညါဝဲ. အဃိန့ၣ်န့ၣ် ဖဲကီၤလၤဝါပာ်တ့ၢ်က့ၤတၢ်သဘျ့ဝံၤလၢကီၢ်ပယီၤ ထူၣ်ဖျဲးအီၤလၢတၢ်ပၢလီၤက့ၤနီၢ်ကစၢ်သးထံကီၢ်တဘ့ၣ်အပူၤအဆၢကတီၢ်န့ၣ် စီၤဘးအူကၠံသ့ၣ်ညါဝဲတၢ်ဂ့ၢ်တဖၣ်န့ၣ်လီၤ. ဒီးအဝဲဒၣ် ကူၣ်ထီၣ်ဝဲကျဲဘိဘိလၢအပှၤကလုာ်န့ၣ် ကအိၣ်ဖျါဒ်ပှၤတကလုာ်လၢဟီၣ်ခိၣ်ဒီဖျၢၣ်, ပမ့ၢ်ဘၣ်တဲတၢ်ကတိၤန့ၣ်နီၤ ဟ့ၣ်တၢ်ဆၢကတီၢ် တၢ်ဆၢတၢ်ကတီၢ်လဲၤ ဒီးကတိၤန့ၢ်ခဲလၢာ်အပှၤကလုာ်ခဲလၢာ်အဂီၢ်, ဘၣ်ဆၣ်ဒီးတၢ်ကဲထီၣ်လိၣ်ထီၣ်တအိၣ်ဘၣ်နီၤ. ဒီးလၢခံကတၢၢ်န့ၣ် ပမ့ၢ်တဲတၢ်ကတိၤလၢအဖုၣ်ကတၢၢ်န့ၣ် အပှၤကလုာ်န့ၣ် အိၣ်ဒီးတၢ်ဖီၣ်ထီၣ်က့ၤတၢ်စုကဝဲၤလၢတၢ်ဒီသဒၢတြီစိလီၤက့ၤအသး ဒ်သိးဒီးတၢ်ဆီၣ်တံၢ်မၤနၢၤမၤနၢၤမၤဃၣ်အီၤ နးနးကျံၤကျံၤ ဒ်သိးလၢဖံဖုအစိၤန့ၣ်, လၢစီၤဘးအူကၠံအဖံဖုအစိၤတၢ်လဲၤလံၤလံၤန့ၣ်, တကးဒံးဘၣ်လၢစီၤလိၣ်စီၤပၤ ပယီၤစီၤလိၣ်စီၤပၤအစိၤတၢ်လဲၤလံၤလံၤန့ၣ်, တၢ်ဘၣ်ဂ့ၢ်ကွံာ်သ့ၣ်တဖၣ်န့ၣ် အိၣ်ဘၣ်စၢၤဒီးပှၤကလုာ်ဒူၣ်ဖိပှၤကညီဖိသ့ၣ်တဖၣ်. အဃိန့ၣ် စီၤဘးအူကၠံသ့ၣ်ညါဝဲမုၢ်မုၢ်နီၢ်နီၢ် တၢ်စိတၢ်ကမီၤန့ၣ် ကညီတၢ်စိတၢ်ကမီၤတၢ်ဟဲလီၤစၢၤတဖၣ်န့ၣ်, အဃိန့ၣ် အဝဲအဲၣ်ဒိးလၢအပှၤကလုာ်န့ၣ် ကထူၣ်ဖျဲးထီၣ်က့ၤလၢတၢ်မၤအၢမၤနးမၤတရီတပါမၤနးမၤဖှီၣ်အပူၤအဃိန့ၣ် အဝဲကဆှၢထီၣ် တုၤလၢဒုးအိၣ်ထီၣ်တၢ်စုကဝဲၤတၢ်ပၢၢ်ဆၢကတီၢ်န့ၣ် အဝဲန့ၣ် တၢ်လၢစီၤဘးအူကၠံန့ၣ် ခီဖျိလၢဝဲဆှၢထီၣ်ဝဲပာ်သးဖျိဖျိဖျါဖျါ စီစီဆှံဆှံလၢပှၤကလုာ်အတၢ်ဘၣ်ထွဲလိာ်သးအဖီခိၣ်န့ၣ်အဃိန့ၣ် အဝဲနာ်အီၣ်ပှၤကလုာ်, အဝဲသ့ၣ်ညါဝဲလၢပှၤကလုာ်ခဲလၢာ်န့ၣ်အဲၣ်အီၤ တမ့ၢ်လၢယကးဘၣ်နီၤ တုၤလၢဆၢကတီၢ်ခါအံၤမုၢ်မဆါတနံၤဒၣ်လဲာ်န့ၣ် ကညီဖိဖီၣ်တၢ်စုကဝဲၤကရူၢ်ကရၢခဲလၢာ်ဒၣ်လဲာ်န့ၣ် အဝဲသ့ၣ်ပာ်လုၢ်ပာ်ပှ့ၤစီၤဘးအူကၠံ, အဝဲန့ၣ် ပပိာ်ထွဲစီၤဘးအူကၠံအမူ အတၢ်န့ၢ်ကျဲလွံၢ်ထံၣ် ပှၤကိးကညီဖိလၢလီၤဖး တုၤလၢဆၢကတီၢ်ခါအံၤဒၣ်လဲာ်န့ၣ် ပာ်ကဲအီၤအဲၣ်အီၤ စီၤဘးအူကၠံန့ၣ် အဝဲနာ်လီၤနီၢ်ကစၢ်သး ဖဲတချုးလၢအသးသမူကဘၣ်ယူၤအီၤဒံးအသးအဆၢကတီၢ်န့ၣ် အဝဲဒၣ် အိၣ်လၢထူၣ်ကီၢ်ကိန့ၣ် အိၣ်လၢပံတခး တၢ်လၢဖံတခးန့ၣ် အိၣ်လၢအဝဲဒၣ်သုးက့နွံပူၤလီၤ. အဝဲကဟဲက့ၤအီၤန့ၣ် သုးဖိသံၣ်ဖိခိၣ်နၢ်တဒုဂၤ တဲအီၤ ကီၢ်ခိၣ်ဧၢ, ပကလဲၤကၤနၤ, တလိၣ်ဘၣ်, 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 သုတၢ်မၤအိၣ်န့ၣ် မၤစၢ်ခီသုဝဲဒၣ်. အဝဲဘၣ်မနုၤလၢအဝဲဘၣ်တဲတၢ်ကတိၤလၢသုတၢ်မၤအိၣ်န့ၣ် မၤစၢ်ခီသုဝဲဒၣ်လဲၣ်န့ၣ် လၢသးအဃိန့ၣ် အဝဲတဲဒီးလၢအဝဲဒၣ် ပှၤလၢအမၤတကွၢ်ဒီးသ့ၣ်တဖၣ်န့ၣ် တၢ်ဖံးတၢ်မၤကလီၤဖျဲၣ်လီၤဟိဘၣ်. အဝဲသ့ၣ်ညါဝဲပှၤကလုာ်လၢလဲၤလီၤဝဲဟဲအိၣ်ဒၣ်လၢကီၢ်မုၢ်ထီၣ်တကပၤန့ၣ် အဃိန့ၣ် အတၢ်ဝဲ အတၢ်ကအဲၣ်အီၤဝဲနၤတဘၣ်န့ၣ် ဒီး sorry အဝဲဒၣ် ဟဲဝဲန့ၣ် ဒီးဟဲန့ၣ် ပာ်သးမုၢ်မုၢ်နီၢ်နီၢ်လၢကဂုာ်ကျဲးစၢး ဃုကျဲ လၢအပှၤကလုာ်န့ၣ် ကအိၣ်က့ၤဒီးအထံအကီၢ်, ပှၤကသ့ၣ်ညါပာ်ပနီၣ်ဒ်ပှၤတကလုာ် လၢဟီၣ်ခိၣ်ဒီတဖျၢၣ်, အဃိန့ၣ် ဝဲစးထီၣ်ဝဲဒၣ် basis အဝဲအတၢ်ဂဲၤလိာ်, အဂံၢ်ခီၣ်ထံးအတၢ်ဂဲၤလိာ်, ဒီးဖဲအဝဲဟဲလၢကျဲခါန့ၣ် ပသ့ၣ်ညါလီၤ. အဝဲဒၣ်လၢခံန့ၣ် ပှၤကညီဖိတဂၤ အဂ့ၢ်ပတတဲဘၣ်, အဝဲဒၣ်ခီဖျိလၢအတၢ်တူၢ်ဘၣ်ကအိၣ်န့ၣ်မံၤမံၤအဖီခိၣ်န့ၣ် အဝဲတၢ်ဖံးတၢ်မၤတဖၣ်န့ၣ် ဒုးနဲၣ်ဖျါထီၣ်က့ၤတၢ်သအုးသပှီၤဖးဒိၣ် လၢပမ့ၢ်တဲန့ၣ် ပကီၢ်ခိၣ် ဒီးပပှၤကလုာ်ဒီကလုာ်တုၤလၢပစိၤဆၢကတီၢ်ခါအံၤဒၣ်လဲာ် ပစံးသ့, ဒီးပမ့ၢ်ကွၢ်ဒၣ်က့ၤဖဲပကီၢ်ခိၣ်န့ၣ် အဝဲဒၣ် အသးသမူကယူၤထီၣ်သးအဆၢကတီၢ်န့ၣ် တၢ်လၢအလီၤဆီတမံၤန့ၣ် တချုးဖဲအသးသမူယူၤထီၣ်သးဒံးဘၣ်ဆၢကတီၢ်န့ၣ် ပယီၤက့ၤတွံၢ်အီၤဖးနးယါ အမူဒံး, ပှၤက့ၤတွံၢ်အီၤဖးနး, နလၢကျံၤကျံၤပှၤတွံၢ်တရံးကွံာ်တရူး မ့ၢ်တွံၢ်ဒီးကသ့ၣ်တွံၢ်ဒီးကဆီတွံၢ်ဒီး ပှၤကညီကွၢ်လီၤကမၤဘၣ်သးဖဲပှၤ ပမ့ၢ်တဲန့ၣ် ကဲတလိၤလိာ် အဖိစၢ်န့ၣ်ယါန့ၣ် ဖဲဘၣ်သးန့ၣ်မၤလီၤ. ဒီးလၢခံအသးကိးအူအဲၣ်ဒိးအီထံ, ပယီၤန့ၣ် တၢ်လၢပှၤဒုးပှၤသုးဖိန့ၣ် နကထံၣ်ဘၣ်လီၤနီၤ အဝဲသ့ၣ်ဟးကၠီၤဒီးထံဒီတဖျၢၣ်ဖဲယီၢ်ဒ့လိၤန့ၣ် အိၣ်လီၤ. လၢအဝဲဒၣ်တၢ်လဲၤတၢ်က့ၤတၢ်ဖံးတၢ်မၤလၢတၢ် အဝဲကတီၢ်တဘျီဂ့ၤလၢ်လၢ်န့ၣ် ပှၤသုးဖိသံၣ်ဖိသ့ၣ်တဖၣ်န့ၣ် ကတဲာ်ကတီၤဘၣ်ထံဖိ, ဒီးထုးထီၣ်ဝဲဒၣ်ထံဖိန့ၣ် ကဒုးအီၣ်ပယီၤ, ကဒုး sorry sorry အကဒုးအီၣ်ကီၢ်ခိၣ်စဘီကံ, ကီၢ်ခိၣ်န့ၣ် အသ့ၣ်ညါဝဲဒၣ် သးမံအီထံန့ၣ် သးသ့ၣ်ညါကသံလီၤ. ဘၣ်ဆၣ်န့ၣ် အဝဲအဲၣ်ဒိးအီထံ, အဝဲအဲၣ်ဒိးလၢပှၤကညီကဒုးအီၣ်သးလီၤ. ပှၤကညီမုၣ်ပှၢ် ပှၤကညီဖုပှၢ် ပှၤကညီဖိသၣ် ပှၤကဒုးအီၣ်န့ၣ် အဝဲသးကမုာ် မ့ၢ်ဘၣ်သံနီၣ်က့ အဝဲဘၣ် အမဲာ်ကဘံၣ်, ပယီၤကဒုးအီၣ်နာ်က့ တဒုးအီၣ်ဝဲတအီၣ်ဘၣ်. တၢ်လၢစီၤဘၣ်အူကၠံန့ၣ် အတၢ်သူၣ်တီသးတီ ဒီးအတၢ်အဲၣ်ပှၤကလုာ်အသးန့ၣ် မ့ၢ်ပှၤလၢအိၣ်ဒီးတၢ်လီၢ်တၢ်လၤ မ့ၢ်အိၣ်ဒီးတၢ်ထူးတၢ်တီၤ အိၣ်ဒီးတၢ်ကူၣ်ဘၣ်ကူၣ်သ့ လီၤဘီလီၤမုၢ်လၢပှၤကညီဖိတကလုာ်ဘၣ်တကးဘၣ် လၢကီၢ်ပယီၤဒီတဘ့ၣ်အပူၤဘၣ်ဆၣ်သနာ်က့န့ၣ် ပကစံးမးလၢတၢ်သ့ၣ်တဖၣ်န့ၣ် အဝဲတသူၣ်လီသးကွံဝဲဘၣ်. တၢ်လၢအသးကွံဝဲဒီးအဲၣ်ဝဲဒီးပာ်လုၢ်ပာ်ပှ့ၤအဒိၣ်ကတၢၢ်န့ၣ် အပှၤကလုာ် အတၢ်ခွဲးတၢ်ယာ် အတၢ်သဘျ့ ဒီးအဘူၣ်အတီၢ်, တၢ်လၢစီၤဘၣ်အူကၠံန့ၣ် တၢ်လၢပကြၢး လၢပပာ်သူၣ်ပာ်သးတုၤလၢပစိၤဆၢကတီၢ်တစိၤဘၣ်တစိၤ လၢပတကြၢးသးပ့ၤနီၣ်ဘၣ်န့ၣ် တၢ်ဂ့ၢ်ဝဲန့ၣ် မ့ၢ်တၢ်လၢအဂ့ၤဒိၣ်မးလီၤ. အဝဲတၢ်လၢယအဲၣ်ဒိးတဲန့ၣ် အဃိန့ၣ် ခီဖျိလၢအဝဲတၢ်ဟူးတၢ်ဂဲၤ ဒီးတၢ်တူၢ်ခီၣ်ပာ်သးလၢအပှၤကလုာ်အဖီခိၣ် တုၤလၢအတၢ်သးလၢခံကတၢၢ်န့ၣ် တၢ်ဂ့ၢ်တမံၤအံၤအဖီခိၣ်န့ၣ် အကြၢးဝဲဒီးတၢ်လၤတၢ်ကပီၤ, ဒီးလၢပပှၤကလုာ်ဒီတကလုာ်အကျါန့ၣ် ပှၤပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ် မၤထူရၤ sorry မ့ၢ်ဝဲဒၣ်ပှၤဒူပှၤဃိၤတဂၤ အဆိကတၢၢ်လၢပပှၤကညီကလုာ် တုၤလၢပစိၤဆၢကတီၢ်ခါအံၤ တၢ်ပာ်လၤပာ်ကပီၤ ဒီးပာ်ပနီၣ်လၢအဝဲအတၢ်သံအမုၢ်တနံၤန့ၣ် မ့ၢ်ဒၣ်မၤထူရၤမုၢ်နံၤန့ၣ်လီၤ. တၢ်ဂ့ၢ်အဝဲတကြၢးလၢ လီၤလၢဖိစိၤလံၤစိၤတဖၣ်န့ၣ် ကသးပ့ၤနီၣ်က့ၤလၢပတၢ်ကွဲးတၢ်စံၣ်စိၤတဲစိၤဒီးတၢ်တဲစိၤလၢ oral history လၢတၢ်တဲစိၤလၢတၢ်ခိၣ်တဆီတဆီ လၢပပှၤကလုာ်အသးအကျါစ့ၢ်ကီးန့ၣ်ဘၣ်လီၤ. တၢ်လၢယအဲၣ်ဒိးတဲန့ၣ်မ့ၢ်ဒၣ်ထဲန့ၣ်လီၤ. မ့ၢ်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 နီၤ အဝဲန့ၣ်ပသရၣ် အဝဲန့ၣ်စီၤ Charles Bruce နီၤ ရှဲပၠးပှၤဝံၤလံနီၤ ဘၣ်ဃးလၢဘၣ်မနုၤအဃိလၢပကီၢ်ခိၣ်စီၤဘၣ်အူကၠံနီၤ ပမ့ၢ်ထိၣ်သတြီၤ ဒီးအဝဲန့ၣ်ထံဖိကီၢ်ဖိ ဒီးပှၤလၢမၤသကိးတၢ်ဒီးအီၤ လၢဟ့ၣ်လီၤသးသ့ၣ်တဖၣ် အတၢ်လီၤဆီနီၤ ဒီးအဝဲန့ၣ် ဒ်သိးပသ့ၣ်ညါဘၣ်နီၤ ပှၤအါဂၤတဲပၠးလံနီၤ ခီပညီအဝဲမ့ၢ်ပှၤတဂၤလၢကူၣ်ဘၣ်ကူၣ်သ့ မ့ၢ်အိၣ်လၢကီၢ်အ့ကလၢၤ တက့ၤမၤဘၣ်ထွဲသးဒီးကညီဖိ တက့ၤမၤဘၣ်ထွဲသးဒီး အပှၤကလုာ်ဘၣ်န့ၣ် အိၣ်ဝဲသ့အီၣ်ဝဲသ့နီၤ အိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်ထူးတၢ်တီၤနီၤ တၢ်လၢအိၣ်ဒီးအီၤန့ၣ် မ့ၢ်တဲ တၢ်လၢအလိၣ်န့ၣ် အိၣ်ခဲလၢာ်နီၤ သနာ်က့အီၤဒီး အဝဲလၢတၢ်အဲၣ်ဘၣ်ပှၤကလုာ်အဃိဒီး အဝဲ က့ၤဟ့ၣ်လီၤသး ဂုာ်ကျဲးစၢးဒၣ်လၢပှၤကလုာ်အဂီၢ် ဒီးဒုးအိၣ်ထီၣ်စ့ၢ်ကီး အဝဲန့ၣ် ကညီ တၢ်ကရၢကရိ ကညီတၢ်ပၢၢ်ဆၢ ဒ်သိးကဂဲၤလိာ်ဒၣ်လၢ ပှၤကလုာ်တၢ်ထူၣ်ဖျဲးအဂီၢ်နီၤ. ဒီးအဂၤတခါန့ၣ်နီၤ ပသ့ၣ်ညါဘၣ်လံ ပမၤထူရၤနီၤ ပှၤဒူပှၤဃိၤန့ၣ် မ့ၢ်ပှၤဒ်လဲၣ်တကလုာ်လဲၣ်နီၤ. ဒီးတၢ်သံကွၢ်လၢခံတဖျၢၣ်န့ၣ် အဝဲန့ၣ် လၢပ တ့မုၣ် အဝဲန့ၣ် လံလံမူနီၤ လၢအါဝၤ လၢအဝဲန့ၣ် Awa Karen Association နီၤ chairwoman နီၤ ဒီးပသ့ၣ်ညါဘၣ်ပပှၤမၤထူရၤဒီး ပမၤလၤကပီၤကိးနံၤဒဲးလီၤနီၤ. အဝဲန့ၣ်ပမၤလၤကပီၤကိးနံၤဒဲး အဝဲန့ၣ်ဒ်အံၤဒ်န့ၣ် သနာ်က့န့ၣ်နီၤ ခီပညီ ကျဲအဂ့ၤကတၢၢ်လၢပကသ့ၣ်နီၣ်ကဒါက့ၤမၤထူရၤနီၤ ပှၤဒူပှၤဃိၤလၢအဟ့ၣ်လီၤသးသ့ၣ်တဖၣ်န့ၣ် မ့ၢ်ကျဲကအိၣ်မနုၤဒ်လဲၣ်မး မ့ၢ်ကမ့ၢ်မတၤဒ်လဲၣ်မးနီၤ. ခီပညီပမ့ၢ်တဲလၢအကျဲအဖုၣ်လၢကီးလီၤဒီး how best to remember နီၤ our, you know, our heroes နီၤ our martyrs နီၤ လၢပကသ့ၣ်နီၣ်လၢကျဲအဂ့ၤကတၢၢ်န့ၣ် အိၣ်ဒ်လဲၣ်မးနီၤ. ခီပညီန့ၣ် မ့ၢ်ပကဘၣ်မၤလၢပှဲၤအဝဲသ့ၣ်အတၢ်မံမီၢ်ဧါ, မ့တမ့ၢ်ဘၣ်ခီန့ၣ် မ့ၢ်ပကဘၣ်တိစၢၤမၤစၢၤဆီၣ်ထွဲက့ၤ အဖိအလံၤ အဖိအမါလၢအိၣ်တ့ၢ်လီၤတဲာ်သ့ၣ်တဖၣ်နီၤ, ပသ့ၣ်ညါဘၣ်ပှၤဟ့ၣ်လီၤသးအါမး ဒီးဖိမါအိၣ်တ့ၢ်လီၤတဲာ်နီၤ, အဝဲန့ၣ်ဘၣ်ဖှီၣ်ဘၣ်ယာ်က့ၤနီၤ, ခီဖျိလၢဝါဘၣ်ဟ့ၣ်လီၤသးအဃိန့ၣ်, မ့ၢ်အဝဲန့ၣ် မ့ၢ်ကမ့ၢ်ကျဲအဂ့ၤကတၢၢ်တဘိလၢပကဘၣ်ဆီၣ်ထွဲက့ၤအဝဲသ့ၣ်လၢကျဲအဝဲန့ၣ်ဧါ, မ့တမ့ၢ်ဟီန့ၣ် မ့ၢ်ပကဘၣ်ဆဲးဆီၣ်ထွဲအါထီၣ်က့ၤလၢပပှၤကလုာ်လၢ မၤထူရၤအသမူသကိး အသုးမုၢ်သံၣ်ဘိလၢအိၣ်တ့ၢ်ဒံးသ့ၣ်တဖၣ် လၢအဒုးတၢ်ဂဲၤလိာ်ဒံးတၢ်သ့ၣ်တဖၣ်, မ့ၢ်ပကဘၣ်ဆီၣ်ထွဲအါလၢပှၤတဖၣ်န့ၣ်မ့ၢ်နီၤ, လၢနဲနတၢ်ထံၣ်န့ၣ် နဆိကမိၣ်ကျဲအဂ့ၤကတၢၢ်ဖဲလဲၣ်တဘိလဲၣ်မ့ၢ်နီၤ, လၢပကဘၣ် ပကသ့ၣ်နီၣ်ထီၣ်က့ၤပမၤထူရၤဒီးမၤဘျုးမၤဖှိၣ်က့ၤအဝဲသ့ၣ်အဂီၢ်န့ၣ်မ့ၢ် ယၤန့ၣ် ပှၤကွဲးယၤလၢလံလံနီၤ, တနီၤန့ၣ် ပှၤသ့ၣ်ညါလၢမုၢ်လ့မ့ၢ်နီၤ, အဝဲ ယသးခုနီၤ, ဘၣ်မနုၤအဃိသတးလဲၣ်, အဝဲကၠီကြၢးမူကွဲမုာ်ယၤ လၢပကဟဲထံၣ်လိာ်သးလၢပ တၢ်ထံၣ်လိာ်သးလၢပက share ဘၣ်ဃးဝဲဒၣ်မၤထူရၤမ့ၢ်နီၤ, တၢ်လၢမၤထူရၤန့ၣ်မ့ၢ် လၢယၤတဂၤနီၤ, လၢယၤတဂၤတၢ်လဲၤခီဖျိဘၣ်ယတၢ်ဃုသ့ၣ်ညါန့ၣ်မ့ၢ်နီၤ, ဒ်သိးမ့ၢ်ကန့ၣ် ပတဲဝဲဒၣ်မၤထူရၤဂ့ၢ်တဂၤတဂၤမ့ၢ်နီၤ, အခဲခဲခဲအံၤန့ၣ် မၤထူရၤနီၤ, ယအဲၣ်ဒိးတဲပှၤလၢအအိၣ်တ့ၢ်သ့ၣ်တဖၣ်န့ၣ် ကဲဒီးစုတူာ်ခီၣ်တူာ်နီၤ, အဝဲသ့ၣ်တဖၣ်န့ၣ် အကဲဝဲမၤထူရၤလီၤ. ဘၣ်မနုၤအသးသမူန့ၣ် တဟးဒံးဘၣ်, တၢ်မ့ၢ်သးအဝဲသ့ၣ်န့ၣ် အစုက့ၢ်ဂီၤန့ၣ် တလၢပှဲၤလၢၤဘၣ်. အဃိသတးန့ၣ် ယအဲၣ်ဒိးလၢခါဆူညါကဲဒီး အဝဲ ပသ့ၣ်ညါလီၤ ပဝဲပပှၤကလုာ်န့ၣ် ပဟဲလီၤစၢၤလၢအဝဲဒၣ် ပမ့ၢ်တဲတီန့ၣ် အဝဲ အါတက့ၢ်န့ၣ် ပှၤတဲလၢပဃူပဖိးမ့ၢ်နီၤ, တၢ်လၢပှၤကညီန့ၣ် ပဃူပဖိးနီၢ်ကီၢ်န့ၣ် လၢယၤတဂၤတၢ်ထံၣ်န့ၣ် တမ့ၢ်ပှၤကညီဖိ တမ့ၢ်အဃူအဖိးဘၣ်မ့ၢ်, အဃူအဖိးလၢတဲလီၤမ့ၢ်နီၤ, ကဒၣ် action န့ၣ် တမၤဘၣ်မ့ၢ် ယၤန့ၣ်မ့ၢ်နီၤ, ယၤတဂၤ ယတၢ်လဲၤ ယတၢ်ထံၣ်န့ၣ်မ့ၢ်နီၤ. အဃိသတးမၤထူရၤန့ၣ် ကဲဒၣ်ခဲခဲန့ၣ် နကထံၣ်ဘၣ်လၢပှၤဖိ တနီၤန့ၣ်မ့ၢ်နီၤ အဝဲသ့ၣ်န့ၣ် စုတူာ်ခီၣ်တူာ်ဘျီဒုန့ၣ် ပှၤတ အကဲတၢ်န့ၣ်အကဲပမၤထူရၤလီၤ. ဘၣ်မနုၤအဃိသတးလဲၣ် အဝဲသ့ၣ်ကဲပမၤထူရၤလီၤတဲ အက့ၢ်အဂီၤန့ၣ် တလၢပှဲၤလၢၤဘၣ်အဃိသတးန့ၣ် အဝဲသ့ၣ်န့ၣ်တလဲၤဒုးတၢ်လၢၤဘၣ်. အဃိသတးန့ၣ် ကြၢးလၢပဘၣ်မၤစၢၤအီၤကဲဒီး အဝဲတလါကဲဒီး အမဲရကၤန့ၣ်မ့ၢ်နီၤ ပအိၣ်လၢအမဲရကၤသ့ၣ်ထံၣ်လီၤ အဝဲ ပှၤလၢအမၤဝဲတၢ်ပၢၢ်ဆၢသ့ၣ်တဖၣ်ဟဲက့ၤန့ၣ် အဝဲသ့ၣ်န့ၢ်ဘၣ်လါလဲမ့ၢ်နီၤ. မ့ၢ်ဝဲပှၤကညီန့ၣ်မ့ၢ် ပအဲၣ်ဒိးတဲဝဲ ယပာ်ကဖၢလီၤသးလၢအဝဲသ့ၣ်ကဲပမၤထူရၤလၢ အတန့ၢ်လါလူလါလဲ တန့ၢ်နီတဘၣ်ဘၣ်သ့ၣ်န့ၣ်မ့ၢ် က့ၢ်ဂီၤဟးဂီၤဖိ အဝဲ အဲၣ်ဘၣ်ပှၤကလုာ်မ့ၢ်နီၤ. ယအဲၣ်ဒိးတဲန့ၣ် တၢ်ကၠိၣ်န့ၣ် အကဲဝဲဒၣ်ပကြၢးလၢပကဘၣ်ဟ့ၣ် ခိၣ်နၢ်ကဲဒီး ခိၣ်နၢ်မ့တမ့ၢ်ဘၣ်နၤယၤလၢပအိၣ်ခဲခဲန့ၣ် ပဘၣ်သုးကျဲၤလၢကဲဒီး ပဘၣ်ဟ့ၣ်ဒုးကွၢ်ထွဲက့ၤအဝဲသ့ၣ်မ့ၢ်နီၤ. ဘၣ်ဒုန့ၣ် အဝဲအဖိအလံၤမ့ၢ်နီၤ အဝဲအမိၢ်အပၢ်နီၤ ဘၣ်ဂၤဒုး အဝဲသ့ၣ်န့ၣ် အဖိမါတအိၣ်ဘၣ် ကအိၣ်ဝဲအမိၢ်အပၢ်ယါန့ၣ်မ့ၢ်နီၤ. ကြၢးလၢပကဘၣ်မၤစၢၤအဝဲသ့ၣ် တၢ်ကၠိၣ်န့ၣ် အကဲဝဲပမၤထူရၤမ့ၢ်နီၤ လၢယၤတဂၤမ့ၢ် ယတၢ်ထံၣ်ယါန့ၣ် မ့ၢ်မ့ၢ်နီၤ ခီပညီန့ၣ်မ့ၢ်နီၤ အဝဲန့ၣ်မ့ၢ်စ့ၢ်ကီးတၢ်ထံၣ်လၢအဘၣ်နီၤ ဘၣ်မနုၤဃိလဲၣ် ပထံၣ်ဘၣ်လၢပပှၤကလုာ်နီၤ လၢဟ့ၣ်လီၤတ့ၢ်သးအိၣ်တနီၤနီၤ တဟ့ၣ်လီၤတ့ၢ်သးဘၣ်သနာ်က့ အဝဲန့ၣ် လၢပကတဲမး အိၣ်တ့ၢ်လၢစုတူာ်ခီၣ်တူာ်နီၤ က့ၢ်ဂီၤတလၢပှဲၤဘၣ် ဒီးကွၢ်ဆၢၣ်မဲာ်ဘၣ်က့ၤ အဝဲန့ၣ်တၢ်ကီတၢ်ခဲသ့ၣ်တဖၣ် ဆိကမိၣ်န့ၣ် တဘျီတခီၣ်န့ၣ် ပဝဲပပှၤကညီဖိ ပပှၤတဝၢသ့ၣ်တဖၣ်န့ၣ် ပ အဝဲန့ၣ် ပထံၣ်တၢ်လၢအယံၤ သနာ်က့တဘျီတခီၣ် တၢ်လၢအဘူးလၢအရ့ဒိၣ်လၢပဂီၢ်န့ၣ် ပကွၢ်တဖျါဘၣ် ပတထံၣ်ဘၣ်. အဃိန့ၣ် ယဆိကမိၣ်န့ၣ် မ့ၢ်စ့ၢ်ကီးကျဲတဘိလၢပဝဲသ့ၣ်တဖၣ်ပကသ့ၣ်နီၣ်မၤလၤကပီၤက့ၤ တမ့ၢ်ထဲလၢပမၤလၤကပီၤမၤထူရၤဝံၤဒီးဝံၤဘၣ် ယဆိကမိၣ်န့ၣ်ဒီး ဖိလံၤ ပှၤလၢဘၣ်အိၣ်တ့ၢ်လီၤတဲာ်သ့ၣ်တဖၣ် စုတဂ့ၤခီၣ်တဂ့ၤ က့ၢ်ဂီၤတလၢပှဲၤသ့ၣ်တဖၣ် အဝဲန့ၣ် ပကဘၣ်ဆိကမိၣ်တၢ်လၢအဝဲန့ၣ် အဝဲသ့ၣ်ဂီၢ်မ့ၢ်နီၤ. ဒီးဒ်န့ၣ်အသိးန့ၣ် တၢ်သံကွၢ်ဆူညါတဖျၢၣ်အီၤဒီးန့ၣ် အဝဲန့ၣ်လၢပ သရၣ်သးသမူ လၢအဝဲန့ၣ် KSN chairman နီၤ. ဒီးတၢ်သံကွၢ်န့ၣ်နီၤ ပထံၣ်ဘၣ်လၢခဲခါအံၤန့ၣ် ပပှၤကလုာ်မၤထူရၤန့ၣ် ဟ့ၣ်လီၤသးနီၤ သံအါအါဂီၢ်ဂီၢ် အိၣ်တ့ၢ်က့ၢ်ဂီၤတဂ့ၤဘၣ် အိၣ်တ့ၢ်ဂ့ၤလၢလီၢ်ခံအီၤဒီး အါအါ ဒီးပက့ၤကွၢ်က့ၤလၢပကညီတၢ်ပၢၢ်ဆၢအတၢ်ဟူးတၢ်ဂဲၤအတၢ်ဂဲၤလိာ်အီၤဒီး တၢ်လဲၤထီၣ်လဲၤထီစ့ၢ်ကီးတအိၣ်ဘၣ်နီၤ. ဒီးတၢ်ဃူတၢ်ဖိးဒီးတအိၣ်ဘၣ်နီၤ. ဒီးထံရူၢ်ကီၢ်သဲးအတၢ်လဲၤကျဲစ့ၢ်ကီးလၢအဖျါရှဲရှဲဒီးတအိၣ်လၢၤဘၣ်နီၤ. ဒီးအဝဲန့ၣ် ခီပညီ လၢတၢ်ဂ့ၢ်ဒ်အံၤအဃိန့ၣ် ဖျါလီၤဂာ်လၢပတၢ်ပၢၢ်ဆၢန့ၣ်မ့ၢ်လဲၤတုၤဖဲလဲၣ်နီၤ ပတယာ်တဘၣ်ဘၣ်နီၤ. ပပှၤကလုာ်အီၤဒီးဟ့ၣ်လီၤသးဒီဒူၣ်နီၤ ပှၤဟ့ၣ်လီၤသး ပမၤထူရၤနီၤ. ပဝဲလၢအိၣ်တ့ၢ်တဖၣ်ဒီး ပတၢ်ဃူတၢ်ဖိးတအိၣ်ဘၣ်နီၤ ပအိၣ်ဒီးပကရူၢ်ကရၢ နမ့ၢ်ကွၢ်ဒီးဖီစုကဝဲၤကရူၢ်န့ၣ်အိၣ်ဒီဒူၣ်နီၤ. ဒီးလၢ ထံလီၢ်ကီၢ်ပူၤမ့ၢ်ဂ့ၤ ထံဂၤကီၢ်ဂၤမ့ၢ်ဂ့ၤနီၤ တဃူတဖိးဘၣ်နီၤ. အဝဲန့ၣ်အ့လီၤဝါလီၤ, ခီပညီ အိၣ်အမျိုးမျိုး, ပမ့ၢ်က့ၤကွၢ်န့ၣ် တၢ်အံၤန့ၣ် မ့ၢ်ပမၤထူရၤအဟ့ၣ်လီၤသးန့ၣ် လၢပဂီၢ်န့ၣ် မ့ၢ်ကၢကီၢ်ဧါမး, ပမ့ၢ်က့ၤကွၢ်က့ၤ ဒီးပတၢ်အိၣ်သးဆၢကတီၢ်ခဲခါအံၤန့ၣ် မ့ၢ်တၢ်ဘျုးလီၤလၢနတၢ်သံကွၢ်အဃိ, မ့ၢ်ကွၢ်က့ၤ အဝဲပကညီမၤထူရၤ, စးလၢပကီၢ်ခိၣ်စီၤဘးအူကၠံ အတၢ်ဟ့ၣ်လီၤသး ဒီးခိၣ်နၢ်အါဒံအါဂၤဟ့ၣ်လီၤသး, အဝဲသ့ၣ်တၢ်ဟ့ၣ်လီၤသးန့ၣ် ပကတဲလၢ ခီပညီန့ၣ် လၢပဝဲကညီကဒဲကဒဲ တၢ်ကူၣ်အၢကူၣ်သီလိာ်သးအဃိလီၤ. အဃိန့ၣ်ဒီး အဝဲတဟဲစိာ်န့ၢ်ဝဲဒၣ် ပပှၤကလုာ်တၢ်မုၢ်လၢ်ဖီတၢၣ်ဒီး ပကီၢ်ခိၣ်စီၤဘးအူကၠံ အတၢ်နဲၣ်လီၤ အတၢ်ဒါလီၤကျဲသ့ၣ်တဖၣ်န့ၣ် တၢ်မုၢ်လၢ်တိာ်ပာ်သ့ၣ်တဖၣ်န့ၣ် တလၢပှဲၤထီၣ်ဝဲဘၣ်. ခီဖျိလၢပပှၤကလုာ်ကဒဲကဒဲမၤန့ၢ်ဝဲဒၣ်ပှၤလၢပထီဒါသ့ၣ်တဖၣ် အတၢ်ဖံးတၢ်မၤအဃိန့ၣ် တၢ်ကဲထီၣ်သးအိၣ်ဒ်န့ၣ်လီၤ. တုၤလၢခံတဆီဘၣ်တဆီန့ၣ် အဝဲတၢ်ဖုထံၣ်ဖုထီန့ၣ် လၢပပှၤကလုာ်အကျါန့ၣ် စဲးမၤသးကွ့ၢ်ကွ့ၢ်လီၤမးနီၤ. ဒီးတုၤလီၤလၢမုၢ်မဆါတနံၤညါအံၤစ့ၢ်ကီး ပပှၤကလုာ်န့ၣ် အဝဲအတၢ်ဃူတၢ်ဖိးသ့ၣ်တဖၣ်န့ၣ် လီၤစှၤဝဲခီဖျိလၢတၢ်ထံၣ်တခါ ဖီခိၣ်မ့ၢ်ဂ့ၤ ဒီးတၢ်ဟူးတၢ်ဂဲၤတခါခါအဖီခိၣ်မ့ၢ်ဂ့ၤ, တၢ်ထံၣ်တလီၤပလိာ်သးဘၣ်. ခီဖျိလၢအလီၢ်ခံန့ၣ် ဘၣ်တဘၣ်န့ၣ် ကအိၣ်စ့ၢ်ကီးဒီးတၢ်လီၢ်တၢ်လၤ တၢ်ထူးတၢ်တီၤမ့ၢ်ဂ့ၤ, ဒီးတၢ် တဲဒ်မးလၢတၢ်မုၢ်လၢ်သးခု, တၢ်လဲၤကအိၣ်သ့ၣ်သ့ၣ်အဃိန့ၣ်န့ၣ် လၢကပာ်ဖှိၣ်လိာ်သးအဂီၢ်န့ၣ်တညီဘၣ်, ဒီးတၢ်လီၤမုၢ်လီၤဖးန့ၣ် အါထီၣ်ကွ့ၢ်ကွ့ၢ်လီၤ. အဃိန့ၣ် ပမ့ၢ်က့ၤဆိကမိၣ်ထီၣ်က့ၤ ပကညီမၤထူရၤ ပှၤလၢဟ့ၣ်လီၤအသးသ့ၣ်တဖၣ်န့ၣ်န့ၣ် အဂံၢ်ခီၣ်ထံးခီၣ်ဘိန့ၣ် ဟဲဖဲလဲၣ်, ဒီးပမ့ၢ်က့ၤဘှီဘၣ်က့ၤ ဒီးက့ၤထံၣ်မူက့ၤပှၤလၢဟ့ၣ်လီၤသးတဖၣ်န့ၣ် လုၢ်အပှ့ၤသ့ၣ်တဖၣ်န့ၣ်နီၤ အဝဲတကြၢးလၢပကဘၣ် အဝဲအိၣ်လီၤဖးလိာ်သးလၢၤဘၣ်, ကြၢးလၢပကဘၣ်ထိၣ်ဃူထိၣ်ဖိးလီၤက့ၤသး ဒီးအဝဲမၤတၢ်နၢ်ပၢၢ်လၢပပှၤကလုာ်ဒီတကလုာ်ညါ ဒ်သိးတၢ်ထံၣ်လၢထံရူၢ်ကီၢ်သဲးတၢ်လဲၤကျဲမ့ၢ်ဂ့ၤ, လၢပပှၤကလုာ်တၢ်ဟူးတၢ်ဂဲၤလၢအဂုၤအဂၤမ့ၢ်ဂ့ၤန့ၣ် အဝဲကအိၣ်ဖျါဝဲဖျိဖျိဖျါဖျါ, ဒီးဖဲန့ၣ်မးဒီးအဝဲ ပကထံၣ်ဘၣ်က့ၤဝဲဒၣ်တၢ်အစၢလၢအသီ, ပတဲတ့ၢ်မး အဒိဒ်သိးတၢ်ဃူတၢ်ဖိးမ့ၢ်ဂ့ၤနီၤ တၢ်အဲၣ်လီၤကွံလိာ်သးဒီး ပပှၤကလုာ်န့ၣ် အဝဲ အိၣ်ဃူအိၣ်ဖိးက့ၤမးနီၤ. အဃိန့ၣ် အဝဲ တၢ်လၢယအဲၣ်ဒိးတဲန့ၣ်မ့ၢ်တၢ်ဝဲန့ၣ်မးနီၤ. မ့ၢ်မ့ၢ်မ့ၢ် တၢ်ဘျုးနီၤ တၢ်ဘျုး အဝဲန့ၣ်သရၣ်သးသမူ ဒီးအဝဲန့ၣ်ဒ့မုၣ် အဝဲန့ၣ်သရၣ်မုၣ်မုၣ်အ့ နဲဟီမးန့ၣ် တၢ်ထံၣ်အိၣ်ဒ်လဲၣ် ဘၣ်ဃးလၢ ပပှၤကလုာ်ဟ့ၣ်လီၤသးအါအါဂီၢ်ဂီၢ်လၢပဂီၢ်နီၤ. အဝဲန့ၣ်သံဘၣ်သံဘၣ်ပှၢ်နီၤ ဒီးအိၣ်တ့ၢ်က့ၤ စုတူာ်ခီၣ်တူာ်က့ၢ်ဂီၤတဂ့ၤလၢၤဘၣ် ဘၣ်ဖှီၣ်ဘၣ်ယာ် ဒီးပကွၢ်က့ၤလၢပမုၢ်မဆါတနံၤညါအံၤ ပတၢ်အိၣ်သးအဖီခိၣ်န့ၣ်ဒီး အဝဲန့ၣ်မ့ၢ်အကၢကီၢ်ဧါမး နဆိကမိၣ်န့ၣ် အဝဲသ့ၣ်အတၢ်ဟ့ၣ်လီၤသးန့ၣ် မ့ၢ်ကၢကီၢ်ဟီဒီး မ့ၢ်ကၢကီၢ်လၢကျဲဒ်လဲၣ်နီၤ. မ့ၢ်တကၢကီၢ်ဘၣ်ဟီဒီး မ့ၢ်ဘၣ်မနုၤအဃိလဲၣ်မး တဲပျးဝဲနတၢ်အဝဲန့ၣ်ထံၣ်တမံၤကသ့ဧါမး. တၢ်ဘျုးနီၤ တၢ်ဘျုးလၢအဝဲန့ၣ် သရၣ် Greg ဟ့ၣ်ယၤတၢ်ခွဲးတၢ်ယာ်လၢယက join ဝဲဒၣ် panel ဝဲအံၤနီၤ. မ့ၢ်တၢ်ရ့ဒိၣ် တၢ်လၢအလိၣ်ဒိၣ်လၢပှၤကညီဖိကျါခဲအံၤ ဘၣ်မနုၤဃိလဲၣ် ပထံၣ်လၢပဝဲပှၤကညီဖိကျါန့ၣ်နီၤ ပတဆ့ၣ်နီၤကွၢ်လိာ်မဲာ်ဒီးတဲသကိးဘၣ်နီၤ. နၤတဲကၠိယၤတဲကၠိ တဂၤလၢ Facebook တဂၤလၢ channel ဒီး ထဲလၢအဝဲန့ၣ် တၢ်ကတိၤတနီၤန့ၣ် တကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်ဘၣ် မဲာ်ညါန့ၣ် ကဲထီၣ်ဝဲဒၣ်တၢ်မၤလီၤဆံးလီၤစှၤတၢ်မ့ၢ်နီၤ. အဃိသတးန့ၣ် အဝဲအံၤန့ၣ် တၢ်ခွဲးတၢ်ယာ်ဂ့ၤလၢပဟဲနုာ်လီၤသကိးဒီး ပတဲသကိးတၢ်လၢတၢ်လီၤယူးယီၣ်ပာ်ကဲအပူၤမ့ၢ်နီၤ. အဃိန့ၣ် ယအဲၣ်ဒိးစံးဝဲဒၣ်အဆိကတၢၢ်ယၤန့ၣ် ယတမ့ၢ်ပှၤဒိၣ်ထီၣ်လၢကီၢ်သူလ့ၤဘၣ်, ဒီးကီၢ်သူလ့ၤတၢ်ပၢၢ်ဆၢအဂ့ၤစ့ၢ်ကီးန့ၣ် ယဟဲတုၤလၢဒဲကဝီၤမး ယနၢ်ဟူဘၣ်လီၤ. ဘၣ်ဆၣ်ဒီးယအိၣ်ဝဲဒၣ်ဒီးတၢ်ယူးယီၣ်ပာ်ကဲဖးဒိၣ်လၢ ကယဲၢ်ပှၤလၢအစိာ်တၢ်စုကဝဲၤဒီး ပၢၢ်ဆၢတၢ်မ့ၢ်ဂ့ၤ, ပှၤလၢအမၤဝဲဒၣ်တၢ်ပၢၢ်ဆၢတၢ်ဖံးတၢ်မၤတဂၤလၢ်လၢ်မ့ၢ်ဂ့ၤ, ဘၣ်မနုၤဃိလဲၣ် ယဆိကမိၣ်မး ယနီၢ်ကစၢ်ဒၣ်ယဲ ယတမၤတၢ်လၢ ထံကီၢ်အဂီၢ်ပှၤကလုာ်အဂီၢ်တၢ်နီတမံၤဘၣ်. အဃိန့ၣ် ပှၤလၢအမၤဝဲဒၣ်သ့ၣ်တဖၣ်န့ၣ် ယပာ်ကဲအဝဲသ့ၣ်ကိးဒံကိးနီၢ်ဂၤဒဲး, ဒ ဒီးဒ်ပမၤလိဘၣ်ဝဲဒၣ်တၢ်စံၣ်စိၤအသိးန့ၣ် တၢ်ပၢၢ်ဆၢနံၣ် 70 ဘျဲၣ်ဝဲအံၤန့ၣ် သးသမူလၢအဟ့ၣ်လီၤသးန့ၣ် တစှၤဖျၢၣ်လၢၤဘၣ်. သွံၣ်လၢအယွၤလီၤသ့ၣ်တဖၣ်န့ၣ်ဒ် ပမ့ၢ်ဘီၣ်လီၤဒ်ဘၣ်သ့ၣ်သ့ၣ် စးထီၣ်လၢ ပှၤကညီကီၢ်တုၤလၢအမဲရကၤကီၢ်န့ၣ် ကတုာ်ဃၣ်ဃၣ်ညါ အဃိသတးန့ၣ် ခဲအံၤန့ၣ် ပဝဲပှၤကညီဖိသ့ၣ်တဖၣ်န့ၣ် မ့ၢ်ကွၢ်န့ၣ် တဘျီခီကဲထီၣ်တၢ်လီၤသးဘၣ်ဒိဘၣ်မနုၤဃိလဲၣ်, ပတဃူတဖိးဘၣ် ဒီးတမ့ၢ်ထဲလီၤလၢပှၤကမျၢၢ်ဘၣ်မ့ၢ်နီၤ, လၢခိၣ်နၢ်စ့ၢ်ကီးန့ၣ်နီၤ ဘၣ်မနုၤဃိလဲၣ် ခိၣ်နၢ်စ့ၢ်ကီးန့ၣ် ယထံၣ်ဝဲဒၣ်လၢအလိၣ်လၢတၢ်ကၢၣ်ဖှိၣ်ဝဲဒၣ်ပှၤကမျၢၢ်အဂီၢ်မ့ၢ်ဂ့ၤ, ဒီးတၢ်ပာ်ဖျါထီၣ်ဝဲဒၣ်တၢ်ဆၢထၢၣ်ဒီးကမျၢၢ်မ့ၢ်ဂ့ၤ, ဒ်န့ၣ်အသိးခိၣ်နၢ်လၢအကူၣ်သ့ကူၣ်ဘၣ်သ့ၣ်စ့ၢ်ကီးန့ၣ် ပအဲၣ်ဒိးလၢမၤသကိးတၢ်ဖီၣ်လိာ်စု ဒ်သိးတၢ်ပၢၢ်ဆၢအဂ့ၢ်ကဆူၣ်ထီၣ်, ဒ်န့ၣ်အသိးကမျၢၢ်သ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်သးဆူၣ်ဆီၣ်ထွဲဝဲ, ပှၤလၢဟဲတုၤလၢထံဒိၣ်ကီၢ်လဲၢ်ဆၢန့ၣ် ပမ့ၢ်ဘၣ်တဲန့ၣ် ကိးဂၤဒဲးဃၣ်ဃၣ်န့ၣ် ဆီၣ်ထွဲဝဲလၢအလီၢ်အကျဲအသနၢၣ်လီၤ. အဃိန့ၣ် ပလိၣ်ဘၣ်ဝဲဒၣ် ခိၣ်နၢ် အဝဲန့ၣ် ကဆူၣ်ထီၣ်မ့ၢ်နီၤ က strong ထီၣ်ဝဲဒၣ် ဒ်န့ၣ်အသိးပဝဲပှၤကမျၢၢ်သ့ၣ်တဖၣ်စ့ၢ်ကီးန့ၣ် ပကိးလီၤသးလၢပှၤကညီဖိ, ပမ့ၢ်ကွၢ်လီၤပနီၣ်တယာ်န့ၣ် အဂီၤန့ၣ် တၢ်သူၣ်ဒူသးဒူ, အဝါန့ၣ် တၢ်စီတၢ်ဆှံ, အလါအဲန့ၣ် တၢ်သူၣ်တီသးတီ, ဘၣ်ဆၣ်ဒီးအါစုအါဘျီန့ၣ် ပသးပ့ၤနီၣ်က့ၤ ပမ့ၢ်တၢ်မနုၤလဲၣ်နီၤ, ဘၣ်မနုၤဃိလဲၣ် ပတဲလိာ်သးတၢ်ကတိၤလၢအသဝီတတီၤသ့ၣ်အိၣ်ဝဲဒၣ်အါမးဒီး တၢ်ဆိၣ်တၢ်ထုသ့ၣ်တဖၣ်အိၣ်ထီၣ်ဝဲဒၣ်အါမးခဲအံၤ, အဃိန့ၣ်နီၤ ယအဲၣ်ဒိးစံးမ့ၢ်နီၤ, ပကဲပှၤကညီဖိကဒဲကဒဲဒီး ပအဲၣ်တၢ်ပၢၢ်ဆၢ ပအဲၣ်ဝဲဒၣ်ပခိၣ်ပနၢ်ကိးဂၤဒဲးလီၤ. အဃိန့ၣ်နီၤ တၢ်လၢအမ့ၢ်တလီၤပလိာ်န့ၣ်နီၤ ပကဆ့ၣ်နီၤသကိးဒီး တဲသကိးဒီး ဘှါရှဲဒီး ဃဲၣ်လီၤလိာ်သးမ့ၢ်နီၤ, ဆ့ၣ်နီၤသကိးမ့ၢ်တချုးဒံးဒီး တလိၣ်လၢအဝဲန့ၣ် ကတိၤတၢ်ကတိၤလၢကမၤဒိလီၤက့ၤဝဲဒၣ် မၤဘၣ်ဒိလီၤက့ၤပသူသ့ၣ်လၤကပီၤဘၣ်မ့ၢ်နီၤ, ဘၣ်မနုၤဃိလဲၣ် ပခိၣ်နၢ်သ့ၣ် သူၣ်ဒူသ့ၣ်ဟ့ၣ်လီၤသးအါမးလံအဃိန့ၣ် ပမ့ၢ်မၤဒ်န့ၣ်အီၤဒီး လီၤဂာ်လၢပတပာ်ကဲဝဲဒၣ် သွံၣ်လၢအယွၤလီၤတ့ၢ်သ့ၣ်တဖၣ်ဘၣ်, လီၤဂာ်လၢပတပာ်ကဲဝဲဒၣ်ခိၣ်နၢ်မ့ၢ်ဂ့ၤ သူၣ်ဒူမ့ၢ်ဂ့ၤလၢအဟ့ၣ်လီၤဂ့ၤအသးသမူအက့ၢ်အဂီၤတဖၣ်ဘၣ်အဃိန့ၣ် ယအဲၣ်ဒိးလၢပဝဲပှၤကညီဖိသ့ၣ်တဖၣ် ပကဃူဖိးအါထီၣ်က့ၤ ဒီးပကဃုဝဲဒၣ်ကျဲလၢ ပတဲတၢ်လၢ common ground မ့ၢ်နီၤ, ဘၣ်မနုၤဃိလဲၣ် ပကဲပှၤဟီၣ်ခိၣ်ဖိန့ၣ် ပတၢ်ထံၣ်ဒုးကလီၤပလိာ်ခဲလၢာ်တအိၣ်ဘၣ်, ဘၣ်ဆၣ်ဒီး ပဖီတၢၣ်န့ၣ်မ့ၢ်မနုၤလဲၣ်, ပဖီတၢၣ်န့ၣ်မ့ၢ်ဝဲဒၣ် ပကဒုးလီၤပှီၢ်သုးမီၤစိရိၤ, ပကသူၣ်ထီၣ်ပထံပကီၢ်, ပအဲၣ်ဒိးပထံပကီၢ်အဃိသတးန့ၣ် တၢ်ဝဲန့ၣ်ပဖီတၢၣ်ကိးဂၤဒဲးလီၤအဃိန့ၣ် ပကမၤဝဲဒၣ်ဒ်လဲၣ်တဂၤလၢအကျဲကပူၤမ့ၢ်နီၤ, အဃိန့ၣ် ယအဲၣ်ဒိးပာ်ဖျါဒ်န့ၣ်, တၢ်ဘျုး မ့ၢ်တၢ်ဘျုး ဒီးပသးခု လၢအဝဲန့ၣ် panelist သ့ၣ်တဖၣ် guest speakers သ့ၣ်တဖၣ် ပာ်ဖျါထီၣ်အဝဲသ့ၣ်အတၢ်ထံၣ် ဘၣ်ဃးလၢ Mathura အဂ့ၢ်အကျိၤ Mathura ခီပညီ ဒီး အဝဲန့ၣ် ပကဘၣ်သ့ၣ်နီၣ်ထီၣ်ကဒါက့ၤအဝဲသ့ၣ်လၢကျဲအဂ့ၤကတၢၢ်ဒ်လဲၣ် လၢပခါဆူညါ ပကခါထီၣ်ပခီၣ် လၢတၢ်ဃူတၢ်ဖိး အဝဲန့ၣ်ဒ်လဲၣ် ဒီးအဝဲန့ၣ် ဒီးပကလဲၤ move ပက move on ကဒီးဆူညါလၢ topic ဒ်သိးပတၢ်တဲသကိးတဟါညါအံၤနီၤ အဝဲလၢဘၣ်မနုၤဃိလဲၣ် လၢပထံၣ်ဘၣ်လၢပ ထံဂၤကီၢ်ဂၤကညီတဝၢနီၤ ပကိးလၢအဝဲန့ၣ် diaspora Karen community နီၤ ပ role နီၤ ဒီးပမူပဒါတၢ်လၢပမၤသ့န့ၣ် အိၣ်ဒ်လဲၣ်နီၤ အဃိန့ၣ် ပအဲၣ်ဒိးသ့ၣ်ညါမ့ၢ် ကျဲအဂ့ၤကတၢၢ်လၢ ပဝဲလၢအိၣ်လၢလီၤဆီဒၣ်တၢ်လၢထံချၢကီၢ်ချၢနီၤ အဝဲန့ၣ်ကညီတဝၢသ့ၣ်တဖၣ်န့ၣ် ဒ်သိးကျဲအဂ့ၤကတၢၢ်တဘိလၢပကဆီၣ်ထွဲဝဲဒၣ်ပပှၤကလုာ်နီၤ တၢ်ပၢၢ်ဆၢအတၢ်ဂဲၤလိာ်နီၤ လၢအဝဲန့ၣ်တၢ်တုၤသိးထဲသိးတၢ်သဘျ့အဂီၢ်န့ၣ် မ့ၢ်ကမ့ၢ်ကျဲဒ်လဲၣ်တဘိလဲၣ်မး မ့ၢ်ကမ့ၢ်လၢတၢ်ကူၣ်ဘၣ်ကူၣ်သ့ဧါ မ့တမ့ၢ်ဘၣ်ဃီဒီး မ့ၢ်ကမ့ၢ်လၢ အဝဲန့ၣ် တၢ်ဒီသဒၢနီၤ တၢ်ဒုးတၢ်ယၤ မ့တမ့ၢ်ဘၣ်ဃီဒီး မ့ၢ်ကမ့ၢ်လၢတၢ်အိၣ်ဆူၣ်အိၣ်ချ့ဧါ မ့တမ့ၢ်ဘၣ်ဃီဒီး မ့ၢ်တၢ်မၤဂ့ၤထီၣ်က့ၤခိၣ်နၢ်အကံၢ်အစီနီၤ လၢပပှၤတဝၢပူၤဧါ မ့တမ့ၢ်ဘၣ်ဃီဒီး မ့ၢ်ကမ့ၢ်လၢတၢ်တိစၢၤမၤစၢၤဆီၣ်ထွဲ ပှၤဘၣ်ကီဘၣ်ခဲလၢ ဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ်ဧါမးနီၤ ခီပညီန့ၣ် အဝဲန့ၣ် တၢ်သံကွၢ်တဖျၢၣ်အီၤဒီး ပကလဲၤဆိဆူပသရၣ်မုၣ်ဆၢမူနီၤ နထံၣ်ကျဲအဂ့ၤကတၢၢ်တဘိလၢပဝဲကညီတဝၢနီၤ လၢထံချၢကီၢ်ချၢပ diaspora Karen community တဖၣ်အံၤမး လၢမၤဝဲသ့န့ၣ် အဂ့ၤကတၢၢ်မ့ၢ်ကျဲဒ်လဲၣ်တဘိလဲၣ်မး တၢ်ဘျုးလီၤ. အဆိတချုးလၢယ တဲဖျါဒီးတၢ်သွံၣ်ဖီဖိတဘီလီၤ. ယအဲၣ်ဒိးတဲထွဲက့ၤ ပဖိ ပသရၣ်မုၣ်ဖိ သရၣ်ဖိတၢ်ကတိၤတနီၤလၢအစံးဝဲမးနီၤ. Mathura အသးသမူအလုၢ်အပှ့ၤန့ၣ် ပမၤပဟ့ၣ်ဆၢအီၤလီၤလီၤဆီဆီတသ့လၢၤဘၣ်. တၢ်လၢပမၤသ့န့ၣ် မုၢ်ဆ့ၣ်မုၢ်ဂီၤပမၤတ့ၢ်လံလၢ ပဟဲအိၣ်တၢ်လီၢ်ဖဲအံၤမး, တနီၤန့ၣ် ကရၢကရိလီၤအသး, ပမ့ၢ်သ့ၣ်နီၣ်ထီၣ် မၤထူရၤအတၢ်ကတိၤ, မၤထူရၤအတၢ်ကျိာ်, အတၢ်ကတိၤကျိာ်ထံအကျါတဘျီ ပမ့ၢ်သ့ၣ်နီၣ်ထီၣ်န့ၣ်မး, ဖဲသုအိၣ်တပူၤလၢ်လၢ်န့ၣ် ကရၢကရိလီၤသုသး, ပာ်ဖျါလီၤသုသးဒ်ပှၤတကလုာ်အသိး, ဒီးတဲဖျါလီၤပသးသမူအလုၢ်, ပသးသမူအဂံၢ်, ပတၢ်ဟ့ၣ်လီၤသး, ဒီးပတၢ်လုၢ်ထီၣ်ပသးသမူန့ၣ်, မ်အသုတအဲၣ်ဒိးတၢ်တလီတလီတဂ့ၤ. ဝံသးစူၤ ဒုးအိၣ်ထီၣ်န့ၢ်ပှၤအခီပညီတက့ၢ်. ပမ့ၢ်ဖးကဒါအံၤ မၤထူရၤအတၢ်ကတိၤကျိာ်ထံသ့ၣ်တဖၣ်န့ၣ်, အဝဲန့ၣ်မ့ၢ်ဝဲဒၣ်ပရိ, မ့ၢ်ဝဲပဝဲလၢဟဲလၢကီၢ်ချၢတဖၣ်န့ၣ် ပမူပဒါ တၢ်လၢပကမၤအီၤလိၤလိၤမုၢ်မုၢ်န့ၣ် ယနီၢ်တစှၤဒၣ်ယဲန့ၣ်, ယမ့ၢ်တဲလိၤလိၤန့ၣ် ယအဲၣ်တၢ်ပၢၢ်ဆၢ, ပဒီပုၢ်ဝဲၢ်ထံၣ်လၢပသးအိၣ်, ဘၣ်ဆၣ်န့ၣ် မ့ၢ်လၢပစူၢ်ကွံာ်ညိကွံာ်ပသး ဒ်စီၤပၤအူကၠံလီၤသိၣ်လူ ပှၤလူၤပှၤဃိၤတဖၣ်တန့ၢ်ဘၣ်အဃိ, ဖဲပအိၣ်တပူၤလၢ်လၢ်န့ၣ် ပဆိကမိၣ်လီၤ ပကြၢးမၤမနုၤလဲၣ်, ပသ့ၣ်နီၣ်ထီၣ်က့ၤဒၣ် မၤထူရၤအတၢ်ကတိၤကျိာ်ထံတဖၣ်န့ၣ်, ဒီးပမ့ၢ်ဆိကမိၣ်က့ၤန့ၣ် ပမ့ၢ်ဖးအံၤတၢ်ကရၢန့ၣ်န့ၣ် ပရိ ပဝဲလၢဟဲတုၤလၢကီၢ်ချၢတဖၣ်န့ၣ် ပမူပဒါအိၣ်ဖဲန့ၣ်ခဲလၢာ်လီၤ. ဘၣ်မနုၤအဃိလၢယတဲဒ်လဲၣ်န့ၣ် အဝဲ တၢ်လၢ ပသးဆၢန့ၣ်ပအဲၣ်ဒိးမၤလၢပှိၢ်လီၤ. ပမၤတန့ၢ်တသ့လၢၤဘၣ် တဘျီတခီၣ်လၢပသးအ့န့ ဒီး ပဃုထံၣ်ထဲနဲၣ်တထံၣ်မး, ပဟးထံၣ်ထဲအနိၣ်လၢကနၣ်ဒီး ပတၢ် တၢ်လၢ မ့ၢ်လၢ ပတကွၢ်ကဒါအံၤ ပတၢ်စံၣ်စိၤတဖၣ်ဘၣ်အဃိဒီး အဲၣ်ဒိးက့ၤ ပကလဲၤဆူညါန့ၣ် မ့ၢ်လၢပတမၤလိန့ၢ်တၢ်လၢပလီၢ်ခံဘၣ်. ဒီးယဲယအဲၣ်ဒိးတဲဝဲန့ၣ် အခဲအံၤန့ၣ် ယမ့ၢ်ကွၢ်န့ၣ်မး ပဝဲလၢအိၣ်လၢကီၢ်ချၢခဲလၢာ်န့ၣ် တဂၤလၢအလီၢ်န့ၣ် ပမၤလီၤ ပမၤလၢပှိၢ်လီၤ. ယမ့ၢ်ကွၢ်ဒ်န့ၣ် ပမၤလၢပှဲၤဒီးမၤထူရၤအတၢ်မုၢ်လၢ်ဖိ မ့ၢ်တန့ၢ် 100% ဘၣ်န့ၣ်မး ယထံၣ်ဖျါလၢ ဖဲပအိၣ်တပူၤလၢ်လၢ်န့ၣ် ပကရၢကရိလီၤပသးလံ. ခံဘီတဘီ ပလူၤပာ်ဖှိၣ်အသူၣ်စၢ်သးဘီၣ်တဖၣ် ဒ်သိးဒီး ပကမၤလိက့ၤ ပကဒုးနၢ်ဟူက့ၤအဝဲသ့ၣ်လၢ ပပှၤကလုာ်အဂ့ၢ်မ့ၢ်ဂ့ၤ, မၤထူရၤအသးသမူအလုၢ်အပှ့ၤမ့ၢ်ဂ့ၤ, ဒီး အဂၤတမံၤန့ၣ် ပှၤလၢအမၤသ့လၢတၢ်ကွဲးလံာ်ကွဲးလဲၢ်န့ၣ် ကွဲးဝဲဒၣ်, ဒီးရ့လီၤအသးလၢထံကီၢ်ခိၣ်နၢ်တဖၣ်, ဒီးအဂၤတမံၤန့ၣ် ဖဲတၢ်ဒုးတၢ်ယၤအိၣ်ထီၣ် တဘျီလၢ်လၢ်န့ၣ် တၢ်ဂ့ၢ်ကီလၢကမျၢၢ်, တၢ်ဂ့ၢ်ကီလၢ တၢ်ဒုးတၢ်ယၤ လၢတၢ်ကူၣ်ဘၣ်ကူၣ်သ့ဧါ, တဂၤလၢပမ့ၢ်တဲလီၤန့ၣ် တၢ်အိၣ်မၤလီၤလီၤ. အဃိဒီးယဲယအဲၣ်ဒိးတဲန့ၣ် ပမၤလၢပမၤလဲၣ်ကိၣ်လံ, ဘၣ်ဆၣ်သနာ်က့န့ၣ် ပတၢ်န့ၣ် ဒ်သိးကလဲၤဝဲဒၣ် uniform အဂီၢ်န့ၣ် ပလိၣ်ဘၣ်စ့ၢ်ကီးပခိၣ်ပနၢ်သ့ၣ်တဖၣ်န့ၣ် ပနဲၣ်လီၤဝဲ ကျဲအမိၢ်ပှၢ်တဘိလၢပကပိာ်လီၤ ပကလဲၤသကိး uniform န့ၣ် အနီၢ်နီၢ်န့ၣ် ပအဲၣ်ဒိးပအဲၣ်ဒိးမၤန့ၣ် ပသးန့ၣ်ပဆၢမၤလံ, မ်မ့ၢ်အီၤန့ၣ် မ့ၢ်လၢ ဖဲမ့ၢ်ဒ်သိးပနဲၣ်ရွဲၣ်တဲဝဲ ပရၢဒီးအိၣ်ဒီးအဖုဖု လၢနသုးရ့ၣ်ဧါ, လၢယပၢ်ယမုၢ်ဂၤ လၢယမျိုးဧါ, မ့တမ့ၢ်ဘၣ်လၢယသုးက့ဧါ, တၢ်သ့ၣ်တဖၣ်န့ၣ် ဟဲအိၣ်ဖှိၣ်အါမးအဃိသတးဒီး ပကမၤတၢ်န့ၣ် ယဲယနီၢ်ကစၢ် ယဆိကမိၣ်က့ၤလီၤလၢယသးန့ၣ် ပဝဲတဂၤတဂၤပတၢ်အိၣ်သးန့ၣ်တန့ၢ်သီဘၣ်. တနီၤန့ၣ်အတၢ်အိၣ်သးန့ၣ် ကဟဲဝဲလၢကီၢ်သူလ့ၤတမံၤဃီ, တနီၤအတၢ်အိၣ်သးန့ၣ် ကဟဲဝဲလၢကီၢ်အမဲရကၤ, တနီၤအတၢ်အိၣ်သးန့ၣ် ကဟဲလၢကီၢ်ပယီၤ, ပဘၣ်အိၣ် ဒီးပဘၣ်ရ့လီၤပသးသ့ၣ်တဖၣ်န့ၣ် တၢ်ပမူပဒါလၢပဘၣ်တဲန့ၣ် ပတဲပၠး, ပမူပဒါလၢ ပကဘၣ်မၤပၠး, ဒီးပမၤတ့ၢ်လံ, ဒီးတၢ်လၢပဟ့ၣ်ခီဟ့ၣ်နီၤလီၤပသးအလီၢ်အိၣ်န့ၣ် ပမၤလံ. ဘၣ်ဆၣ်န့ၣ် ဒ်သိးအဂ့ၢ်ကဆူၣ်လီၤအဂီၢ်န့ၣ် ယဲယလိၣ်ဘၣ်ဒၣ် ပကရၢခိၣ်နၢ်, ပ KNU ခိၣ်နၢ်တဖၣ်န့ၣ် အီၣ်လီၤဝဲကျဲ ဖျါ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 , ဒ်သိးဒီး ပတၢ်လဲၤကျဲတမ့ၢ်ဒၣ်ဝဲ တ တၢ်တမံၤဃီဒီး တမ့ၢ်တၢ်ဂံၢ်တၢ်ဘါလၢ တၢ်တရၢတရိ တၢ်တရၢတရိ အဂံၢ်အဘါတထံၣ်လီၤအဂီၢ်မ့ၢ်နီၤ, ယဆိကမိၣ်န့ၣ်န့ၣ် ယတၢ်ထံၣ်န့ၣ်အိၣ်ယဲန့ၣ်မ့ၢ်နီၤ. မ့ၢ်မ့ၢ်မ့ၢ် တၢ်ဘျုး သရၣ်မုၣ်စၢမူ ပာ်ဖျါထီၣ်န့ၢ်ပှၤတၢ်ထံၣ်နီၤ ဘၣ်ဃး ဒ်သိးပဝဲလီၤဆီဒၣ်တၢ်လၢ diaspora community နီၤ ထံချၢကီၢ်ချၢ သဝီသ့ၣ်တဖၣ် ပကြၢးဆီၣ်ထွဲနီၤ ပပှၤကလုာ်တၢ်ပၢၢ်ဆၢတၢ်ဂဲၤလိာ်ကျဲအဂ့ၤကတၢၢ်ဒ်လဲၣ်. ဒီးအဝဲန့ၣ်လၢ ဝံၤလီၢ်ခံလၢပသရၣ် Jerry နီၤ လၢ Indiana ခီန့ၣ် အဝဲ နဲနဆိကမိၣ်ကျဲအဂ့ၤကတၢၢ်န့ၣ် ကမ့ၢ်မတၤဒ်လဲၣ်နီၤ မ့ၢ် ပဘၣ်ဆီၣ်ထွဲလၢပပှၤကလုာ်လၢတၢ်ကူၣ်ဘၣ်ကူၣ်သ့အကျဲဧါနီၤ, ပထံၣ်ဘၣ်လၢပကတဲမးခီဖျိလၢမ့ၢ်ပတၢ်ကူၣ်ဘၣ်ကူၣ်သ့တလၢပှဲၤဘၣ် ပတထီၣ်ဘးဘၣ်အဃိဒီး ပတၢ်ဂဲၤလိာ်န့ၣ် တၢ်မၤနၢၤတအိၣ်ဘၣ် ခီဧါ, မ့တမ့ၢ်ဘၣ်ဃီန့ၣ် မ့ၢ်ခီဖျိလၢပ သုးမုၢ်သံၣ်ဘိ ဂံၢ်ဘါတအိၣ်ဘၣ် ပခိၣ်ပနၢ် တၢ်တလၢတပှဲၤဘၣ် တၢ်မဒုမတၤ အဝဲန့ၣ်သ့ၣ်တဖၣ်န့ၣ် အဝဲမ့ၢ် တၢ်လိၣ်နီၤ လၢအဝဲန့ၣ်ဒုးယၤတကပၤခီဧါ, မ့တမ့ၢ်ဘၣ်ဃီန့ၣ် ပကဘၣ်မၤဂ့ၤထီၣ်က့ၤ အဝဲန့ၣ်ပ အကံၢ်အစီလၢပခိၣ်ပနၢ်အကျါ အဝဲန့ၣ် လၢပှၤလၢ new generation ခီဧါမးနီၤ, နဲနထံၣ်လၢပ diaspora နီၤ ကီၢ်ချၢကညီတဝီသ့ၣ်တဖၣ်န့ၣ် ကျဲအဂ့ၤကတၢၢ်လၢပကြၢးဆီၣ်ထွဲန့ၣ် နဆိကမိၣ်ကမ့ၢ်မတၤဒ်လဲၣ်. မ့ၢ် တၢ်ဘျုးလီၤ. အဝဲ လၢပတၢ်တဲသကိးတဘျီညါအံၤ ဘၣ်ထွဲစ့ၢ်ကီးဒီး မ့ၢ်ပကမၤလၢထီၣ်ပှဲၤထီၣ်က့ၤ ပ မၤထူရၤပှၤဒူပှၤဃိၤသ့ၣ်တဖၣ် အဝဲအတၢ်မုၢ်လၢ် အတၢ်မုၢ်လၢ်သးလီ, ဒီးအဝဲန့ၣ် ဘၣ်ထွဲစ့ၢ်ကီးလၢပဝဲ လၢပဟဲတုၤလၢကီၢ်ချၢသ့ၣ်တဖၣ် အလီၢ်အိၣ်လၢပကဘၣ်မၤစၢၤက့ၤလၢကျဲဒ်လဲၣ်. ဒီးပမ့ၢ်ကွၢ်က့ၤပပှၤကလုာ် ပတၢ်ဂဲၤလိာ်မုၢ်ဆါတနံၤညါတၢ်အိၣ်သးဒီး ဒ်သိးဘၣ်ဂၤပထံၣ်သ့ၣ်ညါလီၤ. အဝဲ ပကီၢ်ခိၣ်စီၤဘးအူကၠံနီၢ်ကစၢ်ဒၣ်ဝဲ မ့ၢ်အိၣ်လၢသီခိၣ်ပူၤန့ၣ် အဝဲ ဘၣ်သ့ၣ်ကဃၣ်လံလိာ်သးလီၤနီၤ. ပကဝဲတၢ်ကတိၤ မ့ၢ်ဃၣ်လံလိာ်သးလၢသီခိၣ်ပူၤန့ၣ် ဘၣ်ဒီး အဝဲန့ၣ်ကသးဟးဂီၤဝဲဒၣ်လၢ ပပှၤကလုာ်တၢ်ဂဲၤလိာ်တၢ်ဃူတၢ်ဖိးဒီးတအိၣ်ဘၣ်နီၤ လၢ တၢ်လီၤမုၢ်လီၤဖးတဆီတဆီဒီး လၢဆၢကတီၢ်အရ့ဒိၣ်လၢကီၢ်ပယီၤထံရူၢ်ကီၢ်သဲးတၢ်အိၣ်သးခဲအံၤ ဆၢကတီၢ်ဒၣ်လဲာ်န့ၣ် ပပှၤကလုာ်ထိၣ်ဃူထိၣ်ဖိးသးဒီး မၤလီၤပှီၢ်သကိး အဝဲ ပယီၤသုးမီၤစိရိၤအၢသီတဖုတသ့ဘၣ်န့ၣ် ဒီးပဝဲပအိၣ်လၢ ကီၢ်ချၢသ့ၣ်တဖၣ်နာ်က့ ပတၢ်တိစၢၤမၤစၢၤန့ၣ် အဝဲ အရ့ဒိၣ်စ့ၢ်ကီးတကပၤမး ယဆိကမိၣ် အဝဲအရ့ဒိၣ်န့ၣ် ပကဘၣ်ပလီၢ်စ့ၢ်ကီးပသး အဝဲပဘၣ်ပလီၢ်သးလၢဒုးအိၣ်ထီၣ်ဝဲ ဒုးအိၣ်ထီၣ်တၢ်ထံၣ်ကမၣ်တၢ်လီၤမုၢ်လီၤဖးဒိၣ်ထီၣ်သ့ဒီး ခီဖျိလၢဘၣ်ထွဲမုၢ်ကပနီၣ်သရၣ်မုၣ်စၢမူတဲန့ၣ် အဝဲခီဖျိလၢ ပကရၢမိၢ်ပှၢ်လၢ KNU တကပၤ တၢ်ထုးစုနဲၣ်ကျဲ အဝဲဒၣ်လၢက channel န့ၣ် ပှၤကဘီလိာ်ဃာ်လိာ်န့ၢ်ပှၤလၢတၢ်မၤစၢၤလၢကီၢ်ချၢကလဲၤဝဲအကျိၤဒ်လဲၣ်တအိၣ်ဘၣ်အဃိန့ၣ် တၢ်မၤစၢၤဒီးလဲၤက့ၤဝဲဒၣ်လၢလီၤဖှံလီၤဘှါအိၣ်မးနီၤ လၢနသ့ၣ်ညါလိာ်သးတဂၤအဖီခိၣ်အဃိ လဲၤဝဲဒ်န့ၣ် လဲၤလၢန့ၣ်တက့ၢ် လၢန့ၣ်တက့ၢ် လၢလီၢ်ကဝီၤလၢန့ၣ် လၢတမူတကိးတၢ်ဘၣ်ထွဲဖီခိၣ် န့ၣ်ဘျီန့ၣ်န့ၣ် ကဲထီၣ်န့ၢ်က့ၤပှၤတၢ်ထံၣ်တၢ်နၢ်ပၢၢ်ကမၣ်လိာ်သး လၢကဲထီၣ်တၢ်ကီတၢ်ခဲလၢလီၢ်ကဝီၤခိၣ်နၢ်သ့ၣ်တဖၣ်တၢ်ဖံးတၢ်မၤအဂီၢ်သ့မး. ဒီးအဃိန့ၣ်န့ၣ် ပကဘၣ်ပာ်သူၣ်ပာ်သးစ့ၢ်ကီးယဲန့ၣ်တခါလၢပအိၣ်လၢကီၢ်ချၢပမၤစၢၤဒၣ်န့ၣ် အဝဲ ဒီးပှၤကလုာ်တၢ်လိၣ်မုၢ်မဆါတနံၤညါဒီး ယဆိကမိၣ်ဒီး ပထံၣ်သ့ၣ်ညါကိးဂၤဒဲးအလိၣ်အကပၤကပၤလီၤနီၤ. ပဘၣ်ကွၢ်လၢ တၢ်လိၣ်ဖီခိၣ်ဂ့ၢ်ဂီၢ်အူဒီး ပကဘၣ်ပာ်လီၤ priority လီၤမးနီၤ. ပကဘၣ်ပာ်လီၤဆိမ့ၢ်ကလိၣ်ဆိဖဲလဲၣ်တခါလဲၣ် တၢ်ဒ်သိးပသရၣ်ကြၢးယဲၢ်ထီၣ်အသိးလီၤ အလိၣ်ကိးကပၤဒီးလၢဆူၣ်ချ့ဧါ လၢတၢ်ကူၣ်ဘၣ်ကူၣ်သ့ လၢ media လၢ ဒ်သိးလၢပကမၤန့ၢ်ဘၣ်တၢ်ကစီၣ်လၢအမ့ၢ်အတီ အဝဲ ဒီးလၢ ခဲခဲအံၤ အရ့ဒိၣ်ဒုးလၢတၢ်ဒုးတၢ်ယၤအိၣ်အါဆၢကတီၢ်ဒီး လၢတၢ်ဒုးတၢ်ယၤတကပၤအရ့ဒိၣ် အဃိန့ၣ် ပကဘၣ်ပာ်လီၤ priority ဒ်သိး short term နီၤ တၢ်ဝဲဆူမဲာ်ညါတနံၣ်တလါတီၢ်ပူၤ goal အိၣ်ဒ်လဲၣ် longer term ဘျီန့ၣ်လၢ long term လၢအနံၣ် 10 ဘၣ်ဃးလၢတၢ်ကူၣ်ဘၣ်ကူၣ်သ့ကံၢ်စီသ့ၣ်တဖၣ်ဒီး ကလဲၤဝဲလၢအနံၣ် အဝဲဒၣ်လၢ long term ထီၣ်တစဲးမးတၢ်ကျါန့ၣ်မးနီၤ. မ့မ့ၢ်လၢခဲခဲအံၤ ဂ့ၢ်ဂီၢ်အူ အရ့ဒိၣ်ဒီးယထံၣ်ဒီး ပပှၤကလုာ်န့ၣ် ဘၣ်ကွၢ်ဆၢၣ်မဲာ် ဘၣ်ဒီတလၢဒီဒၢလိာ်သးဆၢကတီၢ်မးနီၤ. တၢ်ဒုးတၢ်ယၤတၢ်ဒီတဒၢဆၢကတီၢ်အဃိန့ၣ် ယထံၣ်လၢအဝဲသ့ၣ် ဘၣ်ဃးလၢတၢ်ဒုးတၢ်ယၤတၢ်ဒီတဒၢလီၤက့ၤသးအဂီၢ်ဒီး အရ့ဒိၣ် ကဘၣ်ပာ်လၢနီၣ်ဂံၢ်တၢဆိမး. မ့ၢ်မ့ၢ်မ့ၢ်နီၤ တၢ်ဘျုးလီၤနီၤ. ဒီးအဝဲန့ၣ်ဘၣ်ဃးလၢပသရၣ် Jerry နီၤ လၢ Indiana တၢ်ထံၣ်နီၤ ခီဖျိလၢဘၣ်မနုၤဃိဆၢကတီၢ်ခဲအံၤမ့ၢ်ဝဲတၢ်ဒုးတၢ်ယၤဆၢကတီၢ်အဃိဒီး အဝဲန့ၣ်ဘၣ်ဃးလၢဒုးယၤတၢ်ဒီသဒၢနီၤ ကမ့ၢ်ဝဲဒၣ်ပ priority နီၤ. ဒီးဆူညါတခါဒီးအဝဲန့ၣ်နီၤ ပထံၣ်ဘၣ်လၢ ဒ်သိး န့ၣ် ပသရၣ်မုၣ်မုၢ်ကီၢ်န့ၣ်လီၤ အဝဲန့ၣ် ဆၢမူတဲဖျါထီၣ်စ့ၢ်ကီးနီၤ ပဝဲလီၤဆီဒၣ်လၢကီၢ်ချၢသ့ၣ်တဖၣ်န့ၣ်ဒုး ပသ့ၣ်ညါဘၣ်လၢတၢ်တိစၢၤမၤစၢၤနီၤ လၢပပှၤကလုာ်တၢ်လိၣ်နီၤ အဝဲန့ၣ်တၢ်ဟူးတၢ်ဂဲၤအဂီၢ်ဒီးဟူးဂဲၤလဲၤလါနီၤ. တဘျီတခီၣ်န့ၣ် ပဟူးဂဲၤလဲၤလါနာ်က့န့ၣ် မ့ၢ်ဖျါလီၤဂာ်ဒ်သိးလၢပ တၢ်ရဲၣ်တၢ်ကျဲၤနီၤ တအိၣ်လၢအဝဲန့ၣ် strategy မုၢ်မုၢ်နီၢ်နီၢ် planning တအိၣ်မုၢ်မုၢ်နီၢ်နီၢ်နီၤ coordinations နီၤ တၢ်ရဲၣ်ကျဲၤသကိးတၢ်နီၤ တၢ်ဖီၣ်လိာ်သးစုတအိၣ်ဘၣ်အဃိန့ၣ်ဒီး ပထံၣ်ဘၣ်လၢမ့ၢ်တဘျီတခီၣ်န့ၣ် ပတၢ်တိစၢၤမၤစၢၤသ့ၣ်တဖၣ်န့ၣ် နာ်က့တ effective ဘၣ်မးနီၤ ကဲထီၣ်က့ၤဒၣ်တၢ်လၢဒ်သိး emergency လဲၤလဲၤလီၤနီၤ လၢပက plan တၢ်နီၤ လၢပကမၤသကိးတၢ်လၢဒိၣ်ဒိၣ်မုၢ်မုၢ်ဟီဒီးတန့ၢ်ဘၣ် ခီဖျိလၢပ တၢ်ဖီၣ်လိာ်သးစုတအိၣ်ဘၣ်ခီမးနီၤ. အိၣ်ဒီးကျဲတဘိအံၤန့ၣ် ဒ်သိးကဂ့ၤထီၣ်အဂီၢ်နီၤ န့ၣ်မ့ၢ် ဒ်သိးပတၢ်တိစၢၤမၤစၢၤသ့ၣ်တဖၣ်န့ၣ် က effective နီၤ ကကဲထီၣ်တၢ်ကဲဘျုးကဲဖှိၣ်နီၤ လၢ အဝဲန့ၣ်အသုံးပြုအဂီၢ်န့ၣ် ပကဘၣ်မၤဂ့ၤထီၣ်ဒ်လဲၣ်မး အဝဲန့ၣ်ပသရၣ်ဆးဘြုးလၢအဝဲန့ၣ် Utica, sorry လၢ Syracuse New York ဟီကဟ့ၣ်ကူၣ်ဝဲဒ်လဲၣ်မး ဒ်နမ့ၢ်စ့ၢ်ကီး community ပှၤပၢလီၢ်ဆ့ၣ်နီၤတဂၤအသိး ယဆိကမိၣ်ဒီး နသ့ၣ်ညါတၢ်အိၣ်သးအဂ့ၤကတၢၢ်လီၤ လၢပှၤတဝၢအကျါ. တၢ်ဘျုးဒိၣ်မးလီၤနီၤ, အဝဲဒၣ်နၢ်ဟူယၤလီၤဘၣ်နီၤ, အဝဲဒၣ် ပနီၢ်ခိက့ၢ်ဂီၤဒီတဂၤန့ၣ် ပမ့ၢ်ကွၢ်န့ၣ် အဝဲနီၤဖးသးအက့ခီအါမး ဒီးစုဒီးခီၣ်ဒီးမဲာ်ချံဒီးခိၣ် ဒီးအဝဲခိၣ်ဆူၣ်ဒီးနၢ်ဒ့ အမျိုးမျိုးလီၤ. အတဂ့ၤဘၣ်တနီတခါဘၣ်. ပှၤပိာ်ခွါတနီၤန့ၣ် အကွၢ်ပိာ်မုၣ်န့ၣ် ဘၣ်သ့ၣ်သ့ၣ်နီၤ ကွၢ်ဒၣ်မဲာ်သၣ်တဘ့ၣ်န့ၣ် မ့ၢ်လီၤအဲၣ်န့ၣ် ဘၣ်လံ ဟုတ်ပြီ ဒီးယၤကၢ်ယိန့ၣ် ပသီခါခါလံညါန့ၣ် ကဲဒဲးလီၤ. ဆိကမိၣ်ဒီး ဟုတ်ပြီ လံအီလံ ကဲ အဝဲန့ၣ် အိၣ်ဒၣ်တၢ်လဲၤခီဖျိတၢ်အဒိတဆံးဖိ တစဲးဖိ တၢ်လၢ ပနီၢ်ခိက့ၢ်ဂီၤဒီတဂၤ မ့ၢ်တၢ်လၢ အရ့ဒိၣ်ခဲလၢာ် ဘၣ်ဆၣ်ဒီးတၢ်လၢအဂ့ၤအရ့ဒိၣ်န့ၢ်ဒံးလၢပနီၢ်ခိန့ၣ် ယဆိကမိၣ်န့ၣ် မ့ၢ်ဒၣ်ပ ကတဲမးကဲလဲၣ် ပ spiritual ပ soul ဒီး ပှၤကညီကိးဝဲလၢတၢ်ပသးသမူတဖျၢၣ်န့ၣ် အရ့ဒိၣ်မး. တၢ်မူတခါန့ၣ် မ့ၢ်တအိၣ်လၢၤဘၣ်လၢပှၤဟီၣ်ခိၣ်ဖိတဂၤ ကိးကလုာ်ဒဲး တဂၤအပူၤဘၣ်န့ၣ် တၢ်အခိၣ်အနၢ်အမဲာ်ချံအနၢ်ကု အစုခီၣ် အသိတပျုၢ်လၢၤဘၣ်. အဝဲန့ၣ်တမ့ၢ်တၢ်နီတမံၤလၢၤဘၣ်. ကဲ okay ဂ့ၤလံ. အဝဲန့ၣ်ကဲတၢ်ဒိတခါ ပှၤတနီၤဒုးကဖီၣ်ဝဲဒၣ်ကန့ၢ်ကျီအခါ လူၤထိၣ်လူၤထိၣ်ဃီဝဲကဘၣ်ကျီတဲတဘၣ်ဘၣ်. အဝဲဒၣ်ပပှၤကလုာ် ယအဲၣ်ဒိးတဲမုၢ်ကီးလၢတၢ်တဲအိၣ်တဖျၢၣ် လၢပှၤတဲတ့ၢ်ပာ်စၢၤဝဲန့ၣ် ပပှၤကလုာ်အတၢ်လိၣ်ဘၣ်နီၢ်ကီၢ်ကီၢ်န့ၣ် လၢယၤတဂၤ ယတၢ်ထံၣ် ဒီးယတၢ်ဆိကမိၣ် ဒီးယတၢ် ပဲာ်ထံနီၤဖး လိၤလိၤဘျၢဘျၢလၢယပှၤကလုာ်အအိၣ်န့ၣ် ယပှၤကလုာ်တမ့ၢ်အိၣ်လၢထံချၢကီၢ်ချၢတဖၣ်န့ၣ်ဘၣ်. ပဝဲဒၣ်ဒီးပှၤအိၣ်လၢထံချၢကီၢ်ချၢ ပပဲာ်ထံနီၤဖးတၢ် ဒီးပကွၢ်တၢ်လၢအလိၣ်လၢပပှၤကလုာ်တဖၣ်အဂီၢ်နီၢ်နီၢ်န့ၣ် တၢ်အခိၣ်သ့ၣ်န့ၣ် ပမ့ၢ်တဲန့ၣ် လၢပကနၢၤပဒုၣ်ပဒါအဂီၢ်န့ၣ် တၢ်လၢအလိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ် တၢ်တခါန့ၣ် မ့ၢ်တၢ်လၢအရ့ဒိၣ်မး. အဝဲန့ၣ် ဘၣ်မနုၤပှၤကညီတကလုာ်အိၣ်ဒီးအဒုၣ်အဒါန့ၣ် အဒုၣ်အဒါ တၢ်လၢဒုၣ်ဒါန့ၣ် အိၣ်ဒၣ်လၢကဟဲမၤအၢမၤနးမၤသံမၤဝီ တၢ်န့ၣ် တၢ်ယဲၢ်တဲန့ၣ် တၢ်လၢအလိၣ်ဒိၣ်ကတၢၢ်လၢပပှၤကလုာ်ကညီဖိအဂီၢ်န့ၣ် လၢပကနၢၤပဒုၣ်ပဒါအဂီၢ်န့ၣ် တၢ်လၢအပီးလီ မ့တမ့ၢ်ဘၣ်န့ၣ် တၢ်အသဟီၣ်သ့ၣ်တဖၣ်န့ၣ် ကြၢးအိၣ်လၢပပှၤကညီဖိအသီအကျါ မ့ၢ်တအိၣ်ဘၣ်န့ၣ် တၢ်အပီးလီဒီးတၢ်အသဟီၣ်ဝဲန့ၣ် မ့ၢ်တအိၣ်လၢပပှၤကညီဖိ ပပှၤကလုာ်အသီအကျါဘၣ်န့ၣ် ပနၢၤပဒုၣ်ပဒါတသ့ဘၣ်. ပတၢ်အိၣ်မူန့ၣ် ပကဘၣ်လဲၤတူၢ်တၢ်ထီရီၤယဲအံၤ ပှဲၤစိာ်ဒ်လဲၣ်ဒီးပတဲတဘၣ်ဘၣ်. မတဂၤဘၣ်ဖးတဘၣ်ဘၣ်. အဝဲန့ၣ်အိၣ်လၢပပှၤကညီဖိ ပပှၤကလုာ်ဖိခဲလၢာ် အစုပူၤလီၤ. အဝဲန့ၣ်ယတဲထဲန့ၣ်တပတီၢ် အဝဲတၢ်တဲတပတီၢ် နတဝံၤဒံးဘၣ် ကတဲတကဲးဒံး အဝဲ ခံခါတခါန့ၣ်န့ၣ် ပှၤတဲတဂၤခံဂၤသၢဂၤ အဘၣ်အကမၣ်ယတတဲဘၣ်. ပှၤလၢအကနၣ်တဖၣ်ဒီး ပကပဲာ်ထံနီၤဖးသကိး ဒီးပကထိၣ်အီၤ ပကထိၣ်အီၤတဲအီၤ တၢ်တဲလၢပှၤတဲဒီးပနၢ်ဟူဘၣ်သ့ၣ်တဖၣ်န့ၣ် အကဲဘျုးလၢပဂီၢ် မ့ၢ်တသ့ဘၣ်ဒၣ်လဲာ်န့ၣ် ပာ်လၢကဲတၢ်အကမၣ်လၢ ပှၤတဂၤလၢအတဲတၢ်တဖၣ်န့ၣ်အဂီၢ်န့ၣ် အဝဲန့ၣ်မ့ၢ်ဒၣ်တၢ်ပာ်သးကစီဒီဖိတခါလီၤ. ဟံးတၢ်မၤလိမ့ၢ်တသ့ဘၣ်ဒီး ပကတဲမးကလဲၣ်နီၤ ပာ်လၢတၢ်ပာ်ဒ့ၣ်ပာ်ကမၣ်တဂ့ၤ အဖိစၢ်န့ၣ် ကဲ တၢ်လၢယအဲၣ်ဒိးတဲန့ၣ် တမ့ၢ်ယတဲဆါဘၣ်နီတဂၤဘၣ်. တၢ်လၢတၢ်တီတၢ်လိၤ တၢ်စီတၢ်ဆှံ တၢ်သူၣ်ဒူသးဒူန့ၣ် အဝဲန့ၣ်မ့ၢ်ဒၣ်ပပှၤကညီဖိအ background မ့ၢ်တဲန့ၣ် ပတဲထဲန့ၣ်ထဲလီၤ ကဲလီၤ. ပှၤကညီဖိအ background မ့ၢ်ဒၣ်တၢ်သူၣ်တီသးလိၤ တၢ်သူၣ်စီသးဆှံဒီးတၢ်သူၣ်ဒူသးဒူလီၤ. အဃိန့ၣ်န့ၣ် ပပှၤသးပှၢ်တဲကဒီးဝဲဒၣ်ယဲ နတဲဒၣ်တီတီလိၤလိၤ ပှၤကနၣ်တမုာ်ဘၣ်, နအိၣ်ဘၣ်လၢဟံၣ်ပူၤဘၣ်, နအိၣ်ဘၣ်လၢဒူပူၤသဝီပူၤဘၣ်, တၢ်ဆၢကတီၢ်ခဲခါအံၤန့ၣ် လၢပျၢၤန့ၣ် နမ့ၢ်တဲဒၣ်တီတီလိၤလိၤန့ၣ် နအိၣ်ကၢအိၣ်ခိး နယူၤထီၣ်သးကျၢၤဘၣ်တဲဝဲဒၣ်, ခဲခါန့ၣ် တကဲန့ၣ်လၢာ်ဒီး တၢ်တခါန့ၣ် တဘျီတခီၣ်န့ၣ် ပဘၣ်တဲထံၣ်နီၤဖးက့ၤအီၤက့ၤနီၤ, တၢ်လၢပပှၤကလုာ် အတၢ်အိၣ်ဆၢထၢၣ်အိၣ်ဖျါလၢဟီၣ်ခိၣ်တဖျၢၣ်အံၤအချၢခဲခါအံၤန့ၣ် မ့ၢ်အလီၤဂာ်ပှၤတကလုာ်လံဧါ တလီၤဂာ်ပှၤတကလုာ်လံဧါဒီး ပတဲတဘၣ်ဘၣ်. တၢ်လၢပပှၤကလုာ်အတၢ်လိၣ်ဘၣ်နီၢ်ကီၢ်ကီၢ်လၢမုၢ်မဆါတနံၤညါအံၤန့ၣ် တၢ်အခိၣ်သ့ၣ်န့ၣ် ပှၤကသ့ၣ်ညါပာ်ပနီၣ်ဒ်သိးပှၤတကလုာ် အထံအကီၢ်န့ၣ် ပတတဲဒံးဘၣ်. လၢတၢ်ကသ့ၣ်ညါဒီးပာ်ပနီၣ်ဒ်ပှၤတကလုာ်ကသ့ဝဲအဂီၢ်န့ၣ် တၢ်လၢအလိၣ်ဘၣ်တဖၣ်န့ၣ်မ့ၢ်တၢ်မနုၤလဲၣ်. အဝဲန့ၣ် ပဟ့ၣ်အီၤသကိး ပတၢ်ဆိကမိၣ်ဒီး ပတဲသကိး ပဖးသကိးန့ၣ်ဝံၤလီၤ. ဒီးပမ့ၢ်ကွၢ်ဒၣ်အံၤလၢခဲခါအံၤလၢပပှၤကလုာ်လၢအိၣ်လၢတၢ် ပမ့ၢ်တဲလၢပထံပကီၢ်လၢပကီၢ်လါ ပတနီၤကိးလၢ sorry တၢ်ကူဝဲဒၣ်တကဲးယဲနီၤ, အဝဲဒၣ်ပှၤလၢအိၣ်လၢကီၢ်လါပူၤတဖၣ် လီၤဆီဒၣ်တၢ်လၢကီၢ်သူလ့ၤပူၤတဖၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ပမ့ၢ်တဲန့ၣ် ပပာ်မၤဒ်သိးဒီးလၢပဒ့ပီၤအလီၢ် အဃိန့ၣ် ပပာ်ဒိၣ်ပာ်ကဲ ပာ်လၤပာ်ကပီၤဘၣ်အဝဲသ့ၣ်ဒိၣ်မး ပမ့ၢ်တဲန့ၣ် ဒီးအဝဲသ့ၣ်န့ၣ် ပပာ်ဒီးအဝဲသ့ၣ်အိၣ်ဒီးတၢ်စိတၢ်ကမီၤဒီးတၢ်ကဟုကယာ်လီၤ. တၢ်လၢအဝဲသ့ၣ်တဖၣ် ပမ့ၢ်တဲန့ၣ် ပမ့ၢ်တဲလၢပမိၢ်ပပၢ်တကမၣ်ဘၣ်, ပမ့ၢ်တဲလၢပခိၣ်ပနၢ်စ့ၢ်ကီးန့ၣ် အဝဲအတတပျၢ်ဘၣ် တၢ်လၢယအဲၣ်ဒိးတဲန့ၣ် အဝဲသ့ၣ်တဖၣ်န့ၣ် အတၢ်အိၣ်ဖျါဒီးအတၢ်အိၣ်ဆၢထၢၣ် လၢပပှၤကညီဒီတကလုာ်အဂီၢ် ဒ်တၢ်ပာ်လုၢ်ပာ်ပှ့ၤ ပာ်လၤပာ်ကပီၤ ပာ်ဒိၣ်ပာ်ကဲအဝဲသ့ၣ်အသိးန့ၣ် အဝဲသ့ၣ်တၢ်အိၣ်ဆၢထၢၣ်မ့ၢ်ဖျါ ပျီပျီရှဲရှဲ ဒီးအကျဲမ့ၢ်လိၤဒ်သိးဒီးပပှၤကလုာ်ဒီတကလုာ်အတၢ်မိၣ်န့ၢ်သးလီအသိးန့ၣ်န့ၣ် ဒုးနဲၣ်ဖျါထီၣ် တၢ်လၢပကြၢးပာ်ဖှိၣ်ဒီးမၤသကိးတဖၣ် ရှဲရှဲပျီပျီ တၢ်လၢတၢ်ဆၢကတီၢ်ခဲအံၤ တမ့ၢ်လၢနဘၣ်လဲၤထီၣ်လၢပှၤဟံၣ်ပူၤဒီးဆ့ၣ်နီၤတံၢ်လီၤ တဘျုးထူအီၤဒီးညါသိးတဲသကိးတၢ်တမ့ၢ်လၢၤဘၣ်. နတအိၣ်ဘူးအိၣ်တံၢ်လိာ်သးလၢ ပမ့ၢ်တဲလၢကပၤဘၣ်နာ်က့န့ၣ် ပဖီၣ်လီၤပစုလၢတၢ်မၤသကိးသ့ကျဲအဘိဘိလီၤ. တၢ်လၢအလိၣ်ဘၣ်သ့ၣ်တဖၣ်န့ၣ် မ့ၢ်ပာ်ဖျါဝဲ သပှၢ်ကတၢၢ် လၢထံဖိကီၢ်ဖိကမျၢၢ်တဖၣ်အမဲာ်ညါ လီၤဆီဒၣ်တၢ်ပှၤလၢအအိၣ်ဒီးတၢ်စိတၢ်ကမီၤလၢအဒိၣ်ကထီလၢပပာ် တၢ်ပာ်ပနီၣ်သ့ၣ်တဖၣ်န့ၣ် တၢ်လၢပကြၢးမၤတဖၣ်န့ၣ်န့ၣ် ပကသ့ၣ်ညါဝဲလီၤ. ယအဲၣ်ဒိးတဲပၠးသုတၢ်ကတိၤတအိၣ်တဖျၢၣ် လၢညါန့ၣ် တနၢ်တူၢ်စီန့ၣ် အလဲၤထီၣ်ဒုးတၢ်လၢဝ့ၢ်ကံၢ်မဲခါန့ၣ် အလဲၤဒုးပှၤယိၤဖိတနၢၤဘၣ် ဒီးလၢခံန့ၣ် အဝဲဟဲက့ၤ တၢ်လၢတနၢ်တူၢ်စီန့ၣ် ပှၤကညီန့ၣ် တုၤဘျၢထဲလဲၣ်န့ၣ် တနၢ်တူၢ်စီလဲၤဒုးသုး ထိၣ်လၢသ့ၣ်ခံကၠီၣ်တချုး ဖဲန့ၣ်ညါ ထိၣ်န့ၣ် ကၠီၣ်လီၤ လၢယိၤန့ၣ် ကၠီၣ်လီၤမးတတုၤလီၤလၢသ့ၣ်ခံဘၣ်ဒီး ပြးကိးဘ့ၣ်ဒဲးလီၤတဲာ် ဒီးလၢခံန့ၣ် အဝဲလဲၤဒုးပှၤ အဝဲယိၤန့ၣ် တနၢၤဘၣ်လၢတၢ်ဂ့ၢ်မနုၤလဲၣ်န့ၣ် အဝဲဆိကမိၣ်ဝဲတဘၣ်ဘၣ်. လၢခံန့ၣ် အဟဲက့ၤလၢ အဝဲဒၣ်ပမ့ၢ်တဲန့ၣ် ပှၤဟဲက့ၤအိၣ်ဘှံးဒၣ်လၢဖၣ်ပူၣ်တဖၣ်န့ၣ် လၢကီၢ်ဖၣ်ပူၣ်တဖၣ်န့ၣ် လၢပှၤကစၢၢ်ခိၣ်မုၣ်ပှၢ်တဂၤ ဒဲပူၤဟဲက့ၤမံနီၤအိၣ်ဘှံးအခါန့ၣ် တၢ်ဖံးသးပှၢ်တဂၤ အတသ့ၣ်ညါတနၢ်တူၢ်စီဘၣ် လၢအကဲမနုၤမနုၤတသ့ၣ်ညါတၢ်ဘၣ်. ဘၣ်ဆၣ်န့ၣ် အဝဲသ့ၣ်ညါနၢ်ဟူဝဲဒၣ်လၢ တနၢ်တူၢ်စီန့ၣ် အလဲၤဒုးဒၣ်လၢ အလဲၤဒုးဒၣ်ဒီးယိၤစီၤပၤလၢကံၢ်မဲန့ၣ် ဒုးဝဲတနၢၤဘၣ်. ဒီးလၢခံန့ၣ် အဝဲဖံးသးပှၢ်န့ၣ်တဲလံၤဖိန့ၣ် အတၢ်ဆှုဘၣ်မ့ၢ်တိၢ်ဘ့ၣ်ဧါ မ့ၢ်အမၤမတၤဆှုဘုဧါ ယီဘုအမၤတၢ်တခါ အတၢ်မၤတဒီးအလံၤဖိန့ၣ် မၤတၢ်ကမၣ်တဘၣ်ဘၣ်ယဲန့ၣ် အဝဲကွၢ်လီၤအလံၤဖိန့ၣ် နၤတဂၤ နတကျိာ်နတကျး နအီၣ်ပီၢ်နအီၣ်ရီၤဒံးဒီးတနၢ်တူၢ်စီဒီး အတၢ်အဝဲတဲ ဖဲန့ၣ် တနၢ်တူၢ်စီအသုးခိၣ်တဂၤ နၢ်ဟူချုးလီၤလဲၤလၢအအိၣ်န့ၣ် လဲၤကနၣ်လီၤ လဲၤတဲဟ့ အဝဲမုၢ်နၤသ့ၣ်ညါဝဲဒၣ်တနၢ်တူၢ်စီန့ၣ် တၢ်လီၤသုးခိၣ်တဂၤ လဲၤကးဒ်လဲၤကးဒ် ဘၣ်မနုၤတဘၣ်တဲဒိလီၤယၤလၢအီၣ်ပီၢ်အီၣ်ရီၤ လဲၤလီၤ လဲၤဃုန့ၢ်ကွၢ် တၢ်ဂ့ၢ်တခါန့ၣ် အ reason မ့ၢ်တၢ်ဂ့ၢ်မနုၤလဲၣ်. တထံၣ်ဃီန့ၣ် သုးခိၣ်တဂၤန့ၣ်လဲၤ ဒီးပှၤယိယိဖိတဂၤ အဖံ နတဲနလံၤတဂၤ အခိၣ်နူာ်အီၣ်ပီၢ်အီၣ်ရီၤဒီးတနၢ်တူၢ်စီ လၢအလဲၤဒုးအတနၢၤတၢ်ဘၣ်န့ၣ် လၢတၢ်ဂ့ၢ်မနုၤလဲၣ် နဲဒၣ်တဲန့ၣ် အကလဲၤနၢၤတၢ်ကဲလဲၣ် တဲဝဲဒုးဒၣ်တသူအခိၣ်နူာ်ဒီး အဲၣ်ဒိးတဲတၢ်တသူအခိၣ်နူာ်ဘၣ်. အတၢ်မ့ၢ်သူအခိၣ်နူာ်န့ၣ် ကဘၣ်သူဝဲဒ်လဲၣ် သုးခိၣ်န့ၣ်စ့ၢ်ကီး အဝဲတဲဝဲဒၣ် ကိးဖှိၣ်န့ၣ်ထံဖိကီၢ်ဖိကမျၢၢ်န့ၣ် အတၢ်တဲအီၤ ကိးဖှိၣ်န့ၣ်ထံဖိကီၢ်ဖိကမျၢၢ်န့ၣ် ဝံၤလီၤန့ၣ် ဒုးသ့ၣ်ညါအီၤ တၢ်လၢနကမၤတဖၣ်န့ၣ်န့ၣ် တၢ်လၢကဘၣ်မၤန့ၣ်မတၤလီၤ. မၢအတၢ်ဟးဃုထၢန့ၢ်ဝဲဒၣ်က့ညၣ်တဖၣ်န့ၣ် က့ညၣ်န့ၣ် နီတဂၤတဘ့ၣ်ဧါခံဘ့ၣ်ဧါ ကွၢ်လၢပှၤကအိၣ်န့ၣ် ပှၤလၢအသးအိၣ်န့ၣ် ကဟ့ၣ်လီၤဒၣ်ဝဲ တဂၤတဘ့ၣ်ခံဘ့ၣ်ဟ့ၣ်လီၤ. မ့ၢ်ဝံၤန့ၣ် တၢ်လၢကံၢ်မဲန့ၣ် လၢဝဲဆူၣ်အါအံၤ ဒ်သိးပှၤသးပှၢ်တဲကၠိဝဲန့ၣ်နီၤ ဒီးလဲၤဘှဲၣ်လၢကွၢ်ဖဲကွၢ်ကျါန့ၣ် တၢ်ပှၤပာ် တၢ်လၢကံၢ်မဲလၢညါယိၤစီၤပၤဒီးပှၤကညီ အဝဲဒုးဂီၤသးဃါတဂၤ အိၣ်ဒၣ် တပှီၤပှၢ်ကျါဖး လဲၤလဲၤ ပှၢ်ကျါသံကျါ ပှၢ်ကျါတပှီၤ အိၣ်ဒၣ်ဆူၣ်ဒၣ်ဒ့ လဲၤဘှဲၣ်လီၤက့ညၣ်တဖၣ်န့ၣ်န့ၣ် ယိၤဖိတဖၣ်န့ၣ် ကကျီဝဲပှၢ်ခိၣ်သုလၢကီက့ညၣ်ဒီး ဒီးဘျီန့ၣ် ထီၣ်တၢ်လီၢ်န့ၣ် ဖဲတမုၢ်သးထီၣ်နမုၢ်သးနုာ်လီၤန့ၣ် နနုာ်လီၤန့ၣ် ဒီးနကမၤနၢၤမၤပျီနဒုၣ်ဒါန့ၣ် ညီကက့ၤလီၤ. ပပာ်နၤကျဲတဘိဒီး လဲၤကျဲတဘိဒီး ပှၤတီသံဝဲနၤဒ်သိးဒီး ဆၣ်ဖိကီၢ်ဖိလဲၤဒီးလီၤကီန့ၣ် အီၤဝဲက့ၤကနၣ် ဒီးဒ်န့ၣ်အသိးလီၤ ပစိၤဆၢကတီၢ်ခါတၢ်လၢယအဲၣ်ဒိးတဲန့ၣ် ပခိၣ်ပနၢ်လၢတၢ်အိၣ်ဖျါအိၣ်ဆၢဒၢသ့ၣ်တဖၣ်န့ၣ် မ့ၢ်ပာ်နသးဒ်သိးဒီး ပတၢ်ပနီၣ်လၢပ background ပတဲမ့ၢ် တၢ်လွဲၢ် အပနီၣ်သၢကလုာ်အခီပညီန့ၣ် ဒီးပဝဲသ့ၣ်တဖၣ်လၢပအိၣ်ထံချၢကီၢ်ချၢမ့ၢ်ဂ့ၤ အိၣ်ထံလီၢ်ကီၢ်ပူၤမ့ၢ်ဂ့ၤ အိၣ်ထံဆၢကီၢ်ဆၢမ့ၢ်ဂ့ၤန့ၣ် လၢတၢ်သးတဖျၢၣ်ဃီန့ၣ် ပကြၢးထူၣ်ဃူလိာ်ဖိးလိာ်ဝဲသးကဒ်လဲၣ်. တၢ်အရ့ဒိၣ်န့ၣ်လၢအီၣ်ဆံးန့ၣ် တမ့ၢ်ဘၣ်. တၢ်လၢအရ့ဒိၣ်န့ၣ်လၢအပိာ်ဆံး. တၢ်ဖီခိၣ်တဖၣ်န့ၣ် မ့ၢ်ဘၣ်လီၢ်ဘၣ်စးန့ၣ် တၢ်ဖီလာ်တဖၣ်န့ၣ် အညီညီလီၤ. အဲ့ဒီပြဿနာ ကလေးပြဿနာပဲန့ၣ် ရှင်းညီညီဖိလီၤ. မ့မ့ၢ်လၢတၢ်ဖီခိၣ်န့ၣ် မ့ၢ်ကမၣ်လံဘျီန့ၣ် တၢ်ဖီလာ်တဖၣ်န့ၣ် နကစ့လဲၤလိာ်နာ်က့န့ၣ် ပှၤသးပှၢ်တဲဝဲဒၣ် ဒ်အထွံၣ်မီၤကဆီအ့ၣ်လီၤတဲာ်န့ၣ်လီၤ. အဘျုးတအိၣ်ဖှိၣ်တအိၣ်တၢ်နီတမံၤဘၣ် တဘျီတခီၣ်မၤသးသ့ ဒီးကဲထီၣ်တၢ်လၢအဟ့ၣ်ကဒါပှၤ depression လၢပမ့ၢ်မၤတပၤ ပမ့ၢ်စဲးမၤသကိးတၢ် ပမ့ၢ်ကူၣ်ထီၣ်ဖးလီၤသကိးတၢ် လၢပမ့ၢ်တအိၣ်ဒီး ပ တဲမးယဲလဲၣ် အကံၢ်အစီ ဒီးအလုၢ်အပှ့ၤဒီးအဝဲဒၣ် အ volume မ့ၢ်တအိၣ်ဘၣ် လၢပဝဲဒၣ်ပှၤမၤတၢ်တဖၣ်အဂီၢ်န့ၣ် အိၣ်ဒၣ်လၢခံပမၤတၢ်န့ၣ် ပတထံၣ်ဘၣ်လၢအဝဲ အတၢ်အိၣ်ဖျါထီၣ်နီတမံၤလီၤ လၢခံလၢခံပတူၢ်ဘၣ်တူၢ်ဘၣ်န့ၣ် ဒ်သိးပန့ၢ်အါထီၣ် depression သးတၢ်ဆါပသံ လၢအဘျုးတအိၣ်ဖှိၣ်တအိၣ်ဘၣ်သ့. အဃိန့ၣ် တၢ်လၢပပှၤကလုာ်တၢ်လိၣ်ဘၣ်န့ၣ် ပမ့ၢ်တဲန့ၣ် ဒ်ဖဲမုၢ်ကီၢ်တဲလီၤ တၢ်လၢအဆိကတၢၢ်ဒ်လၢပကနၢၤပဒုၣ်ပဒါအဂီၢ် ဒီးလၢပကနၢၤပဒုၣ်ပဒါအဂီၢ်နာ်က့န့ၣ် ပခိၣ်ပနၢ်လၢအိၣ်ဆၢဒၢတဖၣ်န့ၣ် ကမ့ၢ်ပှၤလၢအဒူအဃိ အတီအလိၤဒီး အိၣ်ဖျါစီစီဆှံဆှံလၢ ကလုာ်ထံဖိကီၢ်ဖိအသီအကျါန့ၣ် ပတတုၤလၢပဖီတၢၣ်ဘၣ်န့ၣ် မတၤတဂၤဘၣ်သမၢလီၤတအိၣ်ဘၣ်. တၢ်လၢယအဲၣ်ဒိးတဲန့ၣ် မ့ၢ်ထဲလီၤ တၢ်ဘျုး. မ့ၢ်မ့ၢ်မ့ၢ်နီၤ အဝဲန့ၣ်ပသရၣ်စၢ်ပြူနီၤ အဝဲန့ၣ်တဲပၠးပှၤဘၣ်ဃးနီၤ တၢ်လၢပလိၣ်ဘၣ်သ့ၣ်တဖၣ်နီၤ တၢ်အကံၢ်အစီဒ်လဲၣ်နီၤ တၢ်လိၣ်ဒိၣ်ဒ်လဲၣ်တကလုာ်လဲၣ်နီၤ ဒ်သိးပက ဝဲန့ၣ်မၤနၢၤတၢ်အဂီၢ် ဒီးအဝဲန့ၣ်ပက move on ဒီးဆူညါနီၤ တၢ်သံကွၢ်တခါအီၤဒီး အဝဲန့ၣ်လၢပ သရၣ်မုၣ်နီၤ တ့မုၢ်လ့လ့မူနီၤ အဝဲန့ၣ်လၢ AWA နီၤ Karen Association နီၤ ဒီးအဝဲန့ၣ်ဝဲန့ၣ် ဘၣ်တၢ်သံကွၢ်တဖျၢၣ်အီၤဒီး ဘၣ်ထွဲလၢပပှၤကညီတဝၢနီၤ ပထံၣ်ဘၣ်လၢပပှၤတဝၢပူၤသ့ၣ်တဖၣ်နီၤ ပအိၣ်ဖဲအံၤန့ၣ် ပအိၣ်ဒီးပတၢ်ခွဲးတၢ်ယာ်နီၤ ပအိၣ်ဒီးပတၢ်ဆၢကတီၢ် ပအိၣ်ဒီးပတၢ်ခွဲးတၢ်ယာ် ပအိၣ်ဒီးပဂံၢ်ပဘါနီၤ လၢပကဟူးဂဲၤ လၢပပှၤကလုာ်သ့ၣ်တဖၣ်အဂီၢ်နီၤ အတၢ်ဂဲၤလိာ်သ့ၣ်တဖၣ်အဂီၢ် ဒီးပကဆီၣ်ထွဲပပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်အဂီၢ်နီၤ သနာ်က့န့ၣ် ပထံၣ်ဘၣ်လၢပပှၤတဝၢပူၤန့ၣ် အါတက့ၢ်န့ၣ်မၤသး ပှၤသူၣ်ဆူၣ်သးဆူၣ်လၢပှၤတဝၢတၢ်ဂဲၤလိာ်တၢ်ဖံးတၢ်မၤလၢ community ပကကိးမးဒ်သိးပှၤလၢ community organizer နီၤ community organizer ပှၤလၢကဟူးဂဲၤဒ်န့ၣ် ကတီၢ်ခိၣ်ရိၣ်မဲဒၣ်န့ၣ် အိၣ်စးမးနီၤ ပမ့ၢ်ကွၢ်လၢ social media ပူၤဒီး ပကလုၢ်ဒုးသီၣ်အါဘၣ်နီၤ သနာ်က့ တကဲတကဲတၢ်နီၢ်ကီၢ်ဘျီန့ၣ်လၢ ပှၤတဝၢပူၤပှၤကလၢကဟူးဂဲၤနီၤ ကဟ့ၣ်လီၤသးန့ၣ် အိၣ်စးမး အဃိန့ၣ် ဒ်သိးတၢ်တခါအံၤန့ၣ် ကဘၣ်လီၢ်ဘၣ်စးကဂ့ၤထီၣ်အဂီၢ်န့ၣ်မ့ၢ် နထံၣ်လၢပကဘၣ်မၤပကြၢးမၤဒ်လဲၣ်မးနီၤ မ့တမ့ၢ်ဘၣ်ဃီဒီးမ့ၢ် တၢ်မနုၤအဃိ တၢ်ဆီတလဲသ့ၣ်တဖၣ်ကြၢးအိၣ်ထီၣ်လဲၣ် ဒ်သိးပ ပှၤတဝၢပှၤမၤသကိးတၢ်သ့ၣ်တဖၣ်အဝဲန့ၣ် ကဟ့ၣ်လီၤသးအါထီၣ်လၢသူၣ်စၢ်သးဘီၣ်အကျဲမ့ၢ်ဂ့ၤ လၢပိာ်မုၣ်ပိာ်မၢၤသနၢၣ်မ့ၢ်ဂ့ၤနီၤ အဝဲန့ၣ် တဲပၠးပှၤနတၢ်ထံၣ်တစဲးကသး ဒ်နကဲစ့ၢ်ကီးဝဲဒၣ်ကရၢနီၤ အဝဲန့ၣ် ပှၤတဝၢအကရၢခိၣ်တဂၤနီၤ လၢအဝဲန့ၣ် အါဝးတပၤမးနီၤ. နကလုၢ်တသီၣ်ဘၣ် တမ့ၢ် ကလုၢ်တသီၣ်ဘၣ်လံ. ယဆိကမိၣ်အဝဲ အဝဲန့ၣ် မ့မ့ၢ်ဒ်န့ၣ်ဒီး ပကလဲၤဆူညါတဂၤနီၤ လၢအဝဲန့ၣ်ပသရၣ်သးသမူနီၤ လၢအဝဲန့ၣ်လၢ Nebraska ဒီးနီၤ အဝဲန့ၣ်ကပာ်ဖျါကတဲန့ၢ်ပှၤအတၢ်ထံၣ်မး ဒ်သိးပှၤတဝၢတၢ်ဟူးတၢ်ဂဲၤ ပှၤမၤသကိးတၢ်သ့ၣ်တဖၣ်ကအါထီၣ်အဂီၢ်နီၤ ပှၤတဝၢဖိသ့ၣ်တဖၣ်ကသူၣ်ဆူၣ်သးဆူၣ်အါထီၣ်လၢတၢ်ဖံးတၢ်မၤ ပှၤတဝၢတၢ်ဂဲၤလိာ် လၢကဂုာ်ကျဲးစၢးတဲန့ၢ်ခဲဒၣ်လၢပှၤကလုာ်အဂီၢ်နီၤ လၢသူၣ်စၢ်သးဘီၣ်အဘါအလဲမ့ၢ်ဂ့ၤနီၤ သးပှၢ်သနၢၣ်မ့ၢ်ဂ့ၤ ပကဘၣ်မၤဂ့ၤထီၣ်ဒ်လဲၣ်မးနီၤ မ့ၢ် နတဲပၠးပှၤ နတၢ်ထံၣ် အဝဲန့ၣ်တၢ်ဟ့ၣ်ကူၣ်တဘျီကသ့အီၤနီၤ. မ့ၢ်ယနၢ်ဟူသီၣ်တရှဲတဝၢ်ဘၣ်နီၤ အဝဲအသီၣ်ကတၢၢ်ကတၢၢ်တကဲး တစဲးဘၣ်နီၤ အခီပညီတၢ်သံကွၢ်န့ၣ်နီၤ အခီပညီဒ်သိးပပှၤတဝၢပူၤနီၤ ပှၤလၢဟူးဂဲၤ ပကိးမးလၢ activist နီၤ community activist ပှၤလၢဟ့ၣ်လီၤသးလၢပှၤတဝၢ တၢ်ဖံးတၢ်မၤအတၢ်ဂဲၤလိာ်နီၤ လၢထံလီၢ်ကီၢ်ပူၤပှၤကလုာ်တၢ်လိၣ်သ့ၣ်တဖၣ်န့ၣ် ကအါထီၣ်အဂီၢ်နီၤ ပထံၣ်ဘၣ်လၢစှၤဒိၣ်မး ပှၤအိၣ်စှၤဒိၣ်မးလၢ ပ တၢ်အိၣ်သးဆၢကတီၢ်ခဲအံၤနီၤ ပတတဲလၢထံဂၤကီၢ်ဂၤဘၣ် ပကတဲဒၣ်ထဲကီၢ်အမဲရကၤပူၤနီၤ ဘၣ်တဘၣ်ပှၤလၢအဟ့ၣ်လီၤသးဒ်သိး ကကဲဝဲဒၣ် community organizers နီၤ community အဝဲန့ၣ် leaders နီၤ အဝဲန့ၣ် တၢ်တဖၣ်န့ၣ် အိၣ်စှၤဒိၣ်မးနီၤ အဃိန့ၣ် ဒ်သိးကအါထီၣ်အဂီၢ်မ့ၢ်ဂ့ၤ ဒီး အဝဲန့ၣ် ပကဘၣ်မၤဒ်လဲၣ်မးနီၤ ဘၣ်မနုၤဃိလၢ အိၣ်စှၤလဲၣ်မးနီၤ. မ့ၢ် အဝဲ နၢ်ဟူဧါအံၤ. မ့ၢ် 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 နၢ်ဟူ. ဒီးပှၤသ့ၣ်တဖၣ်န့ၣ်နီၤ ပှၤလၢပပှၤသဝီပူၤ ပှၤလၢကတီခိၣ်ရိၣ်မဲဒီးက ဟူးဂဲၤလၢပပှၤသဝီအဂီၢ်န့ၣ်အိၣ်စှၤ ခီဖျိလၢ ပတဲတ့ၢ်မး ဟဲအိၣ်လၢထံချၢကီၢ်ချၢအံၤ တၢ်အိၣ်ဒီးတၢ်တဂၤလၢတၢ်ဖံးတၢ်မၤ ဒီးတဂၤလၢ လီၢ်ကျဲသနၢၣ်ဒၣ်ဝဲ အဝဲဘၣ်လဲၤဖံးလဲၤမၤ ဒ်သိးဒီးဟံၣ်ဖိဃီဖိကအီၣ်ဘၣ်အီဘၣ်ဒီး တၢ်ဆၢကတီၢ်လၢကဟ့ၣ်လီၤသးလၢပှၤသဝီတၢ်ဖံးတၢ်မၤအဂီၢ် ခီဒုန့ၣ် တအိၣ်ဘၣ်နီၤ. အိၣ်ဒုးအိၣ်မး အိၣ်စှၤဒ်သိးတဲမုၢ်ကီၢ်အသိးန့ၣ် အဃိန့ၣ်ဒီး အဝဲဒ်သိးပှၤသ့ၣ်တဖၣ်န့ၣ် ကသူၣ်ဆူၣ် ကဘၣ်သ့ၣ်နီၣ်ဝဲဒၣ်စ့ၢ်ကီး ပမၤထူရၤ ပှၤလၢအဟ့ၣ်လီၤအသးလၢထံကီၢ်ဒီးပှၤကလုာ်အဂီၢ်, ပတဲတ့ၢ်မးဒ်သိးပကီၢ်ခိၣ်စီၤဘးအူကၠံန့ၣ် မ့ၢ်ပှၤတဂၤလၢ တၢ်စုလီၢ်ခီၣ်ခိၣ်ဒၣ်လဲာ်နီၤ တၢ်ထူးတၢ်တီၤဒၣ်လဲာ်န့ၣ် ဟ့ၣ်လီၤဝဲကဲဒီးအဃိန့ၣ်ဒီး လၢ ပဟဲအိၣ်လၢထံချၢကီၢ်ချၢ တၢ်ဆၢကတီၢ် တၢ်ဃံးတၢ်စ့ၤအိၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ်ဒီး မ့ၢ်ကွၢ်လၢပပှၤကလုာ်အတၢ်လိၣ်ဘၣ် တၢ်မိၣ်န့ၢ်သးလီ သပှၢ်ကတၢၢ်န့ၣ် အဲၣ်ဒိးတဲ အူသးစူၤနီၤ ဟံးန့ၢ်ဆၢကတီၢ်ဒီး အဝဲ ဂုာ်ကျဲးစၢး ဃုကျဲဒီးမၤတၢ်တခါခါ ဒ်သိးဒီး ပပှၤကလုာ် အဝဲအတၢ်မိၣ်န့ၢ်သးလီန့ၣ် အဝဲကလၢထီၣ်ပှဲၤထီၣ် ဒီး အဝဲ တၢ်ဖံးသကိးမၤသကိးလၢပှၤတဝီပူၤကဆူၣ်ထီၣ် ပှၤတဝီတၢ်ဖံးတၢ်မၤဒီး တသ့ၣ်ညါတလီၤ ပမၤတဂၤဒီးမၤတဝးဘၣ်နီၤ မၤခံဂၤသၢဂၤမၤတန့ၢ်ဘၣ်နီၤ ပှၤဒ်အါဒီးဂံၢ်ဒ်ဆူၣ်လီၤ. အဃိန့ၣ်ဒီး ဒ်သိး ပပာ်ဖှိၣ်လိာ်သးကန့ၢ်အဂီၢ်ဒ်န့ၣ်ဒီး ပကဘၣ်ကွၢ်တၢ်လိၤလိၤဆူပပှၤကလုာ်တၢ်လိၣ်ဘၣ်ဒီး ပနီၢ်ကစၢ်တၢ်လိၣ်ဘၣ်န့ၣ် အဝဲ ပကပာ်လၢခံတပတီၢ်မး. အဃိန့ၣ်ဒီး ပှၤအါဂၤ အတၢ်လိၣ်ဘၣ်န့ၣ် အဲၣ်ဒိးတဲလၢ ဂ့ၤဒိၣ်န့ၢ် အဝဲပနီၢ်ကစၢ်ဒၣ်ဝဲမး. အဃိန့ၣ်ဒီး အဲၣ်ဒိးတဲလၢ ပကဘၣ်ပာ်ဖှိၣ်လိာ်သး ဖီၣ်လိာ်သးစု မၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤ, တၢ်ထံၣ်ဖုထံဖုထီလၢတဂၤဒီးတဂၤ တဒူၣ်ဘၣ်တဒူၣ်န့ၣ်ကအိၣ်လီၤ. ဘၣ်ဆၣ်သနာ်က့န့ၣ် ကျဲလၢပပာ်ဖှိၣ်လိာ်သးသ့ ကျဲလၢပမၤသကိးတၢ်သ့န့ၣ် အိၣ်ဒီဒူၣ်အဃိန့ၣ်ဒီး ပကကွၢ်လၢတၢ်လၢအရ့ဒိၣ်လၢပကြၢးမၤတဖၣ်န့ၣ်ဒီး အဝဲပက ဆီၣ်ထွဲဒီးမၤစၢၤက့ၤပပှၤကလုာ် ဒ်အလီၢ်အိၣ်ဝဲအသိး ဒ်ပမၤန့ၢ်အသိးန့ၣ် မ့ၢ်ယတၢ်ထံၣ်အိၣ်ဒ်န့ၣ်မ့ၢ်နီၤ. မ့ၢ် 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 မ့ၢ်တၢ်ဘျုးနီၤ. အဝဲန့ၣ် ယဆိကမိၣ်ဒ့မုၣ်လ့လံၤမူ ဟဲက့ၤထီၣ်လံဧါ, နၢ်ဟူဧါ. Hello ဒ့မုၣ်လ့လံၤ. ဆိကမိၣ်ဝဲဒၣ်န့ၣ် internet လီၤတဲာ်ခဲအံၤ လီၤတဲာ်ခဲဒီးနီၤ. မ့ၢ်အဝဲန့ၣ် မ့မ့ၢ်ဒ်န့ၣ်အီၤဒီး ပကလဲၤဆူညါတဂၤ အဝဲန့ၣ်လၢပသရၣ်မုၣ်အဝဲန့ၣ် မူမူအ့နီၤ. ခီမ့ၢ်အဝဲန့ၣ် ဒ်သိးပပှၤသးစၢ်နီၤ ပပှၤတဝၢပှၤသးစၢ်မ့ၢ်ဂ့ၤ ဒီးပှၤလၢသူၣ်စၢ်သးဘီၣ်နီၤ ဟဲဒိၣ်ထီၣ်ဖဲမ့ၢ်ဂ့ၤ ဒီးလၢအိၣ်ပာ်လၢ ထံလီၢ်ကီၢ်ပူၤဟဲတုၤဖဲတဖၣ်သ့ၣ်မ့ၢ်ဂ့ၤ ဒ်သိးအသးကဆူၣ်အါထီၣ် ဒ်သိးကမၤသကိးအါထီၣ်တၢ်လၢပှၤတဝၢပူၤနီၤ ပှၤတဝၢတၢ်ဖံးတၢ်မၤ တၢ်မၤသကိးသ့ၣ်တဖၣ်နီၤ ပထံၣ်ဘၣ်လၢဒ်သိးတဲန့ၣ် ပဟးလၢတၢ်လီၢ်ကိးတီၤဒဲးန့ၣ် ပနၢ်ပၢၢ်လီၤနီၤ ပှၤတဝၢပူၤသ့ၣ်တဖၣ်တဖုတဖု ပမ့ၢ်တဘျီတခီၣ်န့ၣ် ပမ့ၢ်တဲတၢ်ဟီဒီး ပကလုၢ်ဒုးဒိၣ်မးနီၤ ပကအဲၣ်ဒိးဒုးန့ၢ်ကီၢ်သူလ့ၤ ပကအဲၣ်ဒိးဒုးန့ၢ်တၢ်ဒ်ဒ်န့ၣ် ပကအဲၣ်ဒိးမၤသနာ်က့ တုၤလၢနီၢ်ကီၢ်ကီၢ်ဟီတုၤလၢ နကမၤတၢ်မူးမူးနီၢ်နီၢ်ဘျီန့ၣ် နတထံၣ်ပှၤကူပှၤကညီအါလၢၤဘၣ်နီၤ. အဒိပကိးတၢ်အိၣ်ဖှိၣ်သ့ၣ်တဖၣ်တဘျီတခီၣ်လၢပပှၤတဝၢပူၤန့ၣ် ပတထံၣ်ပှၤဟဲဘၣ်နီၤ အိၣ်ဒၣ်ယဲၢ်ဂၤဃုဂၤ ဂၤ 10 ခံဂၤသၢဂၤအါကတၢၢ်နီၤ. ဒီးတၢ်ဂ့ၢ်တဖၣ်အံၤန့ၣ် ဒ်သိးကဆူၣ်ထီၣ်အဂီၢ် ကဂ့ၤထီၣ်အဂီၢ်န့ၣ် မ့ၢ်အလိၣ်မတၤဒ်လဲၣ်မးနီၤ ခီပညီန့ၣ် မ့ၢ်ပကဘၣ်မၤဂ့ၤထီၣ်ဒ်လဲၣ်မး. ယအဲၣ်ဒိးစံးနီၤ ပဟဲအိၣ်လၢထံချၢကီၢ်ချၢဝဲအံၤန့ၣ် ပှၤတၢ်မၤအါကိးဂၤဒဲးန့ၣ်မ့ၢ်နီၤ အမ့ၢ် တၢ်ခါန့ၣ် ဘၣ်လဲၤဖံးလဲၤမၤ ဘၣ်ကွၢ်ဒံကွၢ်ဖိမ့ၢ်ဂ့ၤဒီး အဝဲန့ၣ် တၢ်ဆၢကတီၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီး schedule ခဲလၢာ်လီၤ. အဃိန့ၣ်နီၤ ပမ့ၢ်အဲၣ်ဒိးဟ့ၣ်လီၤသးဒီးမၤစၢၤသပှၢ်တၢၢ်နီၤ ကဲထီၣ်ပှၤဟူးဂဲၤတၢ်လၢပှၤတဝၢအူန့ၣ် ပမၤသ့လီၤ. ပကဘၣ်ပာ်လီၤဝဲဒၣ်ပဖီတၢၣ်မ့ၢ်နီၤ ဖီတၢၣ် ဒ်သိးနမ့ၢ်အဲၣ်ဒိးမၤတခါန့ၣ် ပာ်လီၤဖီတၢၣ်ဒီးနကမၤဒ်လဲၣ်မ့ၢ်နီၤ. အဃိန့ၣ် အဆိကတၢၢ်န့ၣ် ယအဲၣ်ဒိးစံးဆၢဝဲဒၣ်လၢသရၣ်သံကွၢ်ဝဲဒၣ်လၢ ဒ်သိးပှၤဟူးဂဲၤကအါထီၣ်န့ၣ် ပကဘၣ်မၤဒ်လဲၣ်နီၤ. ဒီးယထံၣ်ဘၣ်ဝဲဒၣ်ပှၤဟူးဂဲၤန့ၣ် ဖျိဖျိဖျါဖျါန့ၣ် အိၣ်စှၤ မ့ၢ်ဖျိဖျိဖျါလၢပှၤသ့ၣ်ညါဒ်အိၣ်စှၤ, ဘၣ်ဆၣ်ဒီးပှၤလၢအသးဆူၣ်လၢအဟူးဂဲၤလၢယသ့ၣ်ညါလၢ အဝဲသ့ၣ်မၤဝဲ ပကတဲဒ်လဲၣ် အဒိ ယထံၣ်ဒ့ခွါတဂၤခံဂၤလၢ အဝဲယတိၢ်ကီးနီၤ ဆါကဲဒၣ်ဆ့ကၤလၢသုးက့တၢအဂီၢ် သုးက့လွံၢ်အဂီၢ်ဒ်န့ၣ်သ့ၣ်, ဒီးဒ်န့ၣ် အဝဲသ့ၣ်အသးတဒူထဲန့ၣ်ဘၣ်နီၤ တဘျီခီန့ၣ် တဲဝဲဒၣ် လၢပှၤမဲာ်ညါသ့ၣ်မနုၤသ့ၣ်တဘူၣ်အါဘၣ်ဒ်အိၣ်, အဃိန့ၣ် ပှၤဒ်န့ၣ်န့ၣ် ပကဘၣ် support အီၤ ပဘၣ်ဟ့ၣ်ဂံၢ်ဟ့ၣ်ဘါအီၤဒီး ပကဘၣ်အဝဲန့ၣ် ကွဲးဖှိၣ်အီၤမ့ၢ်နီၤ ဒ်သိးတၢ်ကရၢကရိဒ်သိး KOA ဒ်မ့ၢ်ဂ့ၤ ဒီးပှၤလၢအဟူးဂဲၤလၢအမံၤလၢဟူသၣ်ဖျါသ့ၣ်မ့ၢ်ဂ့ၤန့ၣ် ကဘၣ်ယူထီၣ်အဝဲသ့ၣ် မ့ၢ်ဝံၤန့ၣ် ဟ့ၣ်အဝဲသ့ၣ်အလီၢ်ဒီးအဝဲန့ၣ် support မ့ၢ်နီၤ ဒ်သိးပှၤကအါထီၣ် ဒီးပှၤမၤတၢ်န့ၣ် အဝဲသ့ၣ် ဟ့ၣ်ဂံၢ်ဟ့ၣ်ဘါအီၤ တဲဝဲဒၣ်လၢ positive တပၤမ့ၢ်နီၤ ဘၣ်တၢ်ဂံၢ်စၢ်ဘါစၢ်န့ၣ် ကွၢ်ကပာ်ကွံာ် ဒီးပာ်ဖျါထီၣ်ဝဲဒၣ် နဘၣ်ပာ်ဖျါထီၣ်ဝဲဒၣ် နတၢ်ပာ်သူၣ်ပာ်သးလၢအလဲၢ်အထီ ဘၣ်မနုၤဃိလဲၣ် သးစၢ်သ့ၣ်အဝဲကွၢ်ပခီၣ်ခါလီၤ. ယသ့ၣ်ညါဝဲဒၣ်သးစၢ်အိၣ်အါမး လၢဘၣ်သ့ၣ်သ့ၣ်အတသူ social media ဒ်သိးပဝဲလၢ Facebook, YouTube ဒီးတဲလီၤတၢ်ဒ်န့ၣ်သ့ၣ်ဘၣ်. ဘၣ်ဆၣ်ဒီးအဝဲသ့ၣ်ကွၢ်ဝဲဒီး ကွၢ်ဝဲဒၣ်လၢအီၤလၢပှၤတဝၢအူန့ၣ် ခိၣ်နၢ်မတၤဟူးဂဲၤလဲၣ် မတၤလၢအမၤတၢ်လၢ ပှၤကလုာ်တၢ်မၤစၢၤအဂီၢ်လဲၣ်န့ၣ် အဝဲသ့ၣ်သ့ၣ်ညါဝဲလီၤ သ့ၣ်ညါကိးဂၤဒဲးလီၤ. အဃိန့ၣ် ပတၢ်အိၣ်မူသကဲးပဝးမ့ၢ်တဂ့ၤဘၣ်န့ၣ် အဝဲသ့ၣ်ကွၢ်န့ၣ် ကကဲထီၣ်တၢ်လီၤဃံၤလီၤ. အဃိန့ၣ် ပကဘၣ်အိၣ်ဝဲဒၣ်ဒီးတၢ်သကဲးပဝးလၢအဂ့ၤ ဒ်န့ၣ်အသိးန့ၣ် ပကဘၣ်ဃုဝဲဒၣ်ပှၤသးစၢ်ဒ်န့ၣ်သ့ၣ်တဖၣ် ဃုသ့ၣ်ညါအဝဲသ့ၣ်သးစၢ်လၢအကဲဝဲဒၣ် leader အိၣ်ဝဲဒၣ်အါမး နမ့ၢ် reach out to အဝဲသ့ၣ် ဒီးအဝဲသ့ၣ် ပှၤသးစၢ်လၢအမၤသကိးတၢ်အိၣ်ဖဲန့ၣ်န့ၣ် ကအါထီၣ်မ့ၢ်နီၤ. အဃိန့ၣ် ခဲအံၤန့ၣ် ယ reach out to သးစၢ်တဂၤခံဂၤ ဒီးဟ့ၣ်ဂံၢ်ဟ့ၣ်ဘါအဝဲသ့ၣ် ဒ်သိးပကပာ်ဖျါအါထီၣ်ဝဲဒၣ်ပှၤကညီအတၢ်စံၣ်စိၤဒ်လဲၣ် ပကမၤဝဲဒၣ်ဒ်လဲၣ်ဒီးပတဲသကိး မ့ၢ်ဝံၤန့ၣ် ပတဲပျးအဝဲသ့ၣ်လၢပလိၣ်ဘၣ်အဝဲသ့ၣ် ပဝဲသ့ၣ်န့ၣ် ပဟဲတုၤလၢထံဒိၣ်ကီၢ်လဲၢ်ဝဲအံၤစဲၤခံတစဲး ပဘၣ်ကွၢ်ဒံးကွၢ်ဖိဒီးပမၤတထီၣ်ဘးဘၣ် broken English လီၤ. အဃိန့ၣ် အဝဲသ့ၣ်န့ၣ် ဟဲထီၣ်ဘၣ်ကၠိလၢဖဲအံၤဖျိထီၣ်ခီၣ်လ့ၢ်ခီၣ်ကျီဒီး ပမ့ၢ်ပာ်လုၢ်ပာ်ပှ့ၤပာ်ဖျါထီၣ်တၢ်ပာ်လုၢ်ပာ်ပှ့ၤလၢအဝဲသ့ၣ်န့ၣ် အဝဲသ့ၣ်အသးဆူၣ်ဝဲလီၤမ့ၢ်နီၤ. အဃိသတးန့ၣ် ပကဘၣ်ဂဲၤလိာ်အါထီၣ်တစဲး ဘၣ်ဃးလၢဒ်သိးပှၤဟူးဂဲၤသ့ၣ်ကအါထီၣ်ဝဲဒၣ်အဂီၢ် ဒ်န့ၣ်အသိးပှၤလၢအဟူးဂဲၤဝဲသ့ၣ်တဖၣ်န့ၣ် အသးတဟီၣ်သုတလီၤစၢ်တဂ့ၤအဂီၢ်န့ၣ် ပကဘၣ် support အီၤ ဒီးအါစုအါဘျီန့ၣ် အကျဲကမၣ်ကအိၣ် အကျဲဒ့ခံကအိၣ် ဘှီဘၣ် ဘၣ်မနုၤဃိလဲၣ် အါတက့ၢ်ပှၤလၢအဟူးဂဲၤသ့ၣ်န့ၣ် အဝဲသ့ၣ်မ့ၢ်ပှၤလၢအသးအိၣ်တၢ်ဒီးအတၢ်ထံၣ်တၢ်နၢ်ပၢၢ်ထီလီၤ. နမ့ၢ်ဘှီဘၣ်န့ၣ် အဝဲသ့ၣ်ကနၣ်ဝဲလီၤမး. အဃိသတးန့ၣ် ယအဲၣ်ဒိးတဲဝဲဒၣ်လၢတၢ်သ့ၣ်တဖၣ်န့ၣ်လိၣ်ဝဲဒၣ် ဒီးအဂၤတမံၤပှၤလၢအဲၣ်ဒိးမၤစၢၤတၢ်ဒီးတဲဒၣ် ယၤဒ်ယမၤတန့ၢ်ဘၣ်နီၤ, ယဘၣ်မၤတၢ်မၤယဖိအိၣ်ဒ်န့ၣ်သ့ၣ် ကအိၣ်တနီၤ ဒီးယအဲၣ်ဒိးဟ့ၣ်ကူၣ်သုနီၤ. နမ့ၢ်အဲၣ်ဒိးမၤတၢ်တမံၤန့ၣ် ပာ်လီၤနဖီတၢၣ်ဒီးမၤတုၤအကဲထီၣ် အဒိယၤနီၤ. ယအဲၣ်ဒိးက့ၤဟးလၢထံလီၢ်ကီၢ်ပူၤ ယအဲၣ်ဒိးအဝဲန့ၣ်မၤမနုၤမတၤန့ၣ် ယပာ်လီၤယဖီတၢၣ်နီၤ, ဒီး ကတဲမးလိၤလိၤလီၤနီၤ, ဖိဒ်ပသးလီဒီဒူၣ် ဘၣ်ဆၣ်ဒီးအဒိယဖိမ့ၢ်အိၣ်လွံၢ်ဂၤယဲၢ်ဂၤန့ၣ် ဖဲယကွၢ်ဖိလီၤ ယဟးထီၣ်လၢတၢ်ဖီအလီၢ်တချုးဘၣ်. အဃိန့ၣ် ယဖိခံဂၤဘၣ်လံ ယတၢ်ဆၢကတီၢ်အဂၤန့ၣ် ယကမၤလၢပှၤတဝၢအူ အဒိတၢ်ဒ်န့ၣ်မ့ၢ်နီၤ, တမ့ၢ်လၢယတဲလၢပှၤကိးဂၤဒဲးဘၣ်ဟံးဆၢအဖိဘၣ်. ယအဲၣ်ဒိးစံးတၢ်န့ၣ် နမၤနကစၢ်အ plan တဝဲ, ဒီးအပူၤကွံာ်တနံၤန့ၣ် မၤတၢ်တနံၤန့ၣ် 12 နၣ်ရံၣ် 13 နၣ်ရံၣ် ခဲအံၤန့ၣ် တၢ်ဆၢကတီၢ်အိၣ်ဝဲဒၣ်လၢယကက့ၤလီၤဟးလၢထံလီၢ်ကီၢ်ပူၤ. အဃိသတးန့ၣ် ပှၤလၢနကစၢ် lifestyle အဖီခိၣ် နဟံၣ်ဖိဃီဖိအဖီခိၣ် န schedule အဖီခိၣ်န့ၣ် plan လီၤဝဲဒၣ် ပာ်လီၤနတၢ်ပညိၣ်, တမ့ၢ်လၢနဘၣ်မၤစၢၤလၢ က့ၤလီၤလၢထံလီၢ်ကီၢ်ပူၤကိးဂၤဒဲးဘၣ်မး, အဒိနအဲၣ်ဒိးမၤစၢၤလၢ မၤအါထီၣ်တူၢ်မၤဘူၣ်ဧါ, နမ့ၢ်အိၣ်လၢဟံၣ်လၢဃီဒီးကွဲးလိာ်သးမုၢ်ပှၢ်အံၤ ဖုပှၢ်အံၤ ဒီးပာ်ဖှိၣ်သးဒီး ဖီအီၣ်ဒၣ်နီၤ, နဖီတၢ်တိၢ်ဟဲဧါ မနုၤမတၤသ့ဒီး ဆါန့ၢ်နသကိးလၢဟံၣ်ကပိာ်ကပၤဒီး ပာ်ဖှိၣ်ဃာ်နတိၢ်မၤဘူၣ်ဖိဧါနီၤ, နကျဲအိၣ်ဝဲဒၣ်တဘျုးဘိမးနီၤ, ပဟဲအိၣ်လၢအမဲရကၤဝဲအဃိသတးန့ၣ် တၢ်လၢ နတၢ်သးဆူၣ်မ့ၢ်အိၣ်န့ၣ် နဃုကျဲဘၣ်လီၤ ယအဲၣ်ဒိးစံးတၢ်န့ၣ်. အဃိန့ၣ်နီၤ တၢ်တမံၤန့ၣ် ပက support အါထီၣ်ဝဲဒၣ်ပှၤလၢအဟူးဂဲၤတ့ၢ်သ့ၣ်တဖၣ်, ဒီးပကပာ်ဖျါထီၣ်ဒိဂ့ၤတဲာ်ဘၣ်လၢသးစၢ်သ့ၣ်တဖၣ်ဒီးကွဲးက့ၤဝဲဒၣ်အီၤ ဒ်သိးအဝဲသ့ၣ်ကဟူးဂဲၤဃုာ်ဒီးပှၤ, ဒီးသၢမံၤတမံၤန့ၣ် နမ့ၢ်အဲၣ်ဒိးမၤတၢ်တမံၤမံၤန့ၣ် ပာ်လီၤဖီတၢၢ်ဒီးမၤတ့ၢ်အကဲထီၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် တၢ်စံးဆၢ တၢ်ဘျုး မ့ၢ် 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 တၢ်ဘျုးနီၤ. အဝဲန့ၣ် ပသရၣ်မုၣ်မုၣ်မုၣ်အ့ၣ် ပာ်ဖျါထီၣ်န့ၢ်ပှၤအတၢ်ထံၣ် ဒ်သိးပပှၤတဝၢသ့ၣ်တဖၣ် အဝဲန့ၣ်တၢ်မၤသကိး အဝဲန့ၣ်က active နီၤ activist သ့ၣ်တဖၣ် ကအိၣ်အါထီၣ်အဂီၢ် အဝဲန့ၣ် ပကြၢးမၤဒ်လဲၣ်မ့ၢ်နီၤ. ဒီးဖဲန့ၣ်ယတ့မုၢ် အဝဲ လ့လ့မူတဂၤ အဟဲက့ၤထီၣ်ကဒါလံနီၤ ဘၣ်ဒီး ဟဲအိၣ်လၢအဝဲန့ၣ် ပသရၣ်သးသမူ ဒီးအဝဲန့ၣ် ဆူညါတဖျၢၣ်ဟီဒုနီၤ ပတၢ်သံကွၢ်ဟီန့ၣ် မ့ၢ်ဝဲဒၣ် ပထံၣ်ဘၣ်လၢ ပပှၤတဝၢပူၤနီၤ အဝဲန့ၣ် ပတတဲမး ပတတဲလၢပထံလီၢ်ကီၢ်ပူၤဘၣ်နီၤ ပထံလီၢ်ကီၢ်ပူၤဒီး ပပှၤဖီစုကဝဲၤသ့ၣ်တဖၣ်အ group အိၣ်အါမးနီၤ ပတတဲလီၤအဝဲန့ၣ် ဒ်န့ၣ်အသိး ပဝဲစ့ၢ်ကီးလၢပအိၣ်လၢထံချၢကီၢ်ချၢန့ၣ်န့ၣ် ပ group ကရၢသ့ၣ်တဖၣ်အိၣ်အါမးနီၤ ဒီးအဝဲန့ၣ် ပတဖီၣ်လိာ်သးစုဘၣ်နီၤ အဃိန့ၣ်ဒီး ပတၢ်ဖံးတၢ်မၤသ့ၣ်တဖၣ်န့ၣ် ဒ်သိးကြၢးလဲၤထီၣ်လဲၤထီဒ်သိးထံအီၣ်မူၣ်ကကဲဘျုးအဂီၢ်န့ၣ် တကဲဘျုးအါအါဘၣ်. အဃိန့ၣ်ဒီးတၢ်တဖၣ်န့ၣ် ပကြၢးမၤဂ့ၤထီၣ်ဒ်လဲၣ်မး အဝဲန့ၣ် တ့မုၢ်လ့လ့ အဝဲနတဲပျးပှၤ နတၢ်ဟ့ၣ်ကူၣ် နတၢ်ပာ်သးတစဲးကသ့ဧါမး ဒ်သိးပပှၤတဝၢလၢ ပတတဲလၢထံဂၤကီၢ်ဂၤဒံးဘၣ်နီၤ ခါခီဖျိလၢ ပဝဲသ့ၣ်တဖၣ်ကိးလၢကီၢ်အမဲရကၤဒီး ပကတဲဖဲကီၢ်အမဲရကၤနီၤ ပပှၤတဝၢသ့ၣ်တဖၣ်ဒ်သိးပကဖီၣ်လိာ်သးစု န့ၣ် ပမၤစၢၤပပှၤကလုာ်သ့ၣ်တဖၣ်ကန့ၢ်ကဂ့ၤထီၣ်အဂီၢ်န့ၣ် ပကြၢးမၤဂ့ၤထီၣ်ဒ်လဲၣ်မး. တနၢ်ဟူယၤ မ့ၢ်မ့ၢ်မ့ၢ်နၢ်ဟူလံ အဝဲ မ့ၢ်ကယဖိ အဝဲ အလီၤပှံၤ ထံၣ်လီၤပှံၤလီၤပှံၤအဃိသတး ယလဲၤဟးထီၣ်ဟဲက့ၤလဲၤဟးထီၣ်ဟဲက့ၤလဲၤလီၤ. Okay နီၤ ယအဲၣ်ဒိးတဲမ့ၢ်နီၤ အဝဲတၢ်ကရၢကရိလၢ ယဟ့ၣ်တၢ်ဒိဖဲအမဲရကၤလီၤမ့ၢ်နီၤ ပကဲပှၤကညီန့ၣ်မ့ၢ်နီၤ အဝဲတၢ်ကရၢကရိအမံၤကလဲၣ်ကလဲၣ်န့ၣ်နီၤ အရ့တဒိၣ်ဘၣ်လၢယၤတဂၤမ့ၢ်နီၤ အရ့တဒိၣ်ဘၣ် အရ့ဒိၣ်လၢပမ့ၢ်သ့ၣ်ညါသးလၢပကဲပှၤကညီဖိ ပကဲပှၤကညီဖိ ပှၤကညီဖိန့ၣ် အဝဲမ့ၢ်ဝဲဒၣ် တၢ်ဃူတၢ်ဖိးမ့ၢ်ဧါ ပအဲၣ်တကဲပှၤကညီဖိန့ၣ် တအဲၣ်တၢ်မုာ်တၢ်ခု အဲၣ်တၢ်မုာ်တၢ်ခု အဲၣ်တၢ်ဃူတၢ်ဖိးန့ၣ် ပမ့ၢ်သ့ၣ်ညါသးလၢပှၤကညီန့ၣ်မ့ၢ်နီၤ ပမၤသကိးတၢ်န့ၣ် ဘၣ်သ့လီၤမ့ၢ်နီၤ. အဒိနမ့ၢ် ဘၣ်မနုၤအဃိသတးလဲၣ် ကဲအဒိနၤ ယၤယမံၤတမျိုး သုသုမံၤတမျိုး တဂၤမျိုးအမျိုး ပမဲာ်သၣ်တဂၤမျိုးအမျိုး သနာ်က့ပသးန့ၣ် မ့ၢ်ပှၤကညီမ့ၢ်ယၤနီၤ. အဃိသတးန့ၣ် တၢ်ကရၢကရိလၢပအိၣ်လၢအမဲရကၤကီၢ်ပူၤန့ၣ်မ့ၢ်နီၤ ကိးဂၤဒဲးမ့ၢ် ပအဲၣ်ဒိးတဲဘၣ်ဃးလၢကဲဒီး ပမ့မ့ၢ်အဝဲကၠီၤသူကၠီၤဝါဒၣ်လဲာ်န့ၣ်မ့ၢ်နီၤ ပအဲၣ်ဒိးကဲဒီး တၢ်တခါလၢကီၢ်ပူၤ တၢ်လိၣ်ဘၣ်မ့ၢ်အိၣ်တခါန့ၣ် ပကတဲဒုးသ့ၣ်ညါလိာ်သးဘျီ ပကမၤဒ်သိးမ့ၢ်နီၤ တမ့ၢ်လၢပဘၣ်ခွဲးလၢနၤမးနမၤမး ယမၤသ့ ယၤမးယမၤသ့ သုတအိၣ်ယၤတဖျၢၣ်န့ၣ် သုတအိၣ်လၢပသးပူၤဂ့ၤမ့ၢ်နီၤ ယၤန့ၣ် ယၤတဂၤ ယတၢ်နၢ်ပၢၢ်ကန့ၣ်မ့ၢ်နီၤ. တၢ်ဘျုး မ့ၢ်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  တၢ်ဘျုး အန့ၣ်ပာ်ဖျါန့ၢ်ပှၤတၢ်ထံၣ်ဘၣ်ဃးလၢပကဘၣ်မၤဂ့ၤထီၣ်ပတၢ်မၤသကိးဒ်လဲၣ် ဒီးပတၢ်ဖီၣ်လိာ်သးစုဒ်လဲၣ် ကဂ့ၤထီၣ်ခါဆူညါအဂီၢ် ဒီးအဝဲန့ၣ် တၢ်သံကွၢ်ဆူညါတခါ ဒီးယဆိကမိၣ်ဒီးပတၢ်ဆၢကတီၢ်စ့ၢ်ကီး အဝဲန့ၣ် လဲၤဖးယံာ်လံ သနာ်က့ပစံးဘျုးဘၣ်ပပှၤကမျၢၢ်သ့ၣ်တဖၣ်လၢ အဝဲန့ၣ် ပကတဲမးအိၣ်တ့ၢ်ဒီးပှၤဒံး ဒီးအဝဲန့ၣ်ဒိကနၣ်ဒံးပှၤအိၣ်ဒံးအါမး အဃိဒီးပစံးဘျုးဘၣ်ဝဲသ့ၣ် ဒီးတၢ်သံကွၢ်ဆူညါတခါ ယဆိကမိၣ်န့ၣ် ကမ့ၢ်ဝဲစ့ၢ်ကီးလၢခံကတၢၢ် လၢပှၤ အဝဲန့ၣ် ကိးဂၤဒဲးအဂီၢ် ဒီးအဝဲန့ၣ် ဒ်သိးပတဲန့ၣ် တလါညါဒီးမ့ၢ်ဝဲဒၣ်မၤထူရၤ မုၢ်အလါ လၢပှၤဒူပှၤဃိၤအလါ လၢပဝဲကညီဖိသ့ၣ်တဖၣ်အဂီၢ် ဒီးဒ်သိးပသ့ၣ်နီၣ်က့ၤပပှၤကလုာ်နီၤ လၢဟ့ၣ်လီၤတ့ၢ်သးသ့ၣ်တဖၣ် ဒ်သိးအတၢ်မုၢ်လၢ် အတၢ်ကွၢ်စိ အ dreams သ့ၣ်တဖၣ်ကလၢပှဲၤအဂီၢ်န့ၣ် အဝဲန့ၣ် ခါဆူညါန့ၣ် မ့ၢ်ပကြၢးမၤဒ်လဲၣ်မး အဒိန့ၣ် ပအဲၣ်ဒိးထံၣ်လၢပခိၣ်ပနၢ် အတၢ်တီခိၣ်ရိၣ်မဲန့ၣ် ခီမ့ၢ်ပှၤတနီၤနီၤဒ်ကထံၣ်အိၣ်မျိုးမျိုးလီၤနီၤ ပခိၣ်ပနၢ်န့ၣ် အဝဲန့ၣ် ကလဲၤတၢ်ဒ်ဒ်နုၤ တနီၤနီၤဒီးကထံၣ်ဝဲလၢအဂ့ၤ တနီၤနီၤကထံၣ်လၢအဂ့ၤ အဃိန့ၣ် အဝဲဝဲပအဲၣ်ဒိးထံၣ်ဒ်လဲၣ်တကလုာ်လဲၣ်မး လၢအဝဲန့ၣ် ပခိၣ်ပနၢ်ဒ်သိးလၢတၢ်ဆီတလဲလၢ ကမၤအသးသ့ၣ်တဖၣ်မ့ၢ်ဂ့ၤ ကြၢးမၤအသး မ့ၢ်ဘၣ်အီၤန့ၣ် ပခိၣ်ပနၢ်န့ၣ်မ့ၢ် လၢအတီခိၣ်ရိၣ်မဲပာ်စၢၤတၢ်ခဲအံၤန့ၣ် မ့ၢ်ဂ့ၤလံဧါ မ့တမ့ၢ်အီၤန့ၣ် ပကဘၣ်မၤဂ့ၤထီၣ်က့ၤဒ်လဲၣ် မ့ၢ်ဝံၤဘျီဒီး ဒ်န့ၣ်အသိးစ့ၢ်ကီးလၢပဝဲတဝၢပှၤကမျၢၢ်ဖိယိယိတဖၣ်စ့ၢ်ကီးနီၤ တဂၤလၢပလီၢ်ဒ်သိး ပဆီၣ်ထွဲဝဲဒၣ် အဝဲန့ၣ် တၢ်ပၢၢ်ဆၢ တၢ်ဟူးတၢ်ဂဲၤနီၤ တၢ်ဂဲၤလိာ် ကသ့ဂ့ၤထီၣ်အဂီၢ်န့ၣ် ပကဘၣ် မၤဒ်လဲၣ်မ့ၢ်နီၤ. ခီပညီတၢ်သံကွၢ်တမံၤခံဖျၢၣ်နီၤ ပအဲၣ်ဒိးထံၣ်ဝဲဒၣ်လၢပခိၣ်နၢ်နီၤ အတၢ်တီခိၣ်ရိၣ်မဲပူၤ တၢ်ဆီတလဲဒ်လဲၣ်တကလုာ်လဲၣ်မ့ၢ်နီၤ. ဒီးပဝဲကမျၢၢ်ယိယိတဖၣ်စ့ၢ်ကီးနီၤ ဒ်သိးပဝဲနၤယၤသ့ၣ်တဖၣ် ပကြၢးဆီၣ်ထွဲအဝဲသ့ၣ်သ့လၢကျဲဒ်လဲၣ်နီၤ. အဝဲန့ၣ်ပကအဲၣ်ဒိးလၢပသရၣ်မုၣ်စၢမူ အဝဲန့ၣ် တဲဖျါထီၣ်န့ၢ်ပှၤအတၢ်ထံၣ်အတၢ်ပာ်သးတထံၣ်မ့ၢ်နီၤ တၢ်ဟ့ၣ်ခိၣ် ဒီးအဝဲန့ၣ်အဂၤတခါဝံသးစူၤ သရၣ်မုၣ်စၢ အဝဲန့ၣ်ခီဖျိလၢပတၢ်ဆၢကတီၢ်စ့ၢ်ကီး အဝဲန့ၣ်တအိၣ်အါလၢၤဘၣ်အဃိန့ၣ် ပကမၤတၢ်တဂၤန့ၣ် အါကတၢၢ်ဖဲ 3 မံးနံးနီၤ. တၢ်ဘျုးတၢ်ဖှိၣ်လီၤ. ယအဲၣ်ဒိးတဲဘၣ်ယခိၣ်ယနၢ်နီၤ, လၢထံလီၢ်ကီၢ်ပူၤ ယသ့ၣ်ညါသုဟ့ၣ်လီၤသုသး လၢသုကနၢၤဒၣ်ဝဲန့ၣ် သုမၤလဲၤပိာ်ယသ့ၣ်ညါ, အဃိန့ၣ် ပဆၢထၢၣ်သကိးလၢသု, ဒီးတၢ်လၢ ပတဲနၢ်ပၢၢ်ပှၤလၢပဃၢၤသ့လၢပကမျၢၢ်အဂီၢ်န့ၣ် ပတဲ, ဒီးပဝဲစ့ၢ်ကီးပလိၣ်ဘၣ်သု လၢ သုကမၤစၢၤက့ၤပှၤလၢ တလီၤဒိတ့ၢ်လၢတၢ်ဃူတၢ်ဖိးတၢ်မုာ်တၢ်ခုၣ်တခါအံၤတမံၤမ့ၢ်နီၤ. အဃိဒီး ယဃ့ကညးဘၣ်သုလၢပဝဲကမျၢၢ်ခဲလၢာ်ခၢၣ်စးလၢ သုကဃုစၢၤက့ၤဝဲကျဲလၢ တၢ်မုာ်တၢ်ခုၣ်လၢတၢ်နၢ်ပၢၢ်လိာ်သးကအိၣ်အါထီၣ်တမံၤမံၤ ကဘၣ်မၤဒ်လဲၣ်. ဒီးအဂၤတမံၤန့ၣ် ယသးအိၣ်တခါလၢ ပဝဲကရၢမိၢ်ပှၢ်လၢ အမၤသကိးတၢ်လၢ Foreign Affair နီၤ, ဘၣ်ဃးလၢ ထံဂုၤကီၢ်ဂၤ department နီၤ, ဒီးတၢ်ကရၢကရိဝဲၤကျိၤတဖၣ်န့ၣ် အဝဲသ့ၣ်မ့ၢ်ပာ်လီၤ ယနၢ်ပၢၢ်လၢအဝဲသ့ၣ်အတၢ်ဖဲအိၣ်တစီဒီ, ဘၣ်ဆၣ်သနာ်က့ဒီးလၢယ personal ယတတဲဘၣ်နီတဘျီဘၣ်အဃိဒီး ပဝဲလၢကမျၢၢ်ခၢၣ်စးန့ၣ်မ့ၢ် ယအဲၣ်ဒိးတဲဒၣ်လီၤလၢ ဝဲၤကျိၤလၢအမၤတၢ်လၢထံဂုၤကီၢ်ဂၤဝဲၤကျိၤ ဒီးတၢ်ကရၢဝဲၤကျိၤ တၢ်ကရၢကရိဝဲၤကျိၤတဖၣ်န့ၣ် မ့ၢ်ထံၣ်လိာ်အသးဒီး တဲသကိးတၢ် ဒီးဖျဲတၢ်တခါလီၤလီၤဆီဆီန့ၣ်ဒီး ဖီၣ်လီၤစုလၢကီၢ်ချၢကလ့ၢ်အါထီၣ်ဒီး ပဝဲဒၣ်သ့လၢအမၤသကိးတၢ်လၢဆၢထၢၣ်လၢသုတဖၣ်န့ၣ် ပဂံၢ်ပဘါစ့ၢ်ကီးကအိၣ်အါထီၣ်လၢပတဲဒၣ်နာ်သ့ ပဂံၢ်ပဘါကအိၣ်မ့ၢ်နီၤ ယဆိကမိၣ်န့ၣ် ဘၣ်မနုၤဃိလဲၣ်န့ၣ် ဒ်သိးပဝဲန့ၣ် ဖဲမုၢ်ကၢၢ်ဖိဒိၣ်မုၢ်ရၢ်တဲလံ တမ့ၢ်လၢပှၤဟ့ၣ်စိဟ့ၣ်ကမီၤပှၤ တမ့ၢ်လၢပှၤဟ့ၣ်ဝဲတၢ်လီၢ်တၢ်လၤလၢပမၤဘၣ်. အိၣ်ဒၣ်ပသးဆိကမိၣ်လၢ တၢ်ခဲလၢာ်ယသးမ့ၢ်လီၤဘှံးလီၤဘှါန့ၣ် ယထံၣ်မှံက့ၤဒၣ် ပှၤဒူပှၤဃိၤတဂၤလၢတၢ်မဲာ်ညါလၢဟ့ၣ်လီၤအသးသမူန့ၣ် ပှၤတဒူၣ်န့ၣ် ဟ့ၣ်လီၤအသးသမူခဲလၢာ် တၢ်တအိၣ်လၢနီတမံၤဘၣ်. ပဝဲလၢ ပဘၣ်တူၢ်ဆါပသးဒီးလီၢ်က့ၤပကမၣ်န့ၣ် မ့ၢ်ပမၤတကဲဘၣ်မနုၤလဲၣ် ယဆိကမိၣ်န့ၣ်မး တၢ်တဘီန့ၣ်န့ၣ် ထီဘိန့ၣ်အိၣ်လၢယသးပူၤအဃိသတးဒီး ယမၤတၢ်ဖးဒိၣ်မ့ၢ်တသ့ဒၣ်သ့န့ၣ် ယတဲလီၤ. ယတဲန့ၣ်ပှၤဒူပှၤဃိၤအဂ့ၢ်လီၤ. ပှၤဒူပှၤဃိၤအသးသမူန့ၣ်မ့ၢ်တၢ်ဒ်လဲၣ်ဒီး ယအဲၣ်ဒိးလၢ ပခိၣ်ပနၢ်လၢတၢ်ကရၢကရိဝဲၤကျိၤဒီး န့ၣ် ထံဂုၤကီၢ်ဂၤဝဲၤကျိၤမ့ၢ်နီၤ ပဖီၣ်လီၤစု ပဖျဲတၢ်တခါ ပအိၣ်ဒီး strategy တခါလၢ ပမၤဆူၣ်ထီၣ် တၢ်ဖီၣ်လီၤစုလၢကီၢ်ပူၤကီၢ်ချၢ ဒီးပဝဲဒၣ်သ့ ပဂံၢ်ပဘါကအိၣ်လၢပတဲဒၣ် ပဂံၢ်ပဘါကအိၣ်အဂီၢ်မ့ၢ်နီၤ တၢ်ဝဲန့ၣ် လိၣ်ဝဲဒၣ် တမ့ၢ်လၢပသးလီတၢ်လီၢ်တၢ်လၤနီတမံၤဘၣ်. မ့ၢ်ဒၣ်လီၤလၢ ပကဘၣ်မၤသကိးတသ့လၢကျဲန့ၣ်လဲၣ်. တၢ်တဘျီလၢ်လၢ်လၢယအဲၣ်ဒိးတဲန့ၣ် ဖဲပသးမ့ၢ်ဆှၢ ပခိၣ်နူာ်မ့ၢ်ဟးဝ့ၤဝီၤလၢ ပထံၣ်ထဲတၢ်ဖံးတၢ်နာ်န့ၣ် တ့ၢ်နီၣ်ထီၣ်က့ၤလီၤ. မၤထူရၤဒီးပှၤဒူပှၤဃိၤလၢတၢ်မဲာ်ညါတရၢန့ၣ် အဝဲသ့ၣ်န့ၣ် အသးသမူတဖျၢၣ်လီၤ ဟ့ၣ်လီၤဝဲခဲလၢာ်လံ. တတဲအါတၢ်နီတမံၤဘၣ်. အဃိန့ၣ် ပမ့ၢ်ကွၢ်က့ၤအဝဲသ့ၣ်အသးသမူ အလုၢ်အပှ့ၤလၢအခီပညီန့ၣ် ပလီၤဖးက့ၤအကျဲတအိၣ်ဘၣ်. ပှၤဃူတၢ်ဖိးန့ၣ် ပမ့ၢ်ဆိကမိၣ်က့ၤလၢ ပှၤဒူပှၤဃိၤတဖုအံၤအသးသမူအဂ့ၢ်အကျိၤန့ၣ် တၢ်ဃူတၢ်ဖိးန့ၣ်အိၣ်ဖဲန့ၣ်ခဲလၢာ်ဒီး တၢ်မၤနၢၤန့ၣ် အိၣ်ဖဲန့ၣ်လီၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပဝဲကမျၢၢ်တဖၣ်မ့ၢ်နီၤ. ဆိကမိၣ်အါတၢ်နီတမံၤတဂ့ၤ, အဝဲတၢ်ဖံးတၢ်နာ်အကျဲန့ၣ် ဆိကမိၣ်ဒၣ်လီၤ ပှၤဒူပှၤဃိၤတဂၤအသးသမူန့ၣ် အလုၢ်အပှ့ၤန့ၣ် ညိကွံာ်ဝဲလၢပဂီၢ်ခဲလၢာ်လံ. ပဝဲလီၤန့ၣ် ပဘၣ်ဟ့ၣ် ပဘၣ်တူၢ်အီၤတၢ်ကတိၤန့ၣ် ဘၣ်မနုၤဃိလၢပကွၢ်ဆၢၣ်မဲာ်တန့ၢ်လဲၣ်. ဘၣ်မနုၤဃိလၢပမၤဆူၣ်ထီၣ်ပသးကဝီၤတန့ၢ်လဲၣ်. အဝဲန့ၣ်လီၤ. မ့ၢ်တၢ်ဘျုးနီၤ သရၣ်စၢမူ, သရၣ်မုၣ်စၢမူနီၤ ပာ်ဖျါထီၣ်န့ၢ်ပှၤလၢပကဘၣ် ပအဲၣ်ဒိးထံၣ်တၢ်ဆီတလဲသ့ၣ်တဖၣ်မၤသးဒ်လဲၣ်နီၤ. အဝဲန့ၣ်လၢပခိၣ်ပနၢ် အဝဲန့ၣ်အကျါမ့ၢ်ဂ့ၤနီၤ လၢပတၢ်ခိၣ်နၢ်တၢ်တီခိၣ်ရိၣ်မဲအကျါမ့ၢ် အဝဲန့ၣ်ဒ်န့ၣ်အသိးလၢပသရၣ် Jerry နီၤ လၢ Indiana တခီန့ၣ် အဝဲ နအဲၣ်ဒိးထံၣ်တၢ်ဆီတလဲ ဒ်လဲၣ်တကလုာ်လဲၣ်မးနီၤ. ခဲခါန့ၣ် အဒိ လၢပတၢ်ပၢဆှၢအတၢ်လဲၤကျဲမ့ၢ်ဂ့ၤနီၤ လၢပခိၣ်ပနၢ် တၢ်တီခိၣ်ရိၣ်မဲမ့ၢ်ဂ့ၤ, မ့တမ့ၢ်န့ၣ် နထံၣ်လၢပခိၣ်ပနၢ်န့ၣ် ခီပညီတီခိၣ်ရိၣ်မဲဝဲဒၣ်အဂ့ၤကတၢၢ်လံ, တလိၣ်တၢ်ဆီတလဲလၢၤဘၣ်, အဝဲသ့ၣ်ဂုာ်ကျဲးစၢးဝဲ အဂ့ၤကတၢၢ်လံ, ဒီးကျဲလၢပာ်လီၤဝဲစ့ၢ်ကီးန့ၣ် ဂ့ၤကတၢၢ်လံ, ဒီးကျဲလၢပာ်လီၤဝဲန့ၣ် မ့ၢ်အောင်မြင်နီၤ, မ့ၢ်လၢပှဲၤန့ၣ် ကကဲထီၣ်စ့ၢ်ကီး တၢ်မၤလၢပှဲၤ ပှၤမၤထူရၤနီၤ, ပှၤဒူပှၤဃိးအတၢ်မံမီၢ်စ့ၢ်ကီး, အဃိန့ၣ် နဲနတဂၤနတၢ်ထံၣ်အီၤမး နအဲၣ်ဒိးထံၣ်တၢ်ဆီတလဲဒ်လဲၣ်တကလုာ်လဲၣ်မး, မ့တမ့ၢ်ဘၣ်ဟီန့ၣ် တလိၣ်လၢၤဘၣ်, အဝဲန့ၣ်ဂ့ၤလံဒီး အိၣ်ဒၣ်က့ၤဘၣ်မၤဆူၣ်ထီၣ်တခီဧါ. မ့ၢ်တၢ်ဘျုးလီၤ. လၢခံကတၢၢ်အဲၣ်ဒိးစံး စံးတက့ၢ်ဒ်အံၤလီၤ. အဝဲ တဟါညါအံၤ ယတၢ်ထံၣ်တၢ်တဲသကိးသ့ၣ်တဖၣ်ခဲလၢာ်ဒ်မ့ၢ်ဒၣ်ယနီၢ်တဂၤတၢ်ထံၣ်တၢ်ပာ်သးလီၤမ့ၢ်နီၤ, တမ့ၢ်တဝၢအတၢ်ပာ်သးဘၣ်, ဒီးယတမ့ၢ်စ့ၢ်ကီးအဝဲ တဝၢအပၢၤလီၢ်ဆ့ၣ်နီၤတဂၤဘၣ်, တဝၢအမၤသကိးဒၣ်ဝဲဆဲးကျၢဆဲးကျိးတၢ်တဂၤလီၤ. ဒီးပနာ်လၢပခိၣ်ပနၢ်သ့ၣ်တဖၣ်ဒီး ဒ်သိးအဝဲတၢ်သ့ အဝဲတၢ်သ့တၢ်ဘၣ်ခ့ အဝဲစိၤခ့ခါတၢ်သ့ၣ်ညါနၢ်ပၢၢ်အသိးဒီး ဂုာ်ကျဲးစၢးဝဲအဂ့ၤကတၢၢ်လံ. ဘၣ်ဆၣ်သနာ်က့ ပမ့ၢ်ကွၢ်လၢတၢ်အိၣ်သး တၢ်လိၣ်ခဲအံၤအဖီခိၣ်ဒီး ပထံၣ်ဒီး အဝဲအလီၢ်အိၣ်လၢကြၢးမၤဂ့ၤထီၣ်ဒီး အိၣ်ဒံးမ့ၢ်နီၤ, ဒ်သိးပချုးခံဒီးဒုၣ်ဒါသ့ၣ်တဖၣ်တၢ်ဟူးတၢ်ဂဲၤအဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤလၢ ဖဲဒၣ်ပကရၢ ပတၢ်န့ၣ် တဘျီတခီၣ်ယမ့ၢ်ကွၢ်ဆိကမိၣ်န့ၣ် ယကဲထီၣ် ယတယာ်တဘၣ်လီၤတံၢ်က့ဘၣ်. အဝဲပကီၢ်သူလ့ၤဟီၣ်ကဝီၤန့ၣ် ပၢလီၤသးန့ၣ် အိၣ်ဖးယံာ်လံနာ်က့ ပကီၢ်သူလ့ၤပဒိၣ်န့ၣ် တအိၣ်ဘၣ်ယၤလီၤတံၢ်လီၤဆဲးဘၣ်နီၤ. ကရၢလၢအဆှၢပှၤကရၢမိၢ်ပှၢ် ပကရၢမိၢ်ပှၢ် KNU န့ၣ် လဲၤဒၣ်သိး political party အဝဲဒၣ် political party တ party လီၤမး အဝဲဆှၢဝဲလဲၤဝဲဒ်သိးလၢ one party ဒ်သိး one party system ပူၤသးလီၤမးနီၤ တၢ်ဝဲန့ၣ် ဒီးအဝဲဆှၢတ့ၢ်ဒ်ဆှၢတ့ၢ်ဝဲအနံၣ်လါတၢ်ပၢၢ်ဆၢယံာ်ဒီး ပထံၣ်ဘၣ်လီၤ တၢ်လီၤမုၢ်လီၤဖးနီၤ အဝဲတၢ်တီခိၣ်ရိၣ်မဲန့ၣ် စၢ်လီၤစၢ်လီၤစၢ်လီၤဒီး ပပှၤကလုာ်အိၣ်ဝဲအါထီၣ်လၢတူၢ်လိာ်ဝဲဒၣ် ပ KNU ကရၢမိၢ်ပှၢ်တၢ်တီခိၣ်ရိၣ်မဲဝဲ တသ့လၢၤဘၣ် တန့ၢ်လၢၤဘၣ်လၢတၢ်ဂ့ၢ်အါမံၤအဃိ, အဃိန့ၣ် အလီၢ်အိၣ်စ့ၢ်ကီးလၢဆိကမိၣ်တၢ်လိၣ်လၢပကဘၣ် ဆိကမိၣ်ကူၣ်လိာ်သကိးဒီး ပကမၤဂ့ၤဒီး ပဝဲဒၣ် ပတၢ်ပၢတၢ်ပြးဒ်လဲၣ်မးနီၤ. အဝဲ ယတၢ်ထံၣ်ဒီး ပကီၢ်သူလ့ၤပဒိၣ်ဒီး ပကြၢးကဘၣ်အိၣ်ထီၣ်မးနီၤ. ကီၢ်သူလ့ၤပဒိၣ် လီၤတံၢ်လီၤဆဲးလၢအထီၣ်ဘးလၢ democracy တၢ်ပၢတၢ်ပြး ပတီၢ်မ့ၢ်တထီၣ်ဘးဒံးနာ်က့ ဒ်သိးလၢတၢ်အိၣ်သးခဲခါခဲအံၤဆၢကတီၢ် ဒ်သိးလၢတစိၢ်တလီၢ်ပဒိၣ်ပတြီၤဒီးကဘၣ်အိၣ်မးနီၤ. ပကိးလၢအဝဲကီၢ်သူလ့ၤပဒိၣ်ပတြီၤန့ၣ်ကဘၣ်အိၣ် အဝဲန့ၣ် ဒီးမ့ၢ်ပှၤအါတက့ၢ်ဒီး ပှၤလၢကကဲထီၣ်ဝဲကီၢ်သူလ့ၤပဒိၣ်ခိၣ်နၢ်သ့ၣ်တဖၣ် ကမ့ၢ်ဝဲဒၣ်လၢ KNU အခိၣ်နၢ်သ့ၣ်တဖၣ် ဒိၣ်ထီၣ်သ့ၣ်တဖၣ်ဒီး ကြၢးဘၣ်ပာ်ကစ့ၢ်ကီးဒီး ကရၢလၢအလီၤမုၢ်လီၤဖးသ့ၣ်တဖၣ်အခိၣ်နၢ်စ့ၢ်ကီး ကြၢးဘၣ်ပာ်က့ၤအလီၢ်သနၢၣ်ဒၣ်ဝဲလၢဝဲၤကျိၤဝဲၤဒ့ဒၣ်ဝဲလၢကီၢ်သူလ့ၤပဒိၣ် အဝဲလၢ အဝဲပတြီၤကအိၣ်ထီၣ်ဝဲအံၤ အန့ၣ်မးန့ၣ် ဆိကမိၣ်ပထုးဖှိၣ်ဝၣ်ဖှိၣ်က့ၤ အဝဲဒၣ်ပပှၤကလုာ်တၢ်ဃူတၢ်ဖိးကအိၣ်ဒိၣ်ထီၣ်ဒီး လီၤဆီဒၣ်တၢ်လၢပပှၤကလုာ်ဖီၣ်စုကဝဲၤသ့ၣ်တဖၣ် ပထုးဖှိၣ်ဝၣ်ဖှိၣ်ကန့ၢ်ဒိၣ်ထီၣ်လၢအဝဲ တၢ်ဒီသဒၢဝဲၤကျိၤဖီလာ်မးနီၤ. ပကိးခဲအံၤမ့ၢ် ပ KNU န့ၣ် ဆီလီၤပာ်လီၤသးန့ၣ် လီၤဂာ်ဒ်သိးလၢ အဝဲဒၣ်ဒ်သိးပဒိၣ်က့ ပမ့ၢ်ကွၢ်န့ၣ် လီၤဒ်သိးပဒိၣ်အိၣ်ဒီးဝဲၤကျိၤဝဲၤဒ့သ့ၣ်တဖၣ် ထံကီၢ်ဂၤဆူၣ်ချ့ဧါနီၤ ဆူၣ်သ့ဧါဝဲၤကျိၤဒီး ဘၣ်ဆၣ်သနာ်က့ ပမ့ၢ်ကွၢ်က့ၤလၢတၢ်န့ၣ် လဲၤသးလၢအဝဲ party တဖု အတၢ်ဆီလီၤပာ်လီၤလီၤ. အဝဲ Congress လၢပမၤ KNU Congress ညါက့န့ၣ်န့ၣ် လဲၤသးလၢ party Congress လီၤ. ပထိၣ်သတြီၤလၢ democracy Congress အိၣ်ဒီး opposition party ပဂ့ၢ်လိာ်ဘှီလိာ်အဝဲ party လၢန့ၣ်လၢန့ၣ် ဟဲထီၣ်တသ့ဘၣ်မးနီၤ. အဝဲ အဃိန့ၣ် ယံာ်ဒီးယံာ်ထီၣ်န့ၣ် ပတၢ်ထံၣ်န့ၣ် အဝဲတၢ်ထံၣ်လၢအဝဲတလီၤပလိာ်သးအိၣ်ထီၣ်အါထီၣ်ဘျီဒီး အဝဲဃုကျဲလီၤဆီလီၤမး. အဝဲ ပလဲၤသးလၢ party တဖုတၢ်ပၢတၢ်ပြးဖီခိၣ်ယဲန့ၣ်အဃိ ဆိကမိၣ်ဒီး အဝဲကြၢးစ့ၢ်ကီးလၢ ပကူၣ်ထီၣ်ဖးလီၤလီၤ ဒုးအိၣ်ထီၣ်သကိးကီၢ်သူလ့ၤပဒိၣ်ပတြီၤမး လၢဆၢကတီၢ်ခဲခဲအံၤ တသီၣ်ဘၣ် သရၣ်ကလုၢ် Sorry ယ mute ဘၣ်ယသးနီၤ. အဝဲန့ၣ်ဘၣ်ဃးပသရၣ် Jerry နီၤ ပာ်ဖျါထီၣ်န့ၢ်ပှၤအတၢ်ထံၣ်နီၤ ဘၣ်ဃးလၢတၢ်ဆီတလဲလၢ အဝဲန့ၣ်အဲၣ်ဒိးထံၣ်ဝဲသ့ၣ်တဖၣ်မးနီၤ လၢကမၤအသး လၢပပှၤကလုာ်တၢ်ပၢဆှၢပူၤ ဒီးဆူညါတဂၤဒီး အဝဲန့ၣ်ပသရၣ် အဝဲန့ၣ် ဆၣ်ပြူၣ် နဲနအဲၣ်ဒိးထံၣ်ဒ်လဲၣ်နီၤ တၢ်ဆီတလဲလၢကြၢးမၤအသး ဒ်သိးပပှၤကလုာ်သ့ၣ်တဖၣ်ကမၤနၢၤတၢ်အဂီၢ်နီၤ တၢ်ဆီတလဲတမ့ၢ်ထဲလၢပခိၣ်ပနၢ်ကျါဘၣ် မ့ၢ်လၢပပှၤကလုာ် ပှၤမုၢ်ဆ့ၣ်မုၢ်ဂီၤဖိအကျါမ့ၢ်ဂ့ၤသ့ၣ်တဖၣ် ပကဘၣ် အဝဲန့ၣ်မၤတၢ်ဆီတလဲဒ်လဲၣ်တကျၢၤလဲၣ်မး ဒ်သိးပကမၤနၢၤတၢ်အဂီၢ်နီၤ. အဝဲန့ၣ် ကဟ့ၣ်နၤအဝဲန့ၣ် ဝံသးစူၤ အဝဲန့ၣ်မၤ အဝဲန့ၣ်ဖဲဖုဖုဖိ ဖဲ 3 မနံၣ်ဖိမးနီၤ. ပှၤသးပှၢ်တဲဝဲဒၣ် တၢ်ညၣ်မ့ၢ်တဲာ်န့ၣ် ဘၣ်လၢခိၤ ပတဲ 3 မနံၣ်ဒီး မ့ၢ်ပတဲကဘျဲယၤနီၤ နာ်က့မ့ၢ်တဲဒၣ်ဖးအါ ပှၤသံကွၢ်တၢ်မုၢ်ဂီၤဒီဒူၣ်မ့ၢ်တဲခဲလၢာ်လဲၣ်. ဘၣ်မနုၤလၢပဝဲဒၣ်ပှၤကညီဖိလၢ ပကတဲ ပတတဲလၢပှၤအဂၤဘၣ်နီၤ ပကတဲပကစၢ်လီၤ. ပအိၣ်လၢပှၤကီၢ်အမဲရကၤတဖၣ်အံၤန့ၣ် ဘၣ်မနုၤလၢပ community တသူၣ်အိၣ်သးလၢကညီဖိအိၣ်လီၢ်ခဲလၢာ်ဘၣ်လဲၣ်. တၢ်ဂ့ၢ်ခိၣ်သ့ၣ် ခိၣ်နၢ်လၢကဆၢထၢၣ် ကစုနဲၣ်ကျဲတၢ်တအိၣ်ဘၣ်. တဲရှဲရှဲဖိလီၤ. အခံ မ့ၢ်အိၣ်ဘၣ်ဖုးဘၣ်ဆၣ်သနာ်က့ဒီး တလူၤဝဲဒၣ်ဘူးဘူးတံၢ်တံၢ်လၢကရၢကရိထီၣ်ဝဲဒၣ်ဘၣ်. သၢထံၣ်တထံၣ်အီၤဒ်န့ၣ် မ့ၢ်ဟ့ၣ်တၢ်ဆၢကတီၢ် ဒီးတူၢ်လၢာ်ဘူၣ်လၢာ်စ့ၤတကဲဘၣ်. ယတၢ်ဆိကမိၣ်လံတၢ်ပဲာ်ထံနီၤဖးနီၤ သုကနၣ်မ့ၢ်ဘၣ်တဘၣ် မ့ၢ်တဘၣ်တဝံၤလီၤ. ဘၣ်မတၤလဲၣ် လၢညါန့ၣ် ယ အဝဲဒၣ် ပဝဲဒၣ် Massachusetts Karen Community န့ၣ် ပှၤလၢ အဝဲဒၣ် ဟဲဒိတၢ်တဂၤန့ၣ် အအိၣ်လၢတၢ်လီၢ်ဖဲတမ့ၢ်ဘၣ် အိၣ်ဖးယံၤ အဝဲဟဲလီၤကိးခိၣ်ဝဲဒၣ်ပှၤကညီန့ၣ် ဝံၤလီၤန့ၣ် အဝဲ ပမ့ၢ်တဲန့ၣ် ဖၢနုာ်ဝဲတၢ်သ့ၣ်ညါနၢ်ပၢၢ် လၢပ community တဖၣ်န့ၣ် ကြၢးအိၣ်ဧါ တကြၢးအိၣ်ဧါ မ့ၢ်အိၣ်န့ၣ်ဂ့ၤဧါ တဂ့ၤဧါ အဝဲထီၣ်တ့ၢ်လီၤဝဲဒၣ် လၢမ့ၢ်တဲန့ၣ် ဝ့ၢ်တဖျၢၣ်အံၤ လၢပှၤကညီဖိအိၣ်ဖဲအလီၢ်အံၤန့ၣ် တၢ်လၢကြၢးပာ်သူၣ်ပာ်သးဒီးကြၢးသ့ၣ်ညါဒီးကြၢးမၤဝဲတဖၣ်န့ၣ် ဒီးလၢခံန့ၣ် လဲၤလီၤ ပမ့ၢ်တဲန့ၣ် အဝဲကဲထီၣ်လီၤ ကဲထီၣ်လီၤလၢခံန့ၣ် လဲၤဝဲဒ်အံၤတုၤဆၢကတီၢ်ခါအံၤ ပမ့ၢ်တဲန့ၣ် ကိယိကါယါလီၤ လၢခံန့ၣ် အဝဲဒၣ် ကဲထီၣ်လၢ ပမ့ၢ်တဲလၢတၢ်ကတိၤတၢ်လၢာ်န့ၣ် ကဲထီၣ်ဝဲဒၣ်ထံကီၢ်တၢ်ပာ်ပနီၣ်ကနၤလၢ Karen Community in Syracuse အံၤန့ၣ် မ့ၢ်ဝဲဒၣ်တၢ်ကရၢကရိလၢ non-profit legally မုၢ်မုၢ်နီၢ်နီၢ်လီၤ. အဝဲဒၣ်တၢ်လၢယအဲၣ်ဒိးတဲန့ၣ် ဒီးဒ်န့ၣ်အသိးန့ၣ် ကီၢ်အမဲရကၤအံၤန့ၣ် ပှၤကညီဖိအိၣ်တၢ်လီၢ်န့ၣ် ဆိကမိၣ်န့ၣ် တစှၤန့ၢ်ယၤဘ့ၣ် 20 ဘၣ် state န့ၣ် ဒီးဝ့ၢ်န့ၣ် တစှၤန့ၢ်ဘၣ်ဝ့ၢ်အဖျၢၣ် 30 40 ဘၣ် ယတၢ်ဆိကမိၣ်မ့ၢ်တကမၣ်ဘၣ်န့ၣ် ယဆိကမိၣ်တၢ်လီၤမ့ၢ်နီၤ. အဃိန့ၣ် မ့ၢ်မတၤတဖၣ်လၢအကဟးဒီးအိၣ်သကိးဟ့ၣ်တၢ်ဆၢကတီၢ် တူၢ်လၢာ်တူၢ်စ့ၤလၢကဒုးမူထီၣ်ဂဲၤထီၣ် ကညီတဝၢလဲၣ်. ယတတဲဆါဝဲနီတဂၤဘၣ်. လၢယဟဲလၢညါန့ၣ် တၢ်လၢကီၢ်အမဲရကၤယသ့ၣ်ညါပှၤ အဝဲဒၣ်ပှၤဒိအိၣ်ထီၣ်တၢ်ကရၢကရိခံဖု ပှၤကညီဖိဒီးဖဲန့ၣ်ခါအိၣ်တစူၤဖိလီၤ တၢ်ကရၢကရိခံဖု ပှၤဟးလိာ်စဲးကျိးယၤမ့ၢ်မၤသကိးတၢ် ယတမၤဘၣ်အံၤလီၤ. ဒီးလၢခံန့ၣ် ယတဲဝဲသ့ၣ် ပှၤကိးဒီးယုၢ်ဝဲဒၣ် သုမ့ၢ်အဲၣ်ဒိးလၢယကမၤသကိးဒီးသုန့ၣ် ယတဲဝဲသ့ၣ်န့ၣ် စၢဖှိၣ်သးတၢ်ကရၢကရိခိၣ် အဝဲအခိၣ်ကျၢၢ်အိၣ်တခိၣ်ကျၢၢ်န့ၣ်ကဲလီၤ. မ့ၢ်အိၣ်တဖုန့ၣ်ကဲလီၤ ယကဲလံ ယတၢ်တဲန့ၣ် ဘၣ်သ့ၣ်သ့ၣ်ကဘျးသးဒီး ပပှၤကလုာ်လၢတၢ်အိၣ်သးလၢမုၢ်မဆါတနံၤညါလၢ ထံလီၢ်ကီၢ်ပူၤထံဆၢကီၢ်ဆၢစ့ၢ်ကီး ကနၣ်မ့ၢ်သ့ဒီးဟံးတၢ်မၤလိဒီးဒိသူၣ်ဒိသး ထိၣ်လိာ်ထိၣ်ဃီမ့ၢ်ဘၣ်န့ၣ်နီၤ တၢ်ကရၢကရိမ့ၢ်အိၣ်ခံဖုန့ၣ် ယမၤသကိးတသ့ဘၣ် ယတဲအီၤ. နာ်က့န့ၣ် ယတဒုၣ်ဒွဲၣ်စံးအၢကတိၤတရီတပါသုဘၣ်. အဝဲန့ၣ်ယတၢ်အုၣ်ကီၤသး သုမ့ၢ်နာ်ယၤနာ် မ့ၢ်တနာ်ဘၣ် ယမၤတဘၣ်ဘၣ် ယအိၣ်ဒံးကီးယကလီၤ. ဒီးလၢခံ ယဆိကမိၣ်သးကဲထီၣ်လံနၤ, ကဲထီၣ်က့ၤအိၣ်က့ၤတဖုလံ ယဆိကမိၣ်သး အိၣ်က့ၤတဖုန့ၣ်မတၤလဲၣ်, တၢ်လၢယအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိကမျၢၢ်လၢကီၢ်အမဲရကၤန့ၣ် KOA ခဲခါယၤန့ၣ် Karen Community in Syracuse န့ၣ် ယအိၣ်လၢ KOA Karen Organization of American အဝဲ under control လီၤ. ယမ့ၢ်တဲတီတီန့ၣ် ဒီးယဆိကမိၣ်လၢ KOA န့ၣ် မ့ၢ်ဒၣ်တၢ်ကရၢကရိအိၣ်တၢ်ပာ်ဖှိၣ်သးခဲလၢာ်အိၣ်ဒီးတဖုလီၤ. ဒီးခါအံၤန့ၣ် ပှၤကညီကရူၢ်ကရၢတဖၣ်အိၣ်ပှဲၤဖုပှဲၤဖုလဲၣ်ဒုန့ၣ် ဃုသ့ၣ်ညါက့ၤဒၣ်ဝဲလၢပနီၢ်ကစၢ်လၢကီၢ်အမဲရကၤပူၤန့ၣ် အတဂ့ၤဘၣ်ယတတဲဘၣ် အဘၣ် အဝဲတစံးထီၣ်ပတြၢၤဘၣ်. တၢ်လၢပမၤအီၤဒီးပဒုးအိၣ်ထီၣ်န့ၣ် ယဆိကမိၣ်န့ၣ် မ့ၢ်ဒၣ်ပဝဲဒၣ်ပှၤတဂၤတၢ်ဆိကမိၣ်ဒီးပှၤခံဂၤတၢ်ထီၣ်ဖှိၣ်လိာ်သးဒီးပဒုးအိၣ်ထီၣ် ဒီးကဲထီၣ်တၢ်ဘျုးတၢ်ဖှိၣ်စ့ၢ်ကီး လၢအတကမၣ်ဘၣ်လၢပပှၤကလုာ်အဂီၢ်န့ၣ် နာ်က့န့ၣ် လၢအကျိၤအကျဲအီၤန့ၣ် လိာ်ထဲတလိာ်ထဲအီၤ ယတသ့ၣ်ညါခဲလၢာ်ဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ် အဃိန့ၣ် အဝဲန့ၣ် တၢ်အနီၢ်ကီၢ်ကီၢ်နီၤ ယတတဲဆါယခိၣ်ယနၢ်ပှၤနီတဂၤဘၣ်. တၢ်လၢယအဲၣ်ဒိးတဲန့ၣ် ယပှၤကလုာ်ခဲလၢာ်လီၤ. သးသဟီၣ်လၢအိၣ်ဆၢထၢၣ်ဒံးတၢၢ်တတၢၢ်လၢပှၤအါဂၤကွၢ်အီၤဖျါအီၤန့ၣ် ကဘၣ်မ့ၢ်တၢၢ်ဒ်လဲၣ် တမ့ၢ်ကီးတဲန့ၣ် တၢ်အပနီၣ်သၢခါမ့ၢ်ကီးလၢပတဲန့ၣ် ဒ်မ့ၢ်မူမူအ့တဲဒၣ်မ့ၢ်ကီးတစဲးဖိလၢဘၣ်ဃးမတၤလီၤ. အ background တဘ့ၣ်န့ၣ်န့ၣ် တမ့ၢ်တဲန့ၣ် တၢ်သၢခါန့ၣ် မ့ၢ်တအိၣ်လၢအပူၤနီၢ်ကီၢ်ကီၢ်ဘၣ်န့ၣ် the fate တၢ်အယီၤအဘျၣ် တၢ်အတူၢ် လၢပကီၢ်ခိၣ်စီၤဘးအူကၠံတသံဘၣ်အခါန့ၣ် ပှၤကညီဖိလၢအလုၢ်ဒိၣ်ပှ့ၤဒိၣ်ဒီဒူၣ်သံတ့ၢ်လံ. ယတကးကီးသုဘၣ် ပှၤကညီတၢ်စံၣ်စိၤတဲစိၤန့ၣ် ဃုသ့ၣ်ညါဃုနၢ်ပၢၢ်ဝဲ သံတ့ၢ်လံအါမးလံ. ဒီးလၢ အဝဲဒၣ်တၢ်လၢကီၢ်ပယီၤပူၤန့ၣ် ပှၤကိးဝဲဒၣ်ပှၤအိၣ်တဂၤယဲဒီးတဲ ပှၤဟ့ၣ်ယၤ 3 မံးနံးဒီး တဲယဘၣ်မၤကတိၢ်လီၤဒီး ယတဲဘျဲဒံးဒီးနီၤ ကနၣ်ကီးတယဲၢ် ဝံဝဲဆံတဂ့ၤ ပာ်လီၤဆံယဲၢ်သု ပာ်လီၤဆံတယဲၢ်ဘၣ်ကတုၤလံ ကဲ ကတဲယၤသု လၢညါ တၢ်လၢပှၤကညီဖိဒီးပယီၤဖိန့ၣ် တၢ်စိတၢ်စိၤအိၣ်ဒ်အံၤ ယကတဲယၤသု ဒ်ထွံၣ်ဝဲၤဘၢထီၣ်ခီၣ်လီၢ် ပယီၤအိၣ်လဲလိာ်ပှၤကီၢ် ပှၤသးပှၢ်တၢ်ကတိၤတဲဝဲ လၢပျၢၤန့ၣ် တၢ်လၢပှၤကညီဖိန့ၣ် ပယီၤန့ၣ်ပာ်လၢဘၣ်ဃးလၢပှၤဒုးတၢ်ဖိန့ၣ် မ့ၢ်ပှၤလၢအဖျိးစိ အဝဲန့ၣ် တၢ်လံၣ်တၢ်လီကစၢ်အတၢ်ကတိၤ တၢ်လၢ နဃုမၤလိပှၤကညီဖိအဂ့ၢ်န့ၣ် ပှၤပယီၤဖိတုၤလၢမုၢ်မဆါတနံၤညါအံၤနီၤ ပမ့ၢ်တဲန့ၣ် ပယီၤဒိၣ်စိကနူ လၢခံလၢပျၢၤတုၤလၢခဲအံၤန့ၣ် နပျဲဒုးဝဲတၢ်ဒီးပှၤကညီဒီးအနီၣ်ဂံၢ်လၢပှဲၤသိးသိး ဒုးဝဲတၢ်ပျီပူၤန့ၣ် အမၤဝဲတဒုးနီတခီၣ်ဘၣ်. လၢပျၢၤန့ၣ် ယဖုအိၣ်တဂၤတဲပာ်စၢၤယၤ အတဲပျးယၤဖဲယနီၢ်ဆံးခါန့ၣ် တၢ်လၢအဝဲဒၣ်ဘၣ်ဒူလၣ်န့ၣ် တၢ်ပှၤတဂၤန့ၣ်န့ၣ် အတမ့ၢ်ပှၤပယီၤဖိဘၣ်, အတမ့ၢ်ပှၤတလၢၤဖိဘၣ် တဲဝဲဒၣ် ပှၤတဂၤန့ၣ် အမိၢ်လၢ အမိၢ်ကလဲၤဖဲး ကလဲၤမၤ ကလဲၤဒူလၣ် ကလဲၤဖဲးထံဖဲးခုး ကလဲၤဂိၢ်သံၣ်ဂိၢ်ဃုာ်အဆိ ဖဲလဲၣ်တဲဝဲဒၣ်ဘိစၢ်န့ၣ် ဖဲလဲၤဒူလၣ်အဆၢကတီၢ်န့ၣ် တၢ်လၢပှၤဒူလၣ်ပှၤဂိၢ်သံၣ်ဂိၢ်ဃုာ် အဆၢကတီၢ်န့ၣ် မိၢ်အိၣ်ဖျဲၣ်ဒီး တမ့ၢ်ပှၤကျၢၤလံၤကျၢၤလဲၢ်ဘၣ်. ဘၣ်ဆၣ်န့ၣ် ပှၤကညီအစဲးန့ၣ် ပှၤကညီမၢ ဘူၣ် ပှၤကညီန့ၣ် ဒီးလၢခံန့ၣ် တၢ်လၢပျၢၤန့ၣ် မ့ၢ်က့ၤဃုနၢ်ပၢၢ်ဝဲ ပှၤကီၤလၤဝါဒိၣ်နၤဒ့ ဒီးပှၤအိၣ်ဖဲကီၢ်ပယီၤအပူၤ ပမ့ၢ်တဲလၢကီၢ်လါအပူၤတဖၣ်န့ၣ် အဝဲသ့ၣ်ဒုးလီၤအသး တၢ်ကီၤလၤဝါဒိၣ်နၤဒ့ မိၢ်သးမၤလၢအီၣ်ကီၢ် ဖိသၣ်ဟးပၢတၢ်ခဲလၢာ် မ့ၢ်သ့န့ၣ် ခဲလၢာ်လီၤ မိၢ်သးပၢတၢ် ဒီးဖဲန့ၣ်န့ၣ် တၢ်လၢပယီၤကွၢ်ဒၣ် မဟါဘၣ်ဒူလၣ်န့ၣ် တၢ်လၢဘၣ်ဒူလၣ်န့ၣ် အဝဲယဖုလၢညါန့ၣ် ဖုသုးခိၣ်ဆီဖါသူန့ၣ် တဲပျဲယၤ အကဲပှၤကညီဖိ ပှၤကၠိခိၣ်ဖိတသ့လံာ်သ့လဲၢ်ဘၣ် ဖါဒူလၣ် တဲဝဲအမံၤန့ၣ် ဖါဒူလၣ် လၢခံဘၣ်ပယီၤန့ၣ် ထုးအါထီၣ်ကဲဝဲ မဟါ မဟါတဖျၢၣ် လၢန့ၣ်ဘၣ်ဒူလၣ် တၢ်လၢဘၣ်ဒူလၣ်အဂ့ၢ်န့ၣ် ဃုနၢ်ပၢၢ်ဝဲ ပှၤကညီလၢ ဖျိးစိလၢတၢ်ဒုးတၢ်ယၤတဖၣ် ဟဲတခီတဂၤဒုး အဘၣ်ခၣ်ဘူၣ် ပှၤတနၢၤအီၤဘၣ် တဲန့ၣ် တၢ်လၢယတဲန့ၣ် တၢ်လၢပှၤကညီဖိန့ၣ် သုးန့ၣ်တုၤလၢမုၢ်မဆါတနံၤအိၣ်ဒံးဝဲ ဘၣ်ဆၣ်ဒီး ကဲ ပက့ၤတဲဒၣ်လၢမုၢ်မဆါတနံၤ ပပှၤကလုာ်အတၢ် ဘၣ်သူၣ်ဘၣ်သးလၢ ကညီကလုာ်ကရၢခဲလၢာ် အတၢ်ကဆၢထၢၣ်အိၣ်ဖျါဒ်လဲၣ်ဒ်လဲၣ်န့ၣ် ဖဲမုၢ်ကီၢ်ပှၤတဲလံ တၢ်လၢပှၤကညီန့ၣ် အတၢ်ကရၢကရိမနုၤတအိၣ်တအိၣ်မနုၤ အိၣ်ဧါတအိၣ်ဧါန့ၣ် ယအဲၣ်ဒိးတဲသု တၢ်လၢပှၤကညီန့ၣ် အဝဲသူၣ်ထီၣ်အသး သီထီၣ်အဝဲအတၢ်ကရၢကရိန့ၣ် ဒ်သိးပှၤတကလုာ်လၢအိၣ်ဒီးထံကီၢ်လီၤ. ယတကးသုဘၣ်. ဒ်သိးပှၤတကလုာ်လၢအိၣ်ဒီးထံကီၢ်လီၤ. ဘၣ်လၢမတၤဒုးဝဲၤကျိၤဝဲၤဒ့မတၤလဲၣ်, ပမ့ၢ်တဲန့ၣ် ဘၣ်တၢ်ကူၣ်ဘၣ်ကူၣ်သ့ဝဲၤအိၣ်ကျိၤအိၣ်, တၢ်အိၣ်ဆူၣ်အိၣ်ချ့ဝဲၤကျိၤအိၣ်, ဘၣ်လၢထူစံးပှဲၤကျိၤမတၤ, တၢ်မၤအီၣ်သံၣ်မၤအီၣ်ဃုာ်အဝဲၤကျိၤ ပဒိၣ်ပပှၢ်အိၣ်လၢာ်ကၠီပျီ အိၣ်လၢာ်ကၠီပျီလီၤ. နဃုသ့ၣ်ညါဃုနၢ်ပၢၢ်ဝဲ ပှၤကညီဖိတၢ်ဆီလီၤတၢ်ကရၢကရိန့ၣ်, ဒီးလၢခံန့ၣ် ပမ့ၢ်တဲတၢ်ကတိၤန့ၣ် တၢ်လၢကညီဒီကလုာ်စၢဖှိၣ်ကရၢမံၤတဖျၢၣ်န့ၣ် နမ့ၢ်ကိးလၢပှၤကညီကျိာ်န့ၣ် မၤသးပှၤကနၣ် အတမၤဒ်သဘံၣ်သဘုၣ်ပှၤတၢ်နၢ်ဟူနၢ်ပၢၢ်သ့ၣ်ညါဘၣ်. နမ့ၢ်ကိးဒီး KNU န့ၣ် NCA ပှၤကတဲတၢ်ယဲလီၤ. လံၣ်အီၤသုဘၣ်. ပှၤကညီဒီဒူၣ်လၢအတၢ်ဆိကမိၣ်ဒ်န့ၣ် အဝဲဒၣ် ပမ့ၢ်ကိးလၢကညီဒီကလုာ်စၢဖှိၣ်ကရၢခိၣ်နၢ်တဘျီအခါဒုးအိၣ်ထီၣ်တၢ်ကရၢကရိန့ၣ် ဆီသးဒ်သိးပှၤတကလုာ်လၢအိၣ်ဒီးထံကီၢ် အိၣ်ဒီးတၢ်ကရၢကရိ ဒီးအဝဲၤကျိၤဝဲၤဒ့လီၤတံၢ်လီၤဆဲး တုၤလၢမုၢ်မဆါတနံၤညါလီၤ. ကဲ တၢ်လၢယအဲၣ်ဒိးတဲန့ၣ် ဘၣ်မနုၤလၢပပှၤကလုာ်တဖၣ်ဘၣ်လီၤမုၢ်လီၤဖးလဲၣ်. ဒီးဘၣ်မနုၤလၢပပှၤကလုာ်တဖၣ်စၢဖှိၣ်အသးတန့ၢ်လဲၣ်. ပှၤမုၢ်ကီၢ်ယတဲလံတၢ်ကတိၤဖဲယအိးထီၣ်ခီၣ်တန့ၣ် တၢ်ညၣ်မ့ၢ်တဲာ်န့ၣ် ကဘၣ်ဘၣ်က့ၤခူလီၤ. ဘၣ်မနုၤလၢပကွဲကညီတဝၢလၢ ကီၢ်အမဲရကၤကညီဖိတဖၣ်အသိးအကျါန့ၣ် တၢ်သီထီၣ်တၢ်သူၣ်ထီၣ်န့ၢ်ပှၤ community တန့ၢ်ဘၣ်လဲၣ်. ပသီသးတန့ၢ်ဘၣ်လဲၣ်. ဆိကမိၣ်လီၤတံၢ်လီၤဆဲးတၢ်ဝဲန့ၣ် ဖဲမုၢ်ကီၢ်န့ၣ် ပတဲဘၣ်ဃးလၢမၤထူရၤအဂ့ၢ် ပက့ၤထိၣ်လိာ်ဝဲဒၣ်က့ၤနီၤ. နာ်က့ယတၢ်ကတိၤန့ၣ် အိၣ်ဒၣ်လၢယတဲဒီးအိးထီၣ်န့ၢ်သုသးတၢ်ဆိကမိၣ်လီၤ. ယတတဲတဲာ်ဒီးတဲကတၢၢ်အီၤတဘျီဃီဘၣ်. နာ်က့တၢ်ဆိကမိၣ်တလၢဘၣ်ဆၣ်န့ၣ်က့ၤယဟံးဒီးစဲးဖိလီၤ. တၢ်လၢယအဲၣ်ဒိးက့ၤတဲဒၣ်က့ၤန့ၣ် သ့ၣ်နီၣ်ထီၣ်က့ၤ ပကီၢ်ခိၣ်စီၤဘးအူကၠံန့ၣ် အတၢ်ထူးတၢ်တီၤအိၣ်အီၣ်ဆ့ၣ်နီၤအီၣ်တလၢဘၣ် အစိၤတဖၣ်အစိၤ မ့ၢ်မၤဝဲကူၣ်ဝဲ တၢ်ကူၣ်ဘၣ်ကူၣ်သ့အတဲတီကပာ်လီၤဝဲဘၣ်သး ဖဲတၢ်လီၢ်ဖဲထံကီၢ်ဖဲလဲၣ်တဘ့ၣ်လဲၣ် ပဟးပာ်လီၤဝဲအလီၢ်အိၣ်ခဲလၢာ် တဘျီအခါတၢ်လၢ အဝဲဒၣ် ဘၣ်ယၤ Harvard University အမ့ၢ်ဖဲလဲၣ်ဖဲလဲၣ် အဝဲဒီးဖျိဝဲကၠိဖျၢၣ်န့ၣ် အဝဲဖးဒိၣ်မံၤဖးဒိၣ်ယါလၢကီၢ်အဲကလံးန့ၣ် အဝဲအ degree ဝဲန့ၣ် ဟးပာ်လီၤဝဲဟီၣ်ခိၣ်ဒီဖျၢၣ် international ပတီၢ် စိၤဆၢကတီၢ်ဖဲန့ၣ်န့ၣ် လိၣ်တတဲလၢၤဘၣ်. တၢ်လၢကီၢ်အဲကလံးန့ၣ် တဘျီအခါန့ၣ် တလိၣ်တတဲလၢၤဘၣ်. ဟးပာ်လီၤဝဲန့ၢ်ဝးဝးလီၤ. ဘၣ်ဆၣ်န့ၣ် အဝဲဒၣ် တသူၣ်လီသးကွံဝဲဒၣ်အတၢ်စိတၢ်ကမီၤ အတၢ်လီၢ်တၢ်လၤ အတၢ်ထူးတၢ်တီၤ အတၢ်မနုၤလဲၣ် တၢ်ဆၢကတီၢ်လၢဝဲဟ့ၣ်လီၤဝဲလၢာ်လၢာ်ဆ့ဆ့န့ၣ် တမ့ၢ်ထဲလၢနၤယပှီၢ်လီၤမ့ၢ် ပပြိကလံၤပြိတဲာ်ကီၢ်ယဲန့ၣ် တမ့ၢ်ဘၣ်န့ၣ် တၢ်လၢယတဲန့ၣ် ဒိၣ်လၢအလီၤဆံးလၢအကျဲ တၢ်လၢပမၤသ့ဒီး ပမၤန့ၢ်ဒီး ပမၤဘၣ်ဒီး ပမၤအီၤ အိၣ်ထီၣ်န့ၣ် ပကဒုးအိၣ်ဖျါထီၣ်တၢ်လၢအကြၢးအိၣ်ဖျါထီၣ်တဖၣ်, တဘၣ်မ့ၢ်လၢပကွၢ်လီၤမဲာ်ဃါလိာ်သး တဲဆါလိာ်သး ဆိၣ်လိာ်သးလီၤ, ဟးဒုးအိၣ်ထီၣ် drama ဒ်အီၤ ပှၤကန့ၢ်အီၣ်အဂီၢ်တဂ့ၤ, စီၤဘီကၠံတမၤဝဲန့ၣ်ဘၣ်, မၤဝဲလၢာ်လၢာ်ဆ့ဆ့တုၤဒၣ်လဲာ်လၢ လုၢ်ထီၣ်က့ၤဒၣ်သးသမူ လၢကန့ၢ်အီၣ်အဂီၢ်တဆိကမိၣ်နီတဘျီဘၣ်. တၢ်လၢအဝဲဆိကမိၣ်တကမံၤန့ၣ် မူခိၣ်ဝဲၢ်တနံၤန့ၣ် ယပှၤတကလုာ်န့ၣ် ကဘၣ်တၢ်သ့ၣ်ညါအီၤလၢဟီၣ်ခိၣ်ဒီတဖျၢၣ်လၢအမ့ၢ်ဝဲဒၣ်ပှၤတကလုာ်, နီၣ်ဂံၢ်တၢ, ခံ, ကဘၣ်အိၣ်ဒီးအထံအကီၢ်, သၢ, ကဘၣ်အိၣ်ဒီးအဝဲအတၢ်ကရၢကရိလၢအကပၢလီၤဆှၢလီၤအသး, ဒီးပမ့ၢ်တဲန့ၣ် နီၣ်ဂံၢ်လွံၢ်န့ၣ် လၢကလဲၤထီၣ်လဲၤထီဖျိဆူဒီးဒ်ပှၤဂၤဖျိဆူ လဲၤထီၣ်လဲၤထီအဝဲအသိး, တၢ်လၢပကြၢးပာ်သူၣ်ပာ်သး, တၢ်အဝဲန့ၣ် နကကြၢးသးပ့ၤနီၣ်ဧါ, လၢပခိၣ်ပနၢ်လၢစိၤဆၢကတီၢ်ခါအံၤန့ၣ် မ့ၢ်အမၤဝဲစ့ၢ်ကီးဧါ, တၢ်အိၣ်ဖျါဒ်န့ၣ်သ့ၣ်တဖၣ်န့ၣ်န့ၣ် တၢ်လၢအကြၢးလိၣ်ထီၣ်ဖးထီၣ်သ့ၣ်တဖၣ်န့ၣ်န့ၣ် ပနၢ်ဟူဘၣ်လၢစိၤဆၢကတီၢ်ခါအံၤန့ၣ် ခီဖျိတၢ်သဘျ့လၢ freedom of speech အဃိန့ၣ် ပှၤတနီၤနီၤ တမ့ၢ်ပှၤခဲလၢာ်ဘၣ်, ပှၤကညီဖိတနီၤနီၤန့ၣ် ခီဖျိ freedom of speech အိၣ်ဝဲဒၣ်အလီၢ်န့ၣ် ပာ်ဖဲန့ၣ်အဃိန့ၣ် တဲဒၣ် ဖးဒိၣ်အိၣ်ဖးဒိၣ် မၤတၢ်မ့ၢ်အိၣ်ထီၣ်ယၤ, ပကြၢးဆိကမိၣ်လီၤပနီၢ်ကစၢ်တၢ်လီၤ, ယနီၢ်ကစၢ်ဒၣ်ဝဲယကသံကွၢ်ယသး တမ့ၢ်တၢ်လၢအသီကတၢၢ်ဒီးအဘၣ်ကတၢၢ် အဃိန့ၣ်န့ၣ် ပခိၣ်ပနၢ်လၢတၢ်အိၣ်ဖျါလၢမုၢ်မဆါတနံၤညါန့ၣ် တၢ်လၢယအဲၣ်ဒိးတဲက့ၤလၢခံကတၢၢ်န့ၣ် ဒီးပပှၤကလုာ်ခဲလၢာ်လီၤ. ပခိၣ်ပနၢ်တၢ်အိၣ်ဖျါခဲန့ၣ် မ့ၢ်အိၣ်ဖျါပျီပျီရှဲရှဲ ဒ်သိးတၢ်ပနီၣ်မုၢ်ဂီၤသၢခါန့ၣ် တၢ်အဂီၤ အလါ အဝါအသိးန့ၣ် တၢ်ပနီၣ်ဝဲန့ၣ်အခီပညီန့ၣ် မ့ၢ်ကအိၣ်ဖျါထီၣ်ဝဲလၢပခိၣ်ပနၢ်တဖၣ်အသူၣ်ကံၢ်အသးလဲ ဒီးတၢ်အိၣ်ဖျါလၢကမျၢၢ်တဖၣ်အသီအကျါ ဒီးပဝဲကမျၢၢ်တဖၣ်လၢပကမၤတၢ်သ့စ့ၢ်ကီးန့ၣ် ပကြၢးပာ်သူၣ်ပာ်သး ထံၣ်န့ၢ်တၢ်လၢအကြၢးဒီး တထံၣ်န့ၢ်ဖးတၢ်လၢအဘၣ် လၢပကမၤတၢ်ဒ်ပတၢ်မံမီၢ်လၢ ပမိၢ်ပၢ်ဖံဖုပာ်လီၤတဲာ်န့ၢ်ပှၤတုၤလၢပဆိၣ်တလီၤမၢ်ဒံးဘၣ်န့ၣ် ကလၢအဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုး ပသရၣ်စၢ်ပြူ လၢဟ့ၣ်ဂံၢ်ဟ့ၣ်ဘါပှၤ မ့ၢ်တၢ်လၢန့ၢ်ဂံၢ်န့ၢ်ဘါဒိၣ်မး တဆူညါတဂၤ ဒ်သိးပတဲန့ၣ် ပအဲၣ်ဒိးသံကွၢ်စ့ၢ်ကီး ပသ့ၣ်မုၣ်အဝဲန့ၣ် လံာ်မူ လၢ Karen Association of Awa Chairwoman အဝဲန့ၣ် နအဲၣ်ဒိးထံၣ်တၢ်ဆီတလဲဒ်လဲၣ်တကလုာ်လဲၣ်မး မ့ၢ်လၢဒ်သိးပပှၤကလုာ် ကမၤနၢၤတၢ်အဂီၢ် ပကဘၣ်ဆီမၤတၢ်ဆီတလဲဒ်လဲၣ်တကလုာ်လဲၣ် မ့ၢ်ပကဘၣ်ဆီတလဲက့ၤလၢပပှၤတဝၢ ပပှၤကလုာ်အတၢ်အိၣ်မူအ mindset ခီမ့တမ့ၢ်ဟီဒီး အရူၢ်အသဲးခီ တၢ်ဂုာ်ကျဲးစၢးခီ မ့တမ့ၢ်ဟီဒီးမ့ၢ် လၢပခိၣ်ပနၢ်အကျါစ့ၢ်ကီး ပအဲၣ်ဒိးထံၣ်တၢ်ဆီတလဲဒ်လဲၣ်တကလုာ်လဲၣ်မး ဒ်သိးပပှၤကလုာ်သ့ၣ်တဖၣ်ကမၤနၢၤတၢ် ဒီးမၤထူရၣ်အတၢ်မံမီၢ်သ့ၣ်တဖၣ်ကလၢပှဲၤအဂီၢ်န့ၣ် နတဲပျးဝဲနတၢ်ထံၣ် နတၢ်ပာ်သး နတၢ်ဟ့ၣ်ကူၣ်တစဲးကသ့ဧါမး. နၢ်ဟူနၤဘၣ် ဒ့မုၣ်. တၢ်လီၤတဲာ်ဒီးလံဘၣ်ဒီးနီၤ မ့မ့ၢ်ဒ်န့ၣ် ပကလဲၤဆူအဝဲန့ၣ် မ့ၢ်ကဲပသရၣ်မုၣ်မူမူအ့မး ကတဲပျးဝဲဘၣ်ဃးတၢ်ထံၣ်ဘၣ်ဃးဒ်သိးလၢတၢ်ဆီတလဲဒ်လဲၣ်တကလုာ်လဲၣ် လၢကြၢးအိၣ်ထီၣ် မ့တမ့ၢ်ဟီဒီးမ့ၢ်တလိၣ်လၢတၢ်ဆီတလဲဘၣ် ဂ့ၤလံ တၢ်အိၣ်သးဂ့ၤလံ ပကြၢးလဲၤဒ်အံၤဧါ ဒီးပကဘၣ်မၤတၢ်ဆီတလဲဒ်လဲၣ် လၢပခိၣ်ပနၢ်အပတီၢ်မ့ၢ်ဂ့ၤ ဒီးလၢပှၤဂီၢ်မုၢ် အဝဲန့ၣ်အပတီၢ် လၢပှၤတဝၢအပတီၢ်မ့ၢ်ဂ့ၤမး. မ့ၢ်အဆိကတၢၢ်ဒီး ပစံးဘျုးဘၣ်ခိၣ်နၢ်ဒီးအမၤတ့ၢ်တၢ်ဒီးဟ့ၣ်လီၤအသးသ့ၣ်တဖၣ်မ့ၢ်နီၤ ဒီး အဝဲန့ၣ်တၢ်လၢအကြၢးမၤဂ့ၤထီၣ်ဒ်အိၣ်ဒံးဘၣ်မနုၤဃိလဲၣ် ဒ်ပသ့ၣ်ညါအသိးလီၤ ခဲအံၤဒ် ပထံၣ်ဝဲဒၣ်လၢပခိၣ်နၢ်န့ၣ် ပှၤအါဂၤမ့ၢ်နီၤ တမ့ၢ်လၢယၤဘၣ်မ့ၢ်နီၤ ပမ့ၢ်ကွၢ်န့ၣ် ပှၤအါဂၤဒ်ဝဲထံၣ်လၢခိၣ်နၢ်န့ၣ် ဂံၢ်တဆူၣ်ဘၣ် ခိၣ်နၢ်န့ၣ် တၢ်မၤတၢ်ဒ်သိး transparency ဖျိဖျိဖျါတအိၣ်ဘၣ်နီၤ အဃိသတးန့ၣ် ပအဲၣ်ဒိးလၢခိၣ်နၢ်တဝဲန့ၣ်နီၤ တၢ်သူၣ်ထီၣ်ဝဲဒၣ်တၢ်ရ့လိာ်လၢပှၤကမျၢၢ်တဝဲကအိၣ်အါထီၣ်ဝဲဒၣ် ခိၣ်နၢ်ဒီး လီၤဆီဒၣ်တၢ် KNU ခိၣ်နၢ်မ့ၢ်နီၤ မ့ၢ်ဝံၤန့ၣ် ဘၣ်ဃးလၢအဝဲသ့ၣ်အကျဲသနူတၢ်ဆၢထၢၣ်မ့ၢ်ဂ့ၤ ဒ်သိးပှၤကမျၢၢ်ကနၢ်ပၢၢ်အါထီၣ် အဝဲသ့ၣ်ကဘၣ်ဒုးသ့ၣ်ညါဝဲ ဘၣ်မနုၤဃိလဲၣ် တၢ်ရ့လိာ်သးမ့ၢ်တအိၣ်အီၤဒ်န့ၣ် တၢ်နၢ်ပၢၢ်ကမၣ်လိာ်သးသ့ၣ်အိၣ်ထီၣ်ဝဲဒၣ် ဘၣ်မနုၤဃိလဲၣ် ပဝဲသ့ၣ်တဖၣ် ပတမ့ၢ်ပှၤဂဲၤထံဂဲၤကီၢ်ဘၣ်အဃိန့ၣ် တၢ်ဂဲၤထံဂဲၤကီၢ်အကျဲသနူပတနၢ်ပၢၢ်ဘၣ်အဃိသတးန့ၣ် အါစုအါဘျီန့ၣ် ကကဲထီၣ်ဝဲဒၣ်တၢ်ထံၣ်ကမၣ်သ့ၣ် တၢ်နၢ်ပၢၢ်ကမၣ်သ့ၣ်ကအိၣ် အဃိန့ၣ်နီၤ ယအဲၣ်ဒိးထံၣ်ဘၣ်ဝဲဒၣ်လၢခိၣ်နၢ်သ့ၣ်န့ၣ် တၢ်ရ့လိာ်သးလၢကမျၢၢ်ကအါထီၣ်ဝဲဒၣ်ဒီးတၢ်ပာ်ဖျါတၢ်ဖျိဖျိဖျါမ့ၢ်နီၤ transparency ကအိၣ် မ့မ့ၢ်ဝဲဒၣ်လၢပဝဲပှၤကမျၢၢ်အီၤဒ်န့ၣ် ပတၢ်ပာ်သူၣ်ပာ်သးဒ်ပကြၢးမၤဂ့ၤထီၣ်အပတီၢ်မ့ၢ်နီၤ ပဟဲအိၣ်လၢထံဒိၣ်ကီၢ်လဲၢ်ဝဲအံၤ လီၤဆီဒၣ်တၢ် တၢ်ခွဲးတၢ်ယာ်ဂ့ၤလၢ ပကမၤစၢၤက့ၤတၢ်လၢထံလီၢ်ကီၢ်ပူၤအဂီၢ်န့ၣ် အိၣ်တပူၤဃိန့ၣ် လၢတၢ်ကူၣ်ဘၣ်ကူၣ်သ့ဂ့ၤ အဝဲန့ၣ် တၢ်ကစီၣ်မ့ၢ်ဂ့ၤနီၤ, လၢပကတဲအါလိာ်သးအလီၢ်န့ၣ် ပပာ်ဖျါထီၣ် ပထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤစုကလုာ်ဂၤ မ့တမ့ၢ်ဒီး ပပာ်ဖျါထီၣ်ပတၢ်ဆဲးတၢ်လၤဒီးပပှၤကလုာ်အတၢ်လဲၤခီဖျိစုကလုာ်ဂၤန့ၣ် ကကဲဘျုးမ့ၢ်နီၤ. ဘၣ်မနုၤဃိလဲၣ် ပတၢ်ပၢၢ်ဆၢန့ၣ် 43 နံၣ်နာ်က့ မ့ၢ်ထိၣ်တြီၤဒီးကလုာ်ဂၤန့ၣ် ပှၤသ့ၣ်ညါ နမ့ၢ်တဲ Karen န့ၣ် ပှၤတသ့ၣ်ညါကြီဘၣ်အဃိန့ၣ်နီၤ, ပဝဲကိးဂၤဒဲးအိၣ်ဒီးပမူဒါလၢပမ့ၢ်အဲၣ်ဒိးလၢထံဂုၤကီၢ်ဂၤသ့ၣ်ညါပှၤန့ၣ် ပမူဒါလၢပကဘၣ်စိာ်ကဖီထီၣ်ဝဲဒၣ် ပပှၤကလုာ်အတၢ်ဆဲးတၢ်လၤဒီးအမံၤဒီးအလုၢ်အလၢ်ထူသနူလီၤမ့ၢ်နီၤ. အဝဲန့ၣ်မ့ၢ်ဒၣ်ယတၢ်ထံၣ်လီၤမ့ၢ် တၢ်ဘျုး မ့ၢ်တၢ်ဘျုးနီၤ သရၣ်မုၣ်ဒ့မုၣ်မူမူအ့ ပာ်ဖျါထီၣ်န့ၢ်ပှၤအတၢ်ထံၣ်ဘၣ်ဃးလၢတၢ်ဆီတလဲလၢကဘၣ်မၤအသးနီၤ လၢပဝဲ ပပှၤယိယိဖိအကျါမ့ၢ်ဂ့ၤနီၤ ဒီးလၢပခိၣ်ပနၢ်ပတီၢ်မ့ၢ်ဂ့ၤနီၤ ကဘၣ်အိၣ်ဒ်လဲၣ်. ဒီးအဝဲန့ၣ်လၢဒ့မုၣ်အဝဲန့ၣ်လ့လ့ ယဆိကမိၣ်နၢ်ဟူပှၤ ယနၢ်ဟူသု သုနၢ်ဟူယၤ မ့ၢ်မ့ၢ်မ့ၢ် နၢ်ဟူလံနီၤ. အကဲမ့ၢ်နီၤ မ့ၢ်ကန့ၣ်တၢ်သံကွၢ်န့ၣ်မ့ၢ်နီၤ အဝဲယဲအဲၣ်ဒိးတဲမ့ၢ်နီၤ တၢ်လၢထံရူၢ်ကီၢ်သဲးန့ၣ်မ့ၢ်နီၤ အဝဲ ပဝဲကိးဂၤဒဲးမ့ၢ်နီၤ ပှၤလၢ အကဲစိၤခဲခဲမ့ၢ်ဂ့ၤ စိၤလၢညါမ့ၢ်ဂ့ၤန့ၣ်မ့ၢ်နီၤ သုမ့ၢ်အဲၣ်ဒိးသ့ၣ်ညါထံရူၢ်ကီၢ်သဲးန့ၣ် တလိၣ်လၢ သုဘၣ်နၢ်ဟူလၢပှၤတဲလၢ social media ဒီးသုယီၢ်ပှၤခံတဂ့ၤမ့ၢ်နီၤ ယအဲၣ်ဒိးဟ့ၣ်တဲသုတမံၤလၢ ဃုသ့ၣ်ညါအါထီၣ် ဖးလံာ်မံဆူၣ် သုမ့ၢ်အဲၣ်ဒိးသ့ၣ်ညါဝဲထံရူၢ်ကီၢ်သဲးအဂ့ၢ်အကျိၤန့ၣ်မ့ၢ်နီၤ ဃုဖးလံာ် သုကသ့ၣ်ညါဝဲထံရူၢ်ကီၢ်သဲးအဂ့ၢ်အကျိၤမ့ၢ်နီၤ. ဘၣ်ဒ်န့ၣ်အဂၤတမံၤန့ၣ် ယအဲၣ်ဒိးတဲမ့ၢ်နီၤ လၢထံလီၢ်ကီၢ်ပူၤန့ၣ် ကဲထီၣ်ခိၣ်နၢ်သ့ၣ်တဖၣ်န့ၣ် ပကဘၣ်တဲအီၤအလီၢ်န့ၣ် တအိၣ်ဘၣ် ဘၣ်မနုၤအဝဲကဲပမိၢ်ပၢ် ယအဲၣ်ဒိးတဲန့ၣ် တၢ်လၢပမိၢ်နီၤ မိၢ်မ့ၢ်တဂ့ၤဘၣ် ဖိမ့ၢ်တဂ့ၤန့ၣ် ဘၣ်မိၢ်မ့ၢ်ဧါ မိၢ်မ့ၢ်တဂ့ၤဘၣ်ဖိမ့ၢ်နီၤ. အဃိသတးန့ၣ် အဒိနီၤ ယဟ့ၣ်သုတၢ်ဒိ သုမိၢ်သုပၢ်မ့မ့ၢ်ပှၤဒ်လဲၣ်ဒ်လဲၣ်ဂ့ၤ မ့ၢ်ပှၤအီသံးမ့ၢ်ဂ့ၤ အဲၣ်ဘၢမါအဲၣ်ဘၢဝၤမ့ၢ်ဂ့ၤ အကဲန့ၣ်သုမိၢ်လီၤမ့ၢ်နီၤ. ယအဲၣ်ဒိးတဲန့ၣ် အကဲဝဲပမိၢ်ပၢ်ကဲ အဃိသတးန့ၣ် ပကတမၢအီၤ ပကညိကွံာ်အီၤတသ့ဘၣ်မ့ၢ်နီၤ. အဃိသတးန့ၣ် တၢ်ခဲလၢာ်န့ၣ်မ့ၢ် ယအဲၣ်ဒိးတဲနီၤ ဒ်သိးအဝဲသ့ၣ် အဝဲ ရဲၣ်လီၤပာ်ဝဲအသိးန့ၣ်မ့ၢ်နီၤ ပအဲၣ်ဒိးလၢကဲဒီး ဒ်သိးအဝဲသ့ၣ်တၢ်ပညိၣ်ဝဲအသိးန့ၣ် အသ့ၣ်ကမၤဒၣ်ဝဲ အကမၤဒၣ်ဝဲဘျီ ယအဲၣ်ဒိးတဲလၢတမံၤလၢအဝဲသ့ၣ်က sharing န့ၢ်ပှၤ ကဲဒီး ပဟဲလၢခံတစိၤန့ၣ် ဘၣ်မနုၤအဝဲသ့ၣ်န့ၣ် ကဲဒီးသးမံပှၢ်ဘျီဒုန့ၣ် အဝဲလီၤမၢ်သံလီၤမ့ၢ်နီၤ. ဘျီဒုန့ၣ် အကဘၣ်တဲပၠးကဒါအံၤပှၤစိၤလၢခဲခဲအံၤမ့ၢ်နီၤ စိၤလၢခဲခဲဒ်သိးကထီၣ်ဒီးခါဆူညါဘျီ ကဘၣ် sharing ဝဲဒၣ် ကဘၣ်တဲပၠးဝဲတၢ်ဂ့ၢ်တၢ်ကျိၤဒ်သိးပှၤမ့ၢ်ဖီၣ်ဒၣ်က့ၤလၢခံတစိၤဒီးယၤန့ၣ်မ့ၢ်နီၤ. ယၤတဂၤမ့ၢ်နီၤ ယၤတဂၤယတၢ်ထံၣ်န့ၣ်ယၤန့ၣ်မ့ၢ်နီၤ တမ့ၢ်လၢ community ဘၣ်မ့ၢ် ယၤတဂၤလီၤမ့ၢ်နီၤ ယ opinion လီၤမ့ၢ်နီၤ. တၢ်ဘျုး မ့ၢ်မ့ၢ်မ့ၢ်တၢ်ဘျုးနီၤ ဝဲန့ၣ်ပဒ့မုၣ်လ့လံၤမူ လၢ AWA နီၤ Karen Association AWA နီၤ ပလီၢ်စ့ၢ်နီၤ ဒီးပာ်ဖျါထီၣ်န့ၢ်ပှၤအတၢ်ထံၣ်ဘၣ်ဃးတၢ်ဆီတလဲနီၤ လၢကြၢးမၤအသးနီၤ လၢပပှၤတဝၢသ့ၣ်တဖၣ်အကျါနီၤ ပတၢ်ထံၣ်ပတၢ်ပာ်သးသ့ၣ်တဖၣ် ဒီးလၢခံကတၢၢ်တဂၤဒီးအဝဲန့ၣ် ပသရၣ်သးသမူနီၤ အဝဲန့ၣ်လၢ KSN နီၤ လၢအဝဲ Nebraska အဝဲန့ၣ်နပာ်ဖျါထီၣ်န့ၢ်စ့ၢ်ကီးဘၣ်နတၢ်ထံၣ်မ့ၢ်နီၤ တစဲးဖိဘၣ်ဃးလၢ ပအဲၣ်ဒိးအဝဲန့ၣ်ထံၣ်ဝဲဒၣ်တၢ်ဆီတလဲသ့ၣ်တဖၣ် ကြၢးမၤအသးဒ်လဲၣ်မ့ၢ်နီၤ ဒ်သိးလၢပပှၤကလုာ်အတၢ်ဂဲၤလိာ်အတၢ်မၤနၢၤအဖီတၢၣ်ကတုာ်အဂီၢ်နီၤ အဒိန့ၣ်မ့ၢ်လိၣ်လၢပခိၣ်ပနၢ်တၢ်တီခိၣ်ရိၣ်မဲခီဧါ မ့တမ့ၢ်ဟီဒီး မ့ၢ်လိၣ်လၢပပှၤကလုာ် ပထံဖိကီၢ်ဖိ အဝဲန့ၣ်ပတၢ်ဆီၣ်ထွဲကၠါခီဧါ ပတၢ်ဃူတၢ်ဖိးတအိၣ်ဘၣ်ခီဧါမ့ၢ်နီၤ ဒ်သိးတၢ်ဆီတလဲလၢကြၢးမၤအသးသ့ၣ်တဖၣ် ကြၢးအိၣ်ဒ်လဲၣ်မ့ၢ်နီၤ ဒ်သိးပတၢ်မၤနၢၤကအိၣ်အဂီၢ် ဒီးပပှၤဒူပှၤဃိးအတၢ်မံမီၢ်သ့ၣ်တဖၣ်ကလၢပှဲၤအဂီၢ်မ့ၢ်နီၤ. တၢ်ဘျုးလီၤလၢတၢ်သံကွၢ်ဝဲအဃိ အဝဲ လၢပပှၤကလုာ်တၢ်ဂဲၤလိာ်မုၢ်မဆါတနံၤအံၤ ပထံၣ်ဘၣ်လၢ ပကရၢမိၢ်ပှၢ်ပခိၣ်ပနၢ် အဝဲဘၣ်တၢ်တဲသီၣ်တဲသဲ လၢထံချၢကီၢ်ချၢမ့ၢ်ဂ့ၤ ဒီးလၢထံလီၢ်ကီၢ်ပူၤမ့ၢ်ဂ့ၤ ဘၣ်တၢ်တဲသီၣ်တဲသဲအီၤလၢခီပညီန့ၣ် လဲၤတၢ်လၢခီပညီန့ၣ်လၢ ပှၤတဒူၣ်ပှၤတဖု တၢ်ဖံးတၢ်မၤလီၤ. ပအဲၣ်ဒိးထံၣ်တၢ်ဆီတလဲဟီဒုန့ၣ်လၢ ခိၣ်နၢ်သ့ၣ်တဖၣ်န့ၣ် ကသ့မၤသကိးတၢ် ဒီး တၢ်ကရၢကရိဂုၤဂၤမ့ၢ်ဂ့ၤ လၢကစၢ်တၢ်ကရၢကရိပူၤ အဝဲဝဲၤကျိၤဝဲၤဒ့သ့ၣ်တဖၣ်ကွီၢ် ဒူၣ်ဒဲးကိးဖုဒဲး ကသ့မၤသကိးတၢ် ဒီးတမ့ၢ်လၢတဒူၣ်တဖုတၢ်ဆၢတဲာ်ဘၣ်, ကမ့ၢ်လၢပှၤအါဒံအါဂၤတၢ်ဘၣ်သးဒီး အဝဲ ဒ်သိးပလဲၤတၢ်လဲၤကျဲ တၢ်လဲၤကျဲခါဆူညါ အဝဲကညီထီၣ်ဒီးကဂ့ၤထီၣ် ကဒိၣ်ထီၣ်ကဆူၣ်ထီၣ်အဂီၢ်န့ၣ် ပလိၣ်ဘၣ်တၢ်ဆီတလဲဒ်န့ၣ်လီၤ. ပကတဲတၢ်ဒိဒ်သိးဒီး အဝဲ ခဲအံၤန့ၣ် ဆၢကတီၢ်ဘၣ်လၢတၢ်ဃုထၢလံဘၣ်ဆၣ်သနာ်က့န့ၣ် တၢ်လၢအဝဲသ့ၣ်ပာ်လီၤဝဲန့ၣ် လူၤပိာ်ထွဲဝဲ အဝဲတတုၤထီၣ်ထီၣ်ဘးဘၣ်နီၤ တၢ်သိၣ်တၢ်သီလၢပာ်လီၤဝဲန့ၣ် ဘၣ်ဆၣ်န့ၣ် တၢ်ဂ့ၢ်ဒ်လဲၣ်ဒ်လဲၣ်ဟီဒုန့ၣ် ပနၢ်တပၢၢ်ခဲလၢာ်ဘၣ် ဘၣ်ဆၣ်ဟီဒုန့ၣ် ပအဲၣ်ဒိးလၢအဝဲသ့ၣ် ကတဲဖျါဝဲဖျိဖျိဖျါဖျါ ရှဲရှဲပျီပျီမးနီၤ ဘၣ်မနုၤ ပထံၣ်ဘၣ်လၢအပူၤကွံာ်န့ၣ် ပနၢ်ပၢၢ်သ့ ခီဖျိလၢ COVID အဃိန့ၣ် တၢ်လဲၤတၢ်က့ၤတညီတဘှါဘၣ် ဘၣ်ဆၣ်သနာ်က့ဖဲန့ၣ် တၢ်အိၣ်သးရ့ဒီးလံဒီး အဝဲမ့ၢ်ကစဲးမၤသးဒ်လဲၣ် ဟီဒုန့ၣ် ကြၢးလၢအဝဲသ့ၣ် အမွၤရှဲဒီးတဲနၢ်ပၢၢ်ဝဲဒၣ်ထံဖိကီၢ်ဖိလၢဒီးပပှၤကလုာ်လၢဟီၣ်ခိၣ်ဒီတဘ့ၣ်ညါ ဒ်သိးကနၢ်ပၢၢ်ဝဲဒၣ်အဝဲသ့ၣ်တၢ်လဲၤကျဲတၢ်အိၣ်ဆၢထၢၣ်ဒ်လဲၣ်နီၤ ပတအဲၣ်ဒိးနၢ်ဟူလၢပခိၣ်ပနၢ် အံၤ ဘၣ်တၢ်ဖီၣ်ပျံၤအီၤလၢ ပဒုၣ်ပဒါ ပှၤလၢပထီဒါတဖုန့ၣ်တဂ့ၤ မ့မ့ၢ်တခီဒုန့ၣ် ကညီန့ၣ် တၢ်အိၣ်သးဒ်လဲၣ်ဒ်လဲၣ်န့ၣ် ပပှၤကညီကဒဲကဒဲလီၤ ပတဲနၢ်ပၢၢ်လိာ်သးဒီး သူၣ်ဒီး ကသ့လီၤမးနီၤ အဃိန့ၣ်ဒီး ပအဲၣ်ဒိးထံၣ်တၢ်ဆီတလဲလၢခိၣ်နၢ်န့ၣ် ကမၤသကိးတၢ်လၢ ပှၤကိးဂၤဒဲး ခီပညီန့ၣ် ဘၣ်တဘၣ်ခိၣ်နၢ်ဒိၣ်ထီသ့ၣ်တဖၣ်န့ၣ် ကထံၣ်ဝဲလၢ ပှၤလၢထံကျိကီၢ်ကျၢန့ၣ် အဝဲ တဃိထံသ့ၣ်ညါတၢ်ဘၣ်ဒီး အဝဲ အိၣ်ဒၣ်ဟးတဲနၢ်စံၣ်နၢ်စိၤတၢ်လၢအံၤလၢဘၣ် အဝဲ ပတအဲၣ်ဒိးလၢအဝဲသ့ၣ်ပာ်ဒ့ၣ်ပာ်ကမၣ်ပှၤလၢထံကျိကီၢ်ချၢသ့ၣ်တဖၣ်န့ၣ်ဘၣ်မးနီၤ မ့ၢ်တခီန့ၣ် တၢ်ဆဲးကျိးဆဲးကျၢဒီးမၤသကိးတၢ်နၢ်ပၢၢ် ဒီးအဝဲဒ်သိးပတၢ် ကွၢ်ဆၢၣ်မဲာ် ပတၢ်ပၢဆှၢတၢ်လဲၤကျဲအံၤနီၤ တၢ်ကထုးဖှိၣ်ဝးဖှိၣ်က့ၤဒီး ပသ့ၣ်နီၣ်ထီၣ်ပမၤထူရၤသွံၣ်လၢယွၤလီၤ သ့အသးလၢပပှၤကလုာ်ဒီတကလုာ်ညါအဂီၢ် ပကစၢဖှိၣ်က့ၤပသွံၣ် ဒီးပကပာ်ဖှိၣ်ထီၣ်က့ၤသးလၢသးတဖျၢၣ်ဃီ ဒီးပက မၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး ဒီး တုၤလၢပတုၤလၢပတၢ်မၤနၢၤဖီတၢၣ်တစု မ့ၢ်ဝဲဒၣ်ယတၢ်ထံၣ်လၢမုၢ်တဟါညါန့ၣ်လီၤ. မ့ၢ်တၢ်ဘျုး အဝဲန့ၣ်ပသရၣ် အဝဲန့ၣ်သးသမူ ပာ်ဖျါထီၣ်န့ၢ်က့ၤပှၤ အတၢ်ထံၣ်သ့ၣ်တဖၣ် လၢအဝဲန့ၣ်ခံကတၢၢ်ဘၣ်ဃးလၢ ပအဲၣ်ဒိးထံၣ် တၢ်ဆီတလဲသ့ၣ်တဖၣ်မၤသးဒ်လဲၣ် ဒီးပ ဒ်သိးပတဲန့ၣ် ပတၢ်ဆၢကတီၢ်ဒုးကတုၤဝဲပှဲၤအံၤလီၤနီၤ. ဘၣ်မနုၤဃိပသ့ၣ်ညါလၢပှၤတနီၤအဂီၢ်ဒီးမုၢ်နၤယိာ်ထီၣ်လံနီၤ. အဃိန့ၣ် အဝဲ ပသးခုဒိၣ်မးနီၤ လၢပပှၤတဝၢခိၣ်နၢ်သ့ၣ်တဖၣ်အံၤန့ၣ်နီၤ အဝဲန့ၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ် ဒီးတၢ်ဆၢကတီၢ်တအိၣ်ဘၣ်အပျ့ၤန့ၣ်နီၤ အကျါန့ၣ်ဘၣ်ဟ့ၣ်လီၤသးနီၤ ဘၣ်ဟံးန့ၢ်တၢ်ဆၢကတီၢ်လၢကနီၤလီၤပှၤ တၢ်ထံၣ်တၢ်ပာ်သးသ့ၣ်တဖၣ်နီၤ. ဒီးအဝဲန့ၣ်ပစံးဘျုးဘၣ်စ့ၢ်ကီးနီၤ ကညီကရၢအမဲရကၤနီၤ KOA လၢအဝဲတီခိၣ်ရိၣ်မဲန့ၢ်ပှၤ အဝဲန့ၣ်တၢ်ရဲၣ်တၢ်ကျဲၤတခါအံၤ ဒ်သိးလၢပကနီၤလီၤဟ့ၣ်လီၤသးနီၤ ပတၢ်ထံၣ်ပတၢ်ပာ်သးနီၤ ဒီးတကတီၢ်ဃီပတၢ်မၤလၤကပီၤက့ၤစ့ၢ်ကီးနီၤ ပပှၤဒူပှၤဃိၤမၤထူရၤနီၤ လၢဟ့ၣ်လီၤသးသ့ၣ်တဖၣ် ဒီးပနၢ်ဟူဘၣ်လီၤနီၤ တၢ်ကတိၤအါမံၤနီၤ ဒီးဖဲဒ်ပဆိကမိၣ်ဒီး ကကဲထီၣ်န့ၢ်တၢ်ဂံၢ်တၢ်ဘါလၢပဂီၢ်နီၤ အဝဲန့ၣ်ကအိၣ်နီၤ အဃိန့ၣ်ဒီး တၢ်လၢအရ့ဒိၣ်ခီဒီး ဒ်သိးပှၤကိးဂၤဒဲးပာ်ဖျါဝဲဒၣ်ဟါညါနီၤ တၢ်ရ့ဒိၣ်ကတၢၢ်န့ၣ်မ့ၢ်ဒၣ်ပကသ့ၣ်နီၣ်ဘၣ်က့ၤပပှၤဒူပှၤဃိၤမၤထူရၤနီၤ လၢဟ့ၣ်လီၤသးသ့ၣ်တဖၣ် ဒီးပဝဲကိးဒံနီၢ်ဒီး ပမူဒါအိၣ်လၢ ပကဘၣ်ဆိခီနီၤ မၤလၢပှဲၤနီၤ fulfill နီၤ မၤလၢပှဲၤက့ၤဝဲဒၣ် ဝဲသ့ၣ်အတၢ်မံမီၢ်သ့ၣ်တဖၣ်နီၤ ဒီးဒ်သိးပမၤလၢပှဲၤပမၤထူရၤနီၤ ပှၤဒူပှၤဃိၤသ့ၣ်တဖၣ်အတၢ်မံမီၢ် ကန့ၢ်အဂီၢ်ဒီးနီၤ အရ့ဒိၣ်ဝဲလၢပဝဲလၢအိၣ်လီၤတဲာ်သ့ၣ်တဖၣ်နီၤ လၢပကအိၣ်ဒီးယဆိကမိၣ်န့ၣ် ဒ်ပှၤကိးဂၤတဲအသိးနီၤ တၢ်ဃူတၢ်ဖိးတၢ်မၤသကိးတၢ်နီၤ တၢ်နၢ်ပၢၢ်လိာ်သး ဒီးတဂၤလၢအလီၢ်တဂၤလၢအလီၢ်နီၤ ခီပညီန့ၣ် ပထံရူၢ်ကီၢ်သဲးတၢ်ထံၣ်မ့ၢ်အိၣ်ဒ်လဲၣ်ဒ်လဲၣ်သနာ်က့န့ၣ်နီၤ ပတၢ်မုၢ်လၢ်ကွၢ်စိနီၤ မ့ၢ်ဒၣ်တၢ်တမံၤဃီနီၤ ဒ်သိးပပှၤကလုာ်ကအိၣ်ဒီးတၢ်သဘျ့နီၤ တၢ်ပူၤဖျဲးထီၣ်က့ၤလၢ တၢ်ဆီၣ်တံၢ်မၤနၢၤ ကအိၣ်က့ၤဒီးတၢ်ပၢလီၤသးအခွဲးအယာ်အဂီၢ်နီၤ အဃိန့ၣ် အရ့ဒိၣ်လၢပဝဲကိးဒံနီၢ်ဒဲးသ့ၣ်တဖၣ် ပကပာ်သူၣ်ပာ်သး ဒီးပကဂုာ်ကျဲးစၢးမၤသကိးနီၤ တဂၤလၢပလီၢ် တဂၤလၢပသနၢၣ် ဒီးလီၤဆီဒၣ်တၢ်နီၤ ပဝဲလၢအိၣ်လၢ အဝဲန့ၣ် ထံဂၤကီၢ်ဂၤကညီတဝၢနီၤ ပ diaspora အဝဲန့ၣ် community သ့ၣ်တဖၣ်နီၤ ပသ့ၣ်ညါလၢပမ့ၢ် တၢ်ပၢၢ်ဆၢခဲလၢာ်န့ၣ်နီၤ အဝဲန့ၣ်မၤနၢၤတၢ်သ့ခီဖျိလၢ ထံဖိကီၢ်ဖိနီၤ လၢ ထံချၢကီၢ်ချၢ ထံဂၤကီၢ်ဂၤတၢ်ဆီၣ်ထွဲ အဝဲန့ၣ် အိၣ်အဃိနီၤ ဒ်န့ၣ်အသိး ဆၢကတီၢ်ဘၣ်စ့ၢ်ကီးလၢပဝဲနီၤ ကညီဖိစ့ၢ်ကီး ဒ်သိးပှၤတကလုာ် ပအဲၣ်ဒိးအိၣ်ဒီးပထံပကီၢ်နီၤ အသိးန့ၣ် ပကဘၣ်အိၣ်မူစ့ၢ်ကီး ဒ်သိးပှၤတကလုာ်နီၤ ပကဘၣ်ဂုာ်ကျဲးစၢးဂဲၤလိာ်ဒၣ်ဒ်သိး ပ ပပှၤတကလုာ်လၢအသးလီက့ၤ အထံအကီၢ်အတၢ်သဘျ့နီၢ်ကီၢ်နီၤ. အဃိန့ၣ် ပတဟါညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤလိာ်သးကိးဒံနီၢ်ဒဲးနီၤ, ပကသ့ၣ်နီၣ်ဘၣ်က့ၤ မၤထူရၤလၢဟ့ၣ်လီၤသးသ့ၣ်တဖၣ် ပှၤတူၢ်ပှၤဃိၤ ဒီးပကအိၣ်မူမၤလၢပှဲၤအဝဲသ့ၣ်အတၢ်မံမီၢ်ကိးဒံနီၢ်ဒဲးနီၤ, မ့ၢ်ဒၣ်ပတၢ်ဟ့ၣ်သဆၣ်ထီၣ်သးက့ၤ ဒီးပစံးဘျုးက့ၤ ပကရၢ ပှၤတဝၢခိၣ်နၢ်သ့ၣ်တဖၣ်ကိးဒံနီၢ်ဒဲး ဟ့ၣ်လီၤပှၤတၢ်ဆၢကတီၢ်နီၤ, အဝဲန့ၣ် လၢတဘျီညါအံၤ နီၤလီၤပှၤအဝဲသ့ၣ်အတၢ်ထံၣ်သ့ၣ်တဖၣ်နီၤ, ဒီးပမုၢ်လၢ်လၢတၢ်ထံၣ်တၢ်ကတိၤတၢ်ဂ့ၢ်ခိၣ်သ့ၣ်တဖၣ်န့ၣ် ကကဲဘျုးစ့ၢ်ကီးနီၤ လၢပှၤတဝၢလၢတၢ်မၤသကိးခါဆူညါနီၤ, တၢ်သူၣ်ထီၣ်သကိးပှၤတဝၢ က့ၣ်စီနီၤ လၢကီၢ်အမဲရကၤ အဝဲန့ၣ်အဂီၢ်နီၤ. အဃိန့ၣ် ပစံးဘျုးက့ၤ ပှၤကိးဒံနီၢ်ဒဲး ဒီးဟါလၢအဂ့ၤကိးဂၤဒဲးလီၤနီၤ. ဟါလၢအဂ့ၤ, ဟါလၢအဂ့ၤ ကိးဂၤဒဲး, ဟါလၢအဂ့ၤ, ဟါလၢအဂ့ၤ, ဟါလၢအဂ့ၤကိးဂၤဒဲး, ဟါလၢအဂ့ၤနီၤ, ဟါလၢအဂ့ၤကိးဂၤဒဲး. ပကွၢ်လၢကဒါကဒီးဆူညါတဘျီဒီး ပ့ၤလံဧါ, တဲဒၣ်သ့ပ့ၤလံဧါ. အဝဲန့ၣ် ယကပာ်တ့ၢ်ဝဲဒၣ် background ခဲအံၤအဃိန့ၣ် ယက မ့ၢ်ပဟးထီၣ်န့ၢ်လံ စီၤဆါဘၣ်ဒီး ပာ်တ့ၢ်က့ၤ background လီၤ.